ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢတၢ်တဲအသီတဖျၢၣ်နၤနီၤ. တၢ်မၤပှၤကနၣ်အဝဲမုာ်လၢတၢ်တဲအိၣ်တၢ်တကူးအဂီၢ်တကူးအဂီၢ် လၢအတမ့ၢ်လၢအထီဘၣ်သ့ၣ်တဖၣ်နၤနီၤ. အဃိန့ၣ် မ့ၢ်ဘၣ်ဃးလၢတၢ်တဲဖိတဖျၢၣ်ဒီး ယဆိကမိၣ်ဒီးပှၤကနၣ်ကမုာ်ဒီးကအိၣ်တဘျုးဂၤညါက့. အခိၣ်တီဒီး ယယုၢ်တၢ်မံၤလီၤတိၢ်လီၤဆီတအိၣ်ဘၣ်, ယယုၢ်တၢ်မံၤလၢ သဝီအီၣ်ပှၤကညီ, သဝီအီၣ်ပှၤကညီနၤနီၤ. မ့ၢ်တၢ်တဲဖိတဖျၢၣ်ဒီး မ့ၢ်မုာ်ဧါတမုာ်ဧါဒီးတသ့ၣ်ညါဘၣ်, တမံၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲကိၤတဲဒိဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နၤ. သဝီဖိတဖျၢၣ်န့ၣ် အိၣ်သူၣ်လီၤအသးလၢနံၤဖိပှၢ်လၢ်ကျါလီၤ သဝီတဖျၢၣ်န့ၣ်, ဟံၣ်ခိၣ်ဒီးတၢ်တွဲ 20 30 ဖဲန့ၣ် ဆူၣ်ဆူၣ်ကတၢၢ်, မ့ၢ်ဘၣ်လဲၤလၢပှၤဒူပှၤသဝီကၢ်ဃၢၤဒီး တၢ်တွဲခံးဖဲန့ၣ် ဆၢကတီၢ်ခါန့ၣ် ပှၤနကဘၣ်လဲၤလၢခံသီကျဲသၢသီကျဲညါ. တၢ်မၤတၢ်တွဲဖဲသဝီတဖျၢၣ်န့ၣ်အပူၤန့ၣ် တၢ်တွဲအိၣ်ဒီးဒီးပှၤဒီဖိပၢ်ခံဂၤနၤ, မ့မ့ၢ်လၢအဝဲသ့ၣ်သ့ၣ်ဒီဖိပၢ်ခံဂၤန့ၣ် အပၢ်န့ၣ်ကဲဒၣ်မိၤဆိတဂၤယံလီၤ. မ့ၢ်ဘၣ်ဃးလၢတၢ်အူတၢ်ပီတၢ်သ့တၢ်ဘၣ်ဒီး တၢ်န့ၣ်တၢ်တွဲဒၣ်ကျၢၤက့ တသ့ဖဲသ့, ဘၣ်မနုၤဟးလၢခ့ပူၤလၢပှၢ်ပူၤဒီး ဖဲကစၢ်ဂီၢ်တဂၤဒီး ဒီသဒၢလီၤအသးသ့က့, ဒီးအိၣ်ဒၣ်အဖိခွါတဂၤန့ၣ် အဖိခွါန့ၣ်ဘၣ်တၢ်ကိးမံၤလၢ ဖါမ့ၤဆွံ, ဖါမ့ၤဆွံနၤ. အဖိခွါန့ၣ် ခါခါန့ၣ် တၢ်တွဲအသးနံၣ်န့ၣ်ပှဲၤတၢ်နံၣ် 20 လံ. လၢညါပူၤကွံာ်န့ၣ် မ့ၢ်ဟးဃုအီၣ်ဃးတၢ်တဘျီလၢ်လၢ်နၤ ဖိခွါန့ၣ်ဟးပၠးခံမးမးလီၤ. မ့ၢ်ဘၣ်ဃးလၢတၢ်ခးကျိခးဝၣ်ဒီး တၢ်တဲဝဲဒၣ်တစိၤယံၤဘၣ်နၤ, စုသၣ်ဒီးတထံၣ်တဆိယံၤလီၤ တၢ်လၢဖါမ့ၤဆွံတဂၤန့ၣ်. အဃိန့ၣ် မ့ၢ်ဘၣ်ဃးလၢအမိၢ်န့ၣ် တၢ်တဲဝဲဒၣ် လဲၤပူၤကွံာ်အီၤလၢအနီၢ်ဆံးခါလံၤလံၤလံ, အိၣ်ဖျဲၣ်လီၤသီန့ၣ် တၢ်တဲဝဲဒၣ်အမိၢ်န့ၣ်လဲၤပူၤကွံာ်အီၤလီၤ. အဃိန့ၣ် အပၢ်န့ၣ် ကွၢ်လုၢ်ဒိၣ်ဒီးဖိခွါန့ၣ် တနံၤဘၣ်တနံၤ တသီဘၣ်တသီ တနံၣ်ဘၣ်တနံၣ် ပတုၤလၢဖိသၣ်ခွါန့ၣ် တၢ်တဲန့ၣ် အဒူအသဝီန့ၣ် တၢ်တဲအါတက့ၢ်လၢပှၤဖဲးအီၣ်ဃုာ်ဖဲးအီၣ်သံ, တၢ်မၤတနီၤနီၤဒီးမိၤဆိအိၣ်လီၤ. မိၤဆိတနီၤနီၤဒီးမ့ၢ်ချုးမ့ၢ်ဒါန့ၣ် ဟးဃုအီၣ်တၢ်လၢတၢ်မံၤလၤလၢအယံၤယံၤလီၤ. ဘၣ်ဆၣ်သနာ်က့န့ၣ် ပှၤဒူဖိသဝီဖိန့ၣ် တဲထီၣ်ဃူထီၣ်သးလီၤလၢ တၢ်တဲဝဲဒၣ်ပှၢ်အိၣ်ဝဲဒၣ်တဘ့ၣ်, ပှၢ်အိၣ်ဝဲဒၣ်တဘ့ၣ်, တၢ်လၢပှၢ်ဖးဒိၣ်တဘ့ၣ်န့ၣ် ပှၤတဘၣ်လိၣ်လဲၤဘၣ်, ပှၤမ့ၢ်လဲၤန့ၣ် ပှၤလီၤမၢ်, ပှၤလဲၤပှၤလီၤမၢ်လီၤ. ပှၤလဲၤပှၤခီလီၢ်အိၣ်, ပှၤဟဲက့ၤပှၤခီလီၢ်တအိၣ်ဘၣ်. အဃိန့ၣ် ပှၤဒူဖိသဝီဖိဒီးတလဲၤကြီကြီယဲၢ်ဘၣ်. ဘၣ်ဆၣ်သနာ်က့န့ၣ် အိၣ်ကဒီးဖဲန့ၣ်တယံာ်တမီၢ်န့ၣ် တၢ်တဲဝဲဒၣ်ဖါမ့ၤဆွံအပၢ်န့ၣ် မ့ၢ်လိၣ်ဘၣ်ကျိၣ်လိၣ်ဘၣ်စ့ ပကတဲမးလၢ တစဲးတဖိတမှဲးဖိယဲၢ်ဒီး ခံမံၤတမံၤန့ၣ် ပှၢ်လၢအဂုၤအဂၤဒီး တၢ်တဲဝဲဒၣ် ဟးဃုအီၣ်ဃးဝဲတၢ်ဒီး ဘိကဝးလံနၤ. တၢ်မၤကိးတၢ်လၢ ပှၢ်ဖးဒိၣ်ဖဲပှၢ်အိၣ်ပှၤကညီတဘ့ၣ်န့ၣ်ဒီး တလဲၤဘၣ်နီတဘျီဘၣ်နၤ. ပှၢ်တဘ့ၣ်န့ၣ်ဒုး ပှၤတလဲၤဘၣ်ဒီး ကစၢ်ဆိကမိၣ်ဝဲဒၣ် ဘၣ်ဒီးတၢ်ဖိတၢ်လံၤတၢ်မံၤလၤသ့ၣ် ဘၣ်ဒီးကအိၣ်ဒီဒူၣ်ဒီထၢနၤ. ခံမံၤတမံၤမ့ၢ်ပှၤတဲပျံၤတၢ်ဟီ အဝဲနာ်ဝဲတကဲးကဲး တနာ်ဘၣ်တကဲးကဲးနၤဧၢ. ပှၢ်တဘျီန့ၣ် ဘၣ်တနံၤန့ၣ်လၢဂီၤနီၢ်ကုာ်န့ၣ် အဝဲကတဲာ်ကတီၤထီၣ်ပှၤထၢၣ်ဖိမိၤဖိကျိချံပှၤသၣ်ဝံၤလီၤန့ၣ် ပှၢ်အဖိခွါနာ်က့သ့ၣ်ကတဲာ်ကတီၤထီၣ်ပှၤသးယဲဒီး ဒီးအပၢ်တၢ်တဲအီၤဖျဲၣ်အဖိခွါ ဒီးနဲပကလဲၤတၢ်ကက့ၤတၢ် တၢ်တနံၤညါအံၤ နကတဲာ်ကတီၤပှၤနသးမနုၤလဲၣ် တၢ်တဲအီၤ. ဒီးပၢ်တဂၤဒီး နကလဲၤဃုအီၣ်ဃးတၢ် နကလဲၤအီၣ်ပှၢ်မ့ၢ်ဧါ, ဒီးပကလဲၤပၠးနခံဒ်သိးလၢညါပူၤကွံာ်ဧါ တၢ်တဲအီၤပၢ်. တလိၣ်လဲၤဘၣ် တလိၣ်လဲၤဘၣ်. တၢ်တဘျီညါန့ၣ် ပၢ်န့ၣ်ကလဲၤယံၤတကဲးဖိ, နမ့ၢ်လဲၤခံဂၤလဲၤဘျီဒီး တၢ်ဖိတၢ်လံၤ တၢ်ဖိမ့ၢ်မနုၤမ့ၢ်လၢဃုာ်ပူၤလၢသ့ၣ်ပူၤမတၤ ပကွၢ်ထွဲလၢၤဘၣ်ဒီး နီၢ်မ့ၢ်ထီၣ်မနုၤမ့ၢ်ထီၣ်န့ၣ် အိၣ်လၢဟံၣ်ကဲလံဘၣ်တဲ, ပၢ်လဲၤနာ်က့သ့ၣ်ကလီၤမၢ်တနွံကၠူကၠူကတၢၢ်လီၤသၢ, တမံၤတမံၤဒီး ပှၤတအိၣ်ခိးဟံၣ်တအိၣ်ခိးဃီနီတဂၤ, ဒီးထိၣ်ဖိဆီဖိနာ်က့သ့ၣ် ပှၤတဘုလီၤအဆၣ်ယံၤဘၣ်. တမံၤမံၤန့ၣ် အိၣ်ခိးနၤဟံၣ်နီၤ တၢ်တဲအီၤပၢ်တဲ, မ့ၢ်လဲၤလဲၤလၢခံတဘျီ, တဘျီညါန့ၣ် ပၢ်ပၢ်ကလဲၤလၢ ပှၢ်ဖးဒိၣ်တဘ့ၣ်န့ၣ် တၢ်တဲအီၤ. ဝ့ၢ် ဖါမ့ၤဆွံန့ၣ် မဲာ်သၣ်ချံကျိၣ်နၤဧၢ, ဒီးပၢ်တဂၤဒီး ပှၤတဲပှၢ်ဖးဒိၣ်ဘ့ၣ်န့ၣ် လဲၤတဂ့ၤ တၢ်လီၢ်ဆူၣ်တၢ်မး. တၢ်လီၢ်ဆူၣ်တဆူၣ်ဒီး မ့မ့ၢ်လၢပၢ်တဂၤဒီး ဘၣ်သ့ၣ်သ့ၣ်ဒီး မ့ၢ်လဲၤဒီးကွၢ်ထွဲလီၤသးသ့နၤ, မ့ၢ်ပၢ်ဒီးနၤတဂၤဒီး ဘၣ်ဒီးပၢ်ဒီးကသူၣ်ကိၢ်သးဂီၤတၢ်လၢမဲာ်ညါလၢလီၢ်ခံ ဘၣ်ဒီးတစ့ၣ်တပျ့ၢ်ဘၣ်. တမံၤတမံၤရၤ တၢ်လၢပှၤတဲလၢတၢ်လီၢ်ဆူၣ်ဒ်အံၤဒ်နုၤ ပှၤလဲၤပှၤခီလီၢ်အိၣ် ပှၤဟဲက့ၤပှၤခီလီၢ်တအိၣ်ဘၣ်. ဒီးပၢ်ဒုးဘၣ်သးလဲၤထံၣ်လံမဲာ်သၣ်တဘျးဖိနၤ. ဘၣ်မနုၤဃိလဲၣ် မ့မ့ၢ်ဒ်သိးလၢတၢ်လံၣ်တၢ်လီဒီး ဘၣ်ဒီး တၢ်လီၢ်တကွဲးန့ၣ်ဒီး ပှၤတလဲၤကြီကြီဆၣ်ဖိကီၢ်ဖိဒီးကပီၤဃာ်ဃ့. တမံၤတမံၤန့ၣ် အိၣ်ဆိဘၣ်ကၢလၢဟံၣ်တၢ်တဲအီၤပၢ်တဲ, တဲယံာ်တဲထီတၢ်တၢ်တဂ့ၤတၢ်တဲအီၤ, ယံာ်မုၢ်ကဲထီၣ်န့ၣ်ပၢ်ဒီး ဖါမ့ၤဆွံဒီးမၤဘၣ်, အပၢ်မ့ၢ်တဲအီၤဘျီဒီး ကနၣ်ဝဲပၢ်ကလုၢ်လီၤ, တၢ်ပၢ်အဲၣ်အီၤန့ၣ်သ့ၣ်ညါဝဲယုၢ်လီၤအီၤန့ၣ်. ဘျီန့ၣ်တၢ်တဲန့ၣ် အပၢ်န့ၣ်ဘိၣ်ထီၣ်ဝဲမ့ၤဖိထံဖိဒ်သိးဘုဘ့ၣ်ခါသးတၢ်ဖိတၢ်လံၤဝံၤလီၤန့ၣ် တၢ်တဲတၢ်ကဲပၢ်တဲ ပၢ်ကဖျိးလီၤနီၤ တၢ်တဲအီၤ. အိၣ်လၢခံဒီး ကွၢ်ထွဲတၢ်မ့ၢ်မူမ့ၢ်နီၤ. တဝဲပၢ်လၢခံဒုး တဘၣ်လိၣ်သူၣ်ကိၢ်သးဂီၤတဂ့ၤ လၢဃုာ်ပူၤလၢသံၣ်ပူၤလၢကျီပူၤဒီးထိၣ်ဖိဆီဖိ တၢ်ဂ့ၢ်ကီတအိၣ်ဘၣ်တၢ်တဲအီၤ, တၢ်မ့ၢ်ကၢ်ဒီး နဲဒၣ်လဲၤတၢ်လၢပှၢ်ဖးဒိၣ်ဒီး အိၣ်ဒီးတၢ်ပျီၢ်သူၣ်ပျီၢ်သးယံၤအီၤ. ကိးန့ၢ်ပၢ်ဂီၢ်တဂ့ၤ ကိးန့ၢ်ပၢ်ဂီၢ်တဂ့ၤ ပၢ်တဲ, တယံာ်ဘၣ်န့ၣ် ပၢ်ကဟဲက့ၤတၢ်တၢ်လီၤ, တမ့ၢ်လၢပၢ်လဲၤပာ်ထီၣ်ဘၣ် တၢ်တဲအီၤ. ဖးမ့ၢ်ဆွံဒီးတတဲတဲကဲလၢၤဘၣ် တၢ်အပၢ်မ့ၢ်တဲဝံၤလီၤဝံၤ, တဘျီန့ၣ်အပၢ်န့ၣ် တၢ်တဝဲယီၤထီၣ်ကျိဖံဘၣ်ခိၣ်ဒီးလဲၤဝဲနၤ, လဲၤဒီးလဲၤ, လဲၤဒီးလဲၤဒီး ကၠိဖိန့ၣ်ခံတဒၢထီၣ်ဖဲပှၢ်ပူၤသဝီဃၢၤန့ၣ်, အိၣ်တ့ၢ်က့ၤဝဲတၢ်တဲအဖးမ့ၢ်ဆွံန့ၣ် ကစၢ်အိၣ်လၢဟံၣ်တဂၤန့ၣ် တၢ်တဝဲပှၢ်ခုဂ့ၤမး ဆှါဂ့ၤမး ပှၤဝဲန့ၣ်, ပှၤမ့ၢ်ဘၣ်ဃးလၢပှၤဝဲန့ၣ် ခုတခုဒုး မ့ၢ်တဲတၢ်ကတိၤလၢဒုး ခုလီၤဆီဒီးပှၤမုၣ်ကနီၤဖိယဲဘၣ်. ဝါ မုၢ်လံၤမုၢ်ပှၢ်တၢ်ဖံးတၢ်မၤမၤသ့ကၠီ ပိာ်ခွါတၢ်ဖံးတၢ်မၤမၤသ့ကၠီ, မ့ၢ်ယၤဒုးကျၢၤလိာ်ယၤ. အဃိန့ၣ် တၢ်တဝဲမ့ၢ်ဘၣ်ဃးလၢဃုာ်ပူၤလၢသံၣ်ပူၤန့ၣ် မၤဝဲဒၣ်ပှၢ်တုၤလီၤထီၣ်ဘးဂ့ၤမး လၢဟံၣ်လၢဃီနာ်က့သ့ၣ်ဂ့ၤန့ၣ် မၤဝဲဒၣ်လၢလၢပှဲၤပှဲၤ လီၤတိၢ်လီၤတဲကမူၤကမၣ်တအိၣ်ဘၣ်. ပှၤဝဲန့ၣ် မ့ၢ်မၤတၢ်န့ၣ် မၤတၢ်လၢလီၤတံၢ်လီၤဆဲးလီၤ. တဘျီန့ၣ် အိၣ်ဝဲဒၣ်လၢဟံၣ်န့ၣ် လၢအိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ, ဖဲသဝီပူၤန့ၣ် အိၣ်ဒီးသကိးခွါတဂၤက့ၤ တၢ်မၤသကိးခွါတဂၤဒီး တၢ်တကိးဖျါဝဲမံၤသၣ်ဘၣ် အသကိးခွါန့ၣ် တၢ်မုာ်ထီၣ်ဂ့ၤမး, လဲၤဃုာ်ဒ်သိး မၤဒ်သိး ပှၤဝဲန့ၣ် ပိာ်သကိးခံဂၤန့ၣ် ဒီး best friend ယၤ မ့ၢ်တဲလၢကလါကျိာ် တစဲးကွဲဖိဒုး ပှၢ်တဘျီန့ၣ် တၢ်တဝဲအိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီ ထီၣ်ဘးလၢအနွံလံ, တထံၣ်လၢအပၢ်ဟဲက့ၤပၢၢ်ထီၣ်ဒံးဘၣ်, ပှၤသူၣ်ကိၢ်သးဂီၤထီၣ်လၢအပၢ်ဂီၢ်လံနၤဧၢ. တဘျီဒီးအိၣ်ထီၣ်ဘးဒီဒီလါနၤ အ့ဟ့ ဒီးသးပၢ်တဂၤဒီး အဝဲလဲၤဒီးလီၤမၢ်လိာ်ညါ, ပှၢ်တဘျီန့ၣ် ကစၢ်နီၣ်ဘၣ်လၢပှၤဒူဖိသဝီဖိတဲဝဲဒၣ်န့ၣ်, ဖဲပှၢ်ဖးဒိၣ်တဘ့ၣ်န့ၣ် သရၣ်တၢ်အူတၢ်ပီတနီၤနီၤမးန့ၣ် ပှၤလဲၤန့ၣ် ပှၤဟဲက့ၤပှၤခီလီၢ်တအိၣ်ဘၣ်. အဝဲသူၣ်ချံလီၤသးချံလီၤ တၢ်ဖုတလၢ်ဖုတလၢ်မ့ၢ်သးပၢ်လဲၤဒီးတိၢ်နီၣ်ဒီးတၢ်ကီတၢ်ခဲတကၠိကၠိဧါဒီးတၢ်အံၤ, တဘျီန့ၣ် ထူၣ်ဖးသးကမဲလဲၣ်တၢ်ထံတၢ်တီကစၢ်တၢ်ဂ့ၤတၢ်ဝါကစၢ်မဲာ်ညါယၤ, မ့ၢ်တၢ်အံၤထွဲကွၢ်ထွဲဝဲဒၣ်အပၢ်ယဲၢ်, ပှၢ်တဘျီန့ၣ် အိၣ်ဒီးဝဲထီၣ်ဘးခံလါလံ, တထံၣ်လၢပၢ်ဟဲက့ၤထီၣ်ဘၣ်, အိၣ်အိၣ်ပၢၢ်တုၤလၢ ထီၣ်ဘးတၢ် 3 လါနၤ, ထီၣ်ဘး 3 လါလံဘျီဒီး ပှၢ်ကစၢ်ဒုးသ့ၣ်ညါလီၤတံၢ်လံ, ဘၣ်ဒီးသးပၢ်ဒုးလီၤဘၣ်လၢတၢ်ကီတၢ်ခဲလံမၢ်တၢ်အံၤ, တၢ်လီၤမၢ်ဖးထီညါတၢ် 2 လါ 3 လါတထံၣ်လၢဟဲက့ၤပၢၢ်ထီၣ်ဒံး, ပှၢ်ဘၣ်တနံၤန့ၣ် တၢ်တဲအဖုသးပှၢ်ကဒီးတဂၤက့ၤ ဖဲသဝီပူၤလီၤ ဖုသးပှၢ်ဖုမိၤဆိယဲလီၤပှၤတဂၤန့ၣ်, လဲၤဃုအီၣ်ဃးတၢ်လၢပှၢ်ပူၤတဘ့ၣ်န့ၣ် တၢ်တဲအဝဲဟဲက့ၤစံၣ်ဖျိးနၤဧၢ, ဟဲက့ၤစံၣ် ဟဲက့ၤစံၣ်တၢ်တနံၤန့ၣ် ဘၣ်လၢမူထိၣ်ခါနၤဧၢ, ဟဲက့ၤစံၣ်ကိာ်ပူၤသညါ ယပျံၤလံ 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 ဝဲန့ၣ်ပှၤဒူဖိသဝီဖိန့ၣ် တၢ်တဲ ပှၤလဲၤစံၣ်ကွၢ်ဖိဒီးပှၤတဲအီၤဖျိတၢ်ဖု တလဲၤဃုအီၣ်ဃးလဲၤအီၣ်ပှၢ်ဒီး နဟဲက့ၤကိာ်ပသူကိာ်ပတီၤတဘၣ်မနုၤလီၤ. ပှၤဖးပျဲပျံၤတၢ်ဖးညါ စုတနီၤခီၣ်တနီၤခီၣ်သၣ်ဃံဖုရူၤဖုရ့ဒီး ဆ့ကူဆ့ကၤဒီးညါပြံညါပြဲ ပှၢ်လိၤန့ၣ် တၢ်တဲတိာ်ကွ့တိာ်ပျါကလါနၤဧၢ. ပှၢ်တဖျၢၣ်ဖိန့ၣ်အိၣ်ဘှံးအိၣ်သါဝံၤန့ၣ် တဲဒၣ်အ့ လီၤပျံၤရၤမး, ပှၢ်ပှၤတဘ့ၣ်န့ၣ်ဒုး ပှၢ်ပှၤကညီတဘ့ၣ်န့ၣ်လွဲၤတဂ့ၤ, လီၤပျံၤရၤမး, အံၤ မၤယၤတဂ့ၤ, မၤသံယၤတဂ့ၤ, ယပျံၤလံ, ယပျံၤလံနၤ. ပှၢ်တဲပျးန့ၣ်ကိးပသူနၤ, တဖျၢၣ်ဖိန့ၣ် အဝဲနံၤနၢ်ကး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 ဒီး အဝဲစံၣ်တမှံစံၣ်ကၠီၤကျီၤန့ၣ် အဝဲပျုၤထီၣ်တြီထီၣ်လိၤက့န့ၣ်နၤဧၢ. အ့န့ၣ် ပှၤဒူဖိသဝီဖိကွၢ်အၢ ဒီးပှၤတဲပှၢ်တဘ့ၣ်န့ၣ် ပှၤမ့ၢ်လဲၤပှၤခီလီၢ်အိၣ် ပှၤဟဲက့ၤပှၤခီလီၢ်တအိၣ်ဒီး ဒီးဖုပှၢ်ကံဟဲက့ၤဖျိး ဟဲက့ၤတုၤဒီးပျုၤထီၣ်လိၤ. ဒီးတနီၤနီၤတၢ်ဘၣ်ကတဲမးလၢပှၤဒူဖိသဝီဖိအါဂၤဒီးတၢ်ထံၣ်အါမံၤ တဲဒၣ်ဝဲအၢတမ့ၢ်ဘၣ်. ပှၢ်တဘ့ၣ်န့ၣ် ပှၢ်ဒူပှၢ်ကိာ်ဒီး ဖုသးပှၢ်ဟဲက့ၤဒီး တမ့ၢ်လၢအကစၢ်ဟဲက့ၤစံၣ်ဖျိးလိၤလိၤဘၣ်. ကဘၣ်မ့ၢ်လၢတၢ်ပျၢ်အီၤတကၠိၣ်ကၠိၣ်ဒီး ဒ်သိးလၢတၢ်ကမၢဟဲက့ၤတဲလၢပှၢ်တဘ့ၣ်န့ၣ် တဘၣ်လိၣ်လဲၤဘၣ်ဒ်ဒ်န့ၣ်တကၠိၣ်ကၠိၣ်ဟါ. ပှၢ်နၤတဲတမံၤယၤတဲတမံၤ တၢ်ထံၣ်အါဂၤဒီးအါမံၤ ပှၢ်မ့ၢ်ဘၣ်ဃးလၢဖးမ့ၢ်ဆူန့ၣ် ကွၢ်လီၤဒီးဆိကမိၣ်တၢ်မဲာ်ထံလီၤ. ဘၣ်ဒီးသးပၢ်ဒုးတပူၤလၢၤဘၣ်, တၢ်ကဘၣ်မၤကလဲၣ်တၢ်အံၤ, သးပၢ်မ့ၢ်သံဆူၣ်သံစီၤဘၣ်ဖုးဒုး ဘၣ်ဒီးက့ၤကတၢၢ်တၢ်တန့ၢ်ဘၣ်, ဒီးဝံၤဒီးကလးဒုး အိၣ်ဖဲန့ၣ် အိၣ်ဖဲန့ၣ်ဒုးကဲထီၣ်ဘၣ်. ပှၢ်တၢ်တဲအဘၣ်တဟါန့ၣ် ကဘၣ်လၢလါကပီၤလီၤဖဲန့ၣ် ခဲက့ၤပီၤပီၤ, ခဲက့ၤပီၤပီၤနၤ, လါန့ၣ်တၢ်တဲလီၤဖးဖီနၤ, ဘိၣ်ဒိၣ်ထီၣ်ဖးဖီနၤ တၢ်တဲဝဲ တဘျီန့ၣ် အဝဲဆ့ၣ်နီၤဖဲဟံၣ်မဲာ်ညါတိာ်ခိၣ်န့ၣ် စဲးလီၤခီၣ်လၢမုၢ်နၤတၢ်ခံးန့ၣ်မး, အဝဲန့ၣ်ဆိကမိၣ်တၢ်ယၢ်ခီ, ယၢ်ခီယၢ်ခီနၤ, ဖဲဟံၣ်ထူၣ်ကပၤလီၤဒီး အဝဲဆီလီၤဒီးအိၣ်ဆီဒၢတဖျၢၣ် ကဲပံလ့, ပံလ့နၤ, ပှၢ်ဖးပျဲၢ်ဆိကမိၣ်တၢ်ဃဲ, ဃဲဒံးအီၤတၢ်သယုၢ်သညိထီၣ်က့ၤ, တၢ်အံၤအိၣ်တၢ်ဒီးမိၢ်ဒီးလၢညါဒီးတထံၣ်ဘၣ်မိၢ်မဲာ်နီတဘျီဘျီဘၣ်, အံၤအိၣ်ထီၣ်ဒီးပၢ်ဒီးဆွေမျိုးလၢကၢ်ဃၢၤပုၢ်ဝဲၢ် မုၢ်အဖါတံၢ်ဒုးတအိၣ်ဝဲနီတဂၤ အိၣ်ဘၣ်က့ၤသးဆွေသးမျိုးသးသွံၣ်သးထံအိၣ်ဒီးသးပၢ်တဂၤလီၤ. ဒီးသးပၢ်တအိၣ်လၢၤဘၣ်ဒီး တ တၢ်လၢဟီၣ်ခိၣ်ချၢဒုးသးဘူးသးတံၢ်တအိၣ်လၢၤဘၣ်, ဆိကမိၣ်တၢ်န့ၣ်သူၣ်တမုာ်သးတမုာ်ဘၣ်, မ့ၢ်သးကဘၣ်မၤဒ်လဲၣ်နီၤ ဆိကမိၣ်ဝဲနၤ. ဆိကမိၣ်တၢ်ယၢ်ခီ ယၢ်ခီယၢ်ခီန့ၣ် ပှၤပာ်တုၤလၢ 8 နၣ်ရံၣ်ဘျဲၣ်ဘျဲၣ်လံ, ဖဲန့ၣ်ကလံၤဖိတဲာ်ထီၣ်ကသု ကသုကသုတၢ်ချံချံချံနၤဧၢ. ပှၤနၤတၢ်တဲန့ၣ် ဖဲအပူၤကွံာ်ခံနွံသၢနွံတလါန့ၣ် အဝဲမံမီၢ်ဝဲဒၣ်အပၢ်န့ၣ် တၢ်ဟဲလၢအအိၣ်က့ၤ တၢ်အိၣ်လၢအဒ်န့ၣ် တၢ်တဲဒၣ်န့ၣ် ကနၣ်သီၣ်ဝဲရှဲရှဲတရှဲရှဲ ရှဲရှဲတရှဲရှဲနၤဧၢ, ဖီၣ်ဝဲသးဖျၢၣ်တဘၣ်ဘၣ်နၤ တၢ်တဲဝဲဒၣ်မ့ၢ်အပၢ်န့ၣ်တဲမနုၤလဲၣ်တဲမနုၤလီၤ. ကစၢ်တယာ်တဘၣ် မံမီၢ်ယဲန့ၣ်ဒုးတဘျီဘျီညါ, ဘၣ်ဆၣ်တၢ်တဟါညါန့ၣ် ဆိကမိၣ်ဒၣ်တဖျၢၣ်ဖိလၢဟံၣ်ကပၤန့ၣ် အိၣ်ဒီး တၢ်ပိာ်မုၣ်ဖိကဒီးတဂၤက့ၤ, အကဘၣ်ဒီးအသးနံၣ်ဒ်တခွ့တခွါဒီးဖးမံၤဆွံက့ၤလီၤ. တၢ်ပိာ်မုၣ်တဂၤန့ၣ် အိၣ်ဒီးအဖံခံဂၤက့ၤလီၤ. တၢ်ပိာ်မုၣ်န့ၣ် ဟဲဒီးအိၣ်ဆီဒၢတဖျၢၣ် ဟဲကၠီတၢ်လၢခွးပူၤတခွးဒီး ဟဲတီပြီတီပြီတီပြီ ဟဲထီၣ်လံပူၤန့ၣ် ကိးဝဲခွါ, အၢခွါ, ဒီးမၤမနုၤလီၤ တၢ်တဲအီၤခွါ, နဆ့ၣ်နီၤမိၢ်တၢ်လဲၤလိာ်ယဲန့ၣ် ပ့ၢ်ဝဲလဲၣ် တၢ်တဲအီၤ. မၤနီတမံၤဘၣ်မၢ တၢ်တဲအီၤခွါမုၣ်, အိၣ်ဒီးဆိကမိၣ်ဒီးယပၢ်တဂၤဂ့ၢ်ကျိၤအံၤ ပှၢ်ဝဲလဲၤဒ်လီၤမၢ်ပ့ၤဒီး အိၣ်လၢဟံၣ်တဂၤဒီး တိၢ်တၢ်တမုာ်လၢၤယဲဘၣ် တၢ်တဲအီၤခွါမုၣ်, မၤက့ၤတဘၣ် မၤက့ၤတပိာ်လၢၤဘၣ်တၢ်အံၤ. ပှၢ်ဝဲတဲကတၢၢ်လၢကွၢ်ထီၣ်တၢ်ပိာ်မုၣ်အမဲာ်န့ၣ် ဒီးတၢ်တဲအီၤခွါမုၣ်ဒီး နဟဲမၤမနုၤလဲၣ် မုၢ်နၤတၢ်ခံး တဲဝဲဒၣ်ဒီးတၢ်ဂီၢ်တၢ်ချံလၢဟဲကၠီနၢ်တအ့ထံ တၢ်တီမၤသးကလၢကလၢအံၤ အီ ဘၣ်သ့ၣ်သ့ၣ်ဒီး နတၢ်အိၣ်ဆူၣ်အိၣ်ချ့ကဂ့ၤတၢ်ဘၣ်ဖုး နဂံၢ်နဘါကအိၣ်ဘၣ်ဖုးဧါ. ပှၢ်သ့ၣ်ညါလၢၤဘၣ် တၢ်တဲအီၤခွါမုၣ်, ဘၣ်ယၤအီၣ်က့ၤမ့ၤအီၣ်က့ၤထံ အီၣ်က့ၤတၢ်တလီၤတပိာ်နီတကၠိၢ်လၢၤလဲၣ်နၤ တၢ်တဲအီၤ. ဘၣ်ဒီးတမံၤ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 ဘၣ်ဒီးသးဘၣ်လဲၤလူၤသးပာ်သုတၢ်အံၤဒုး ဒီးတၢ်တဲအီၤခွါဧၢ, နကလဲၤလူၤနပၢ်ဒီးပှၢ်တဘ့ၣ်န့ၣ်ဒုး တမ့ၢ်လၢပှၢ်ကလီကလးဘၣ်. ဘၣ်ဃးလၢမိၤဆိဖးဒိၣ်သရၣ်ဖးဒိၣ်လဲၤမး နဟဲက့ၤခီလီၢ်တအိၣ်ဘၣ်, နမ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤလီၤ. နတၢ်အူတၢ်ပီတအိၣ်ဘၣ် နကမၤဒ်လဲၣ်. ပှၢ်အိၣ်ဂ့ၤတအိၣ်ဂ့ၤဒုး ဘၣ်ဒီးသ့ဂ့ၤမူဂ့ၤဒုးသးကဘၣ်လဲၤ တၢ်တဲအီၤခွါမုၣ်, ဘၣ်ဒီးသးတလဲၤဘၣ်ဒုးတသ့ဘၣ်နၤ. မ့တမ့ၢ်ဒီးသးသူၣ်ကိၢ်သးဂီၤတၢ်လၢသးပၢ်ဂီၢ်လဲၤလိာ်ယဘၣ်ဒီးတပ့ၢ်ဘၣ် တၢ်တဲအီၤ, သးကဘၣ်လဲၤတုၤလၢန့ၣ်နၤ. နမ့ၢ်လဲၤအီၤဒ်သးတတြီနၤဘၣ်, ဘၣ်ဆၣ်သနာ်က့ တချုးနလဲၤဘၣ်ဒီး နဂံၢ်နဘါကဘၣ်ပှဲၤအံၤ အီလီၤက့ၤတအ့အထံဃါအံၤ တၢ်တဲအီၤ. ဘၣ်မနုၤဃိလဲၣ် နဂံၢ်နဘါမ့ၢ်ဒိၣ်ဒီး နလဲၤဒီး နကဲထီၣ်တၢ်ကလီကလီလီၤ. နၤဒ်နမၤစၢၤနပၢ်ဒီးတန့ၢ်ဘၣ်, နကစၢ်ဒီးကလီၤလၢတၢ်ကီတၢ်ခဲက့ၤအံၤ, အီက့ၤတအ့အထံဃါအံၤ တၢ်တဲအီၤ. အဝဲဟံးလၢကွၢ် တၢ်ပိာ်မုၣ်မ့ၢ်သးနံၤမူလံမူလီၤန့ၣ် အဝဲအီလီၤဝဲတအ့ထံန့ၣ် ကြီကြီကြီ ဒ်သိးဘၣ်တူၢ်ဘၣ်ဒ်သိးလိၤဟဲက့ၤကပျီထီၣ်က့ၤကယီကယီနၤ. တဘျီဆ့ၣ်နီၤတဲတၢ်ဒီးတၢ်ပိာ်မုၣ်တဂၤန့ၣ် တၢ်ပိာ်မုၣ်ဒီးတၢ်ဟံၣ်အိၣ်ဘူးလီၤယီ ပကတဲမးနီၢ်ဆံးခါဒီးဂဲၤလိာ်ကွဲဘၣ်ဃုာ်ယမး. ပှၤဘၣ်ဒီးတၢ်ပိာ်မုၣ်န့ၣ် တၢ်ကွၢ်ဂ့ၤအီၤ တစဲးစဲးယါဒ်တယာ်တဘၣ်ယံၤဘၣ် တၢ်တတဲဝဲအဂ့ၢ်အကျိၤထဲန့ၣ်တဲယံၤဘၣ် တၢ်ပိာ်မုၣ်ဂၤ တဘျီန့ၣ် တဲသကိးဖဲန့ၣ်တဖျၢၣ်ဖိလီၤန့ၣ် တၢ်တဲအီၤခွါဧၢ သးကက့ၤဆိဒီးပဲာ်ဒီးနီၤ တၢ်တဲအီၤ. ဒီးတၢ်ဘျၢတၢ်တဲအီၤခွါမုၣ်, တဲကတၢၢ်န့ၣ် တၢ်ပိာ်မုၣ်န့ၣ် က့ၤဝဲလၢဟံၣ်လၢဃီန့ၣ် က့ၤက့ၤက့ၤတုၤဝဲအဖံအိၣ်လီၤဒီး အဖံတမံၤဒီး သူၣ်က့သးပှၢ်တနီၤ တၢ်မံတၢ်ဂဲၤသ့ၣ်စှၤဂၤယံလီၤ. ဒီးဖဲလီၤတၢ်တဲအီၤ တၢ်လံၤမုၣ် ဟဲက့ၤလံမုၢ်တၢ်အံၤ, ဟဲက့ၤလံ တၢ်တဲအီၤ တၢ်ဖံဖဲလီၤတၢ်န့ၣ် တမံၤဒီး နသ့ၣ်ညါတၢ်လီၤ တၢ်တဲအီၤတၢ်လံၤမုၣ်, သူၣ်က့သးပှၢ်ထီၣ်ကဲအံၤန့ၣ် စုကမဲတကံၢ်ခီၣ်ကမဲတကးပှၤ တၢ်မံတၢ်ဂဲၤတဘၣ်ဂီၢ်ဘၣ် တၢ်တဲအီၤ. ဒီးဖဲလီၤနလဲၤလၢနခွါတၢ်အိၣ်န့ၣ် အမၤသးယလီၤ. မၤသးလီၤတိၢ်လီၤဆီ ဆိကမိၣ်ဒီးအပၢ်ဂ့ၢ်ကျိၤန့ၣ် ဟ့ၣ်ဂံၢ်ဟ့ၣ်ဘါတသ့ဖဲသ့ဒ် ဟ့ၣ်ဂံၢ်ဟ့ၣ်ဘါလၢာ်လီၤ တၢ်တဲအီၤဖံ, ကမၤစၢၤလၢအဂၤ ပမၤစၢၤတသ့ယၤ ပနီၢ်ပိာ်မုၣ်ပိာ်မၢၤလီၤဒီး တၢ်တဲအီၤ, ပတၢ်သ့တၢ်ဘၣ်ဒီးတအိၣ် မ့ၢ်လီၤ တၢ်တဲအီၤဝဲဒၣ်တၢ်လံၤမုၣ်, မၤစၢၤမ့ၢ်တသ့ဘၣ်ဒီး ဘၣ်နီတမံၤဘၣ်, တသ့ဖဲသ့ဒီးပကွၢ် မၤစၢၤမၤစၢၤယၤ ပအိၣ်ဒၣ်ဟံၣ် ဝဲဒၣ်ဟံၣ်ဘူးလိာ်သးလီၤဒီး တၢ်တဲအီၤ. ပှၤပမ့ၢ်တဲလၢတၢ်တွဲဒၣ်အီၤန့ၣ် ဖးမ့ၢ်ဆွံန့ၣ် တၢ်တွဲဒၣ်ပှၢ်မုၢ်နၤခီယီၤထီၣ်ယီၤလီၤန့ၣ် က့ၤမံဝဲလၢလီၢ်ကျဲန့ၣ်, က့ၤမံဒီးလၢလီၢ်ကျဲန့ၣ် တၢ်တနၤန့ၣ် တၢ်တွဲအကွၢ်ကၠိဝဲလၢ အယံၤန့ၣ် မံမီၢ်ဒီးဝဲအပၢ်ဒီးလံနၤ. ကွၢ်ကၠိဒီးလၢယံၤန့ၣ် အပၢ်န့ၣ် ဒ်သိးအတၢ်ကိးတၢ်အတၢ်တဲအီၤကၠိယ့ၣ် အတၢ်ဝံၣ်ဝၣ်ကံမံၤဝံၣ်ဝၣ်ခီၣ်မ့ၢ်တဲမနုၤလဲၣ်တဲမနုၤလီၤ. ဒီးလၢအကျါဒ်ကိးဝဲပၢ်, ပၢ်ဖျီၣ်ဒၣ်န့ၣ် လၢယသု အပၢ်န့ၣ် အတၢ်တဲဒ်တဲဒၣ်နၤ အဖီၣ်အသးဖျၢၣ်တဘၣ်ဘၣ်, တရှဲရှဲတရှဲရှဲ တဲဒၣ်မနုၤလဲၣ် တယာ်တဘၣ်နၤ. ဖၠၣ်ဖိန့ၣ် အပၢ်လီၤမၢ်လီၤမၢ်လီၤန့ၣ် ကစၢ်န့ၣ်နီၣ်ထီၣ်သးလၢခိဒီး မုၢ်ဝါထီၣ်တုၤညါယလီၤနၤဧၢ. မုၢ်ဝါထီၣ်တုၤန့ၣ် ပှၢ်ကစၢ်ဒီးဆိကမိၣ်ဒၣ်ဃဲ ဃဲဃဲ ဆိကမိၣ်ဒၣ်န့ၣ် မုၢ်ထီၣ်တကုာ်လံ အပှၤနၤ ခိၣ်နူာ်ပာ်ထီၣ်လံနၤဧၢ. တဘျီန့ၣ် ဖီအီၣ်ဝဲဒၣ်မ့ၤဖိထံဖိတဖၠၣ်ဖိလီၤဒီး ဖီဝဲမံၤဒီးကသူဒီးဟီၣ်ဘီၣ်န့ၣ် တၢ်ထိၣ်ဖိဆီဖိအါဒီး ကိးဝဲဆၢဆၢတဘ့ၣ် ဆၢဆၢတဘ့ၣ်ယၤဒီး ဖဲန့ၣ်တဖၠၣ်ဖိန့ၣ် လၢဟံၣ်ခီၣ်ထံးန့ၣ် အတကိးဟဲကွၢ်ဒၣ် ဝဲခွါ, ဝဲခွါ, ဝဲခွါမ့ၢ်ဆွံ, ဖျီၣ် မၤနၤလီၤ, မၤနီတမံၤဘၣ် ခွါဆိကမိၣ်သးကိးမံၤတပဲ ဖျီၣ်ဟဲထီၣ်လဲၣ်ဒီး ပှၤတကိးခွါန့ၣ် လဲၤထီၣ်လဲၤထီၣ်တုၤဘၣ်လီၤခွါဒီးဘၣ်မံၤမံၤအီၤ, ဘၣ်နီတမံၤဝဲလဲၣ်တဲဝဲဒၣ်, တ တၢ်သီခံသီဒီးတထံၣ်လၢနၤဘၣ်ကဲ ပှၤသ့ၣ်နီၣ်ဘၣ်နၤကဲ တၢ်တဲအီၤ, ဒီးဆၢမုၢ်လၢ်ဟဲအိၣ်တကိးနၤညါ ဘျီနၤနအီၣ်မ့ၤဟါ, အီၣ်မ့ၤတဲနအီၣ်မ့ၤဝံၤလံဧါ, မုၢ်ဂီၤနီၢ်ခၢယအီၣ်မ့ၤအီထံတဝံၣ်ဒီးယဘၣ် တၢ်ဖံးတၢ်မၤတအိၣ်ဘၣ်ယဲခွါတဲဝဲဒၣ်, ဘၣ်ပိာ်မးန့ၣ် အီၣ်တကိးမံၤလၢသးဝံၤလီၤ. အတကိးဒီး အတိၢ်အနၢ်က့ဒီးခွါ အတိၢ်အနၢ်, လီၤအတိၢ်အနၢ်ဘၣ်ဒီသမူဒီသကိးပာ်သးဒီးဒီပုၢ်ဒီဝဲၢ်လီၤ. နမ့ၢ်ပာ်ယၤဒ်သိးလၢပုၢ်လၢဝဲၢ်န့ၣ် နကဘၣ်အီၣ်မ့ၤ တၢ်တဲအီၤသးအီၣ်တဂၤသးအီၣ်တဝံၣ်ဘၣ်, အီၣ်မ့ၤအီထံမ့ၢ်ဝံၤန့ၣ် သးတၢ်လိၣ်တၢ်လဲၤအိၣ်တစိၤတဲဝဲ သးကဘၣ်လဲၤကွဲဃုာ်ဒီးနၤ တမတၤဒုးတၢ်လိၣ်တၢ်လဲၤလၢနၤခွါတဲဝဲ, ကးက့ၢ်ကးကိၢ်တမံၤဖျၢၣ်တဲဝဲဒၣ်, ပှၢ်တဘျီန့ၣ် အတကိးခွါလဲၤသ့ၣ်ဃဲၤထံသ့ၣ်ဃဲၤခီၣ်လီၤ အီၣ်သကိးမ့ၤအီၣ်သကိးထံဝဲခံဂၤန့ၣ်, အီၣ်ဝဲမ့ၤအီၣ်ဝဲထံဝံၤတဖျၢၣ်ပူၤန့ၣ် ဆ့ၣ်နီၤတဲတၢ်ဖဲဟံၣ်မဲာ်ညါန့ၣ် တၢ်တကိးခွါတၢ်ဒီးဖဲလဲၣ်ခွါမ့ၢ်ဆူအံၤ, နတဲနတၢ်လဲၤတၢ်က့ၤမတၤဒုးအိၣ်လဲၣ် တၢ်တဲအီၤသးပၢ်ဒုးလဲၤတၢ်လီၤမၢ်ဒုး အလၢ်ပှဲၤဒုးနသ့ၣ်ညါလီၤမ့ၢ်ဧါ တၢ်တဲအီၤ, ဒီးသ့ၣ်ညါမးတၢ်တဲအီၤခွါ ပှၤတဲတၢ်ဟူသါလီၤဖဲဒူပူၤလၢသဝီပူၤဒုး, မးမးလီၤတၢ်တဲအီၤ, နီၢ်ဒီးပှၤသူၣ်ကညီၤသးကညီၤနၤက့ ပှၤမၤစၢၤနၤတသ့ယဲဘၣ်, ကဲ ဘၣ်နီတမံၤအီၤ ဆိကမိၣ်သးယပာ်လီၤသးလၢယကလဲၤလူၤယပၢ်ဒ်တၢ်တဲအီၤ, ဟါ, အခွါနပျုၢ်ပျုၢ်ပျုၢ်ယဲန့ၣ်တဂ့ၤ, တၢ်လီၢ်တၢ်ကျဲဝဲန့ၣ်ဒီး နကလဲၤလူၤနပၢ်တမ့ၢ်ဖိသၣ်တၢ်လဲၤဘၣ်နီတၢ်န့ၣ် တၢ်ခါန့ၣ်ဒုးသးသ့ၣ်ညါလီၤ တမ့ၢ်လၢဖိသၣ်တၢ်လဲၤဘၣ် ပှၤလဲၤပှၤလီၤမၢ်န့ၣ်, ဘၣ်ဆၣ်သနာ်က့န့ၣ် တချုးပလဲၤဘၣ်ဒီး ဘၣ်လဲၤဃုမၤလိန့ၢ်တၢ်အူတၢ်ပီတဘျီတၢ်တဲအီၤ, ဟါ, လဲၤဃုမၤလိဒီးတၢ်အူတၢ်ပီ, ဒီးနကလဲၤမၤလိဒီးတၢ်အူတၢ်ပီဖဲလဲၣ် လဲၤထံၣ်ဒီးသရူးသရၣ်ဖဲလဲၣ်တၢ်တဲအီၤ ဖးမ့ၢ်ဆွံတၢ်တဲအီၤ နသးပ့ၤနီၣ်ဒုးမ့ၢ်ဝဲလဲၣ်, လၢပှၢ်ပူၤဖဲန့ၣ်တကပၤန့ၣ် အိၣ်ဒီးဃုာ်ဖးလဲၢ်တဘ့ၣ်န့ၣ် အိၣ်ဒီးဒဲဖိကၠီၣ်တဖျၢၣ်န့ၣ်, ဖုသးပှၢ်ဖဲန့ၣ်တဂၤ နသးပ့ၤနီၣ်ဒုးမ့ၢ်ဝဲလဲၣ် ပှၤဝဲန့ၣ်, ဟါ, ဒီးဖုတဂၤန့ၣ် ပှၤကိးဖုတၢ်ယိၤဝဲတၢ်တဲအီၤ, နၢ်ဟူဒီးပှၤဒူဖိတဝီဖိတဲဝဲဒၣ်လၢအိၣ်ဒီးအယိၤအိၣ်ဒီးအပျဲၢ်ဒုး လဲၤမၤဘူးမၤတံၢ်ဘှၢ်ခွါတဲဝဲ တဲဝဲဒၣ်အိၣ်ဒီးယိၤအိၣ်ဒီးပျဲၢ်အီၤဒုး ခါခါဒုး သးတပျံၤတၢ်နီတမံၤလၢၤဘၣ်, တမံၤတမံၤဒုး ကျဲအိၣ်တဘိလၢသးကဘၣ်လဲၤမၤလိတၢ်အူတၢ်ပီလၢအအိၣ်လီၤ တၢ်တဲအီၤ, အခွါ, ပှၤသူၣ်က့သးပှၢ်တဲဝဲဒၣ် အီၣ်အူသူၣ်ကတိၤဆိကမိၣ်နီၤ တၢ်တဲအီၤ, ကုကုန့ၣ် ပညါဘီၣ်ဒံး, ပလဲၤမၤလိတၢ်အူတၢ်ပီလၢအိၣ်ဖုဂၤန့ၣ် ပှၤကိးလၢဖုတၢ်ယိၤဒုး အအိၣ်ဒီးယိၤပျဲၢ်သ့ၣ်သ့ၣ်လီၤ, ပမၤလိတၢ်အူတၢ်ပီလၢအအိၣ်မ့ၢ်ဝံၤကုကုဒုး တၢ်အူတၢ်ပီမ့ၢ်ဟဲက့ၤဂ့ၤဒၣ်ပှၤ ပမ့ၢ်အိၣ်ဒီးပယိၤပပျဲၢ်မၤယဲလဲၣ် အပှၤနၤတၢ်တဲအီၤခွါ, နမ့ၢ်လွဲဒီးလွဲ နမ့ၢ်တလဲၤပျးသးခံဘၣ်တဘၣ်နီတမံၤဘၣ် သးကလဲၤတဂၤလီၤ, သးဝဲဒၣ်သးတၢ်ဃုထၢတအိၣ်လၢၤဘၣ်, ဒ်လဲၣ်ဒ်လဲၣ်ဂ့ၤန့ၣ် သးကဘၣ်မၤလိတၢ်အူတၢ်ပီလၢဖုတဂၤန့ၣ် အအိၣ်ပှၢ်ကတၢၢ်လီၤနၤ, ဝဲနၤတၢ်တဲန့ၣ် တဘျီန့ၣ် နမ့ၢ်လၢတကိးခွါတၢ်ဒီး တၢ်သူၣ်ကိၢ်သးဂီၤတၢ်လၢဖးမ့ၢ်ဆွံအဂီၢ်ယကပျဲလဲၤတဂၤဒီး ပကတဲမၤသးတနၢယံၤဘၣ် ဒီးကလဲၤပျးတကိးခံဒီး ပျံၤတကဲးကဲး ဟ့ၣ်, ဆိဒံးဘၣ်ဒီး တဝဲနမ့ၢ်လဲၤဒီးကလဲၤစၢၤနၤတထံၣ်ဟဲခွါဒီးနၤ တဘျီန့ၣ် တၢ်တဲဘူးထီၣ်ဘူးလီၤလၢမုၢ်ထူၣ်လံ, ယဲန့ၣ် တၢ်တဲဝဲဒၣ် ဝါ, ထွဲထီၣ်ခီၣ်ဒီးလွဲထီၣ်ဖဲပှၢ်ပူၤန့ၣ်တကုာ်န့ၣ်, လွဲတလွဲ, လွဲတလွဲတဖျါဖိ တ့တၢ်ဘိကိၣ်ဒီးနၣ်ရံၣ်နၤ, ဖျါဖိန့ၣ် ကွၢ်ကၠိလၢ ညဲဖျါလၢပှၤဃုာ်တလီၢ်နၤ ပှၤဃုာ်တလီၢ်န့ၣ် တၢ်တဲဝဲဒၣ်ပှၤသူၣ်တၢ်ဖျးတၢ်နာ်က့သ့ၣ်ဂ့ၤဒီး ပှၤမဲထီၣ်ဂ့ၤဃံလၤဂ့ၤမးနၤဧၢ, ဒ်သိးလၢတၢ်ဖိလံၤဖိဃၣ် ဒ်သိးလၢထိၣ်ဖိလံၣ်ဖိ တၢ်တဟဲမၤတံာ်တာ်တၢ်သူၣ်တၢ်ဖျးဘၣ်နၤ, ကွၢ်ဖဲန့ၣ်အိၣ်ဒီးဒဲဖိကၠီတဖျၢၣ်ဖျၢၣ်ဃုာ်ခံလီၤန့ၣ်, ဒဲဖိကၠီတဖျၢၣ်န့ၣ်သ့ၣ် တဒိးဝဲတဆံဘၣ် ဘၣ်ဖဲတဃံဒံၣ်ဖိန့ၣ်, တဘျီန့ၣ် ခံဂၤန့ၣ်လွဲတလွဲ, လွဲတလွဲလွဲလွဲတုၤဒၣ်ဖဲဟံၣ်ခီၣ်ထံးန့ၣ်, ဝါ, တဘျီန့ၣ် ဖးမ့ၢ်ဆွံကိးဝဲဖု, ဝဲတၢ်ဖု မ့ၢ်ဖိဒံဖိသၣ်ဟဲကိးဒီးတၢ်ဒီးလဲၣ်ဧါ, တၢ်အံၤလီၤဘှံးလီၤတီၤကမံကဂဲၤလၢတပဲာ်ဝဲဒၣ်, တဲဝဲဖုဧၢ, ယၤလီၤယၤလီၤ ဖးမ့ၢ်ဆွံ ဖးမ့ၢ်ဆွံတၢ်တဲအီၤ, တၢ်ဖးမ့ၢ်ဆွံဒီးမတၤတဂၤလဲၣ်နၤ, ယၤပူၤန့ၣ်လၢဟံၣ်ပူၤန့ၣ် တၢ်သီၣ်ထီၣ်ကြီကြဲး ကြီကြဲး, ဟဲဘူးထီၣ်ဘူးထီၣ်ဖျါထီၣ်ပၢလၢဖုသးပှၢ်တၢ် ခိးသးခံဆူတဝါဟၢ ပျၢ်လီၤဝဲဖုရိၤဖုရိၤတၢ် ကူတၢ်ထၢကူတဘ့ၣ်လီၤ ပှၤဝဲန့ၣ် ဆ့ကၤတသီဘၣ် လၢတၢ်ကိၢ်တၢ်ကဲၤယဲၢ်ဘၣ်ဒီးတဲဖိစၢ်န့ၣ်, ဝါဖုသးပှၢ်န့ၣ်လိၤလၢကံၣ်ဃ့ပြးနၤ, စးထီၣ်မ့ၢ်လၢအကိာ်ဘိန့ၣ် လီၤတုၤလၢစုညါခီၣ်ညါန့ၣ်ကျါနၤ, ဝ့ၢ်မ့ၢ်ဘၣ်ဃးလၢအတကိးခွါန့ၣ် ကွၢ်ဒ်မဲာ်သၣ်ချံကျိဖုမၤစၢၤဖုဒီး ကွၢ်ဖုသးပှၢ်န့ၣ် မဲာ်သၣ်တဘူၣ်လီၤနၤ, ဖုသးပှၢ်တၢ်န့ၣ် တၢ်တဲအမဲာ်သၣ်ချံခံတိၢ်န့ၣ် တဒ်သိးပှၤကညီမုၢ်ဆ့ၣ်မုၢ်ဘၣ် အတၢ်ဝါဒီဖျၢၣ်န့ၣ် အသူသူန့ၣ်အိၣ်တတိၤဖိလီၤ တဒ်သိးပှၤကညီမုၢ်ဆ့ၣ်မုၢ်အသူဒီလိၣ်က့န့ၣ်ဘၣ်, အတၢ်န့ၣ်သူတစဲးဖိလီၤတၢ်န့ၣ် တဘျီတကိးခွါအိၣ်သးဝံၤဘၣ်ထီၣ်လီၤတံၢ်လံ, ဖုတဂၤဒ်ဘၣ်ထီၣ်ပှၤယဝၤဘျဲၣ် မဲာ်သၣ်ချံဒ်လီၤပျံၤလီၤဖုးဒီး ကွၢ်က့ၤတဘူၣ်လီၤဒီး, အတကိးခွါန့ၣ် အတၢ်ဆိလီၤဃိ တၢ်မၤမ့မ့ၢ်လၢပကတဲမး ဖးမ့ၢ်ဆွံန့ၣ် ကွၢ်ထီၣ်ဝဲဒၣ်ဒီး တၢ်ပျံၤတၢ်ဖုးတအိၣ်ဘၣ် ပှၤဝဲန့ၣ် သူၣ်တံာ်သးတံာ်ယဲၢ်န့ၣ် တဲဖိစၢ်န့ၣ် တပျံၤတၢ်ဘၣ်, ဒီးဖုတဲဝဲဒၣ်သးဟဲလၢနအိၣ်ဒီး သးအဲၣ်ဒိးမၤလိတၢ် တၢ်ကူၣ်ဘၣ်ကူၣ်သ့တၢ်အူတၢ်ပီလၢနအိၣ် တၢ်တဲအီၤ ကဲ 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 ဖုလံ, ဖုဝဲဒၣ်အံၤ စးထီၣ်မ့ၢ်လၢသ့ၣ်ညါလီၤသးအံၤန့ၣ် တမၤပျဲၢ်မၤဘီၣ်နီတဂၤဘၣ်. အိၣ်တဂၤမၤတဂၤ အီၣ်တဂၤလဲၤတဂၤမံတဂၤလီၤ ဖံတဲ ဖုတဲ, တမံၤတမံၤန့ၣ် ဘၣ်လၢနတၢ်ဆၢကတီၢ်တဂ့ၤ. ကဲ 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 ကဲ, ကဲ ကဲလၢနတၢ်လီၢ်တၢ်ကျဲန့ၣ် မၤဘူးမၤတံၢ်ဖုတဂ့ၤ. တဲကတဲန့ၣ် ဖုန့ၣ် က့ၤဝဲန့ၣ်ဖဲခါပူၤန့ၣ် ပ့ၤခံသီညါကြီ ကၠိဖိန့ၣ် မ့ၢ်ဘၣ်ဃးလၢ ပကတဲမးဖးမံၤဆူန့ၣ် တဲထွဲဝဲဖုသးပှၢ်တဂၤန့ၣ်ခံန့ၣ်, ကဲတၢ်ဖုဧၢ, သးဝဲဒၣ်ဒီး သးတၢ်မုၢ်လၢ်လၢအဂုၤအဂၤဒီးတအိၣ်လၢၤဘၣ်. အအံၤန့ၣ် သးကဆ့ၣ်နီၤချံးလီၤသးခီၣ်ဖဲန့ၣ် ခံခီၣ်ထံးထီဘိလီၤ. ဘၣ်မနုၤဃိလဲၣ်န့ၣ် သးလဲၤလၢကၢ်ဃၢၤဒီး သးကျဲတအိၣ်လၢၤဘၣ်. သးကဘၣ်မၤလိတၢ်အူတၢ်ပီတုၤလၢနအိၣ်လီၤ တုၤလၢန့ၣ်လီၤ. နမ့ၢ်တမၤလိသးဘၣ်မးမး နမ့ၢ်တအၢၣ်လီၤသးလၢနကမၤလိသးဘၣ်န့ၣ် သးကချံးလီၤခီၣ်တုၤလၢနကတူၢ်လိာ်သးလီၤ. တၢ်ကသးကချံးလီၤ မ့ၢ်တုၤလၢသးသံဒံး ဘၣ်ဒီးတၢ်လၢမူခိၣ်ဒီးကသ့ၣ်ညါကၢ်သး, ဖုဒ်သိးနၤဒံး ဘၣ်ဒီးသူၣ်က့ၣ်သးကါ. တဲဝဲကတၢၢ်န့ၣ် ဖးပျဲၢ်ချံးလီၤခီၣ်ထူ အိၣ်ဝဲဒၣ်ယဲန့ၣ်, အိၣ်ခိးခိးနၤတကိးခွါဒီး တၢ်ဒီး မုၢ်ဃ့ၢ်လီၤဖးထီလံ, အိၣ်ဒီးကလံၤမုၢ်ကဟါလီၤနၤဧၢ. ဒီးကွၢ်တကိးခွါဒီး မ့ၢ်ကွဲးန့ၣ် ကွဲးတန့ၢ်ဘၣ်, ပှၤဒီးကဲဒၣ်ပှၤကညီတဂၤလၢ မ့ၢ်ဆဲးတၢၢ်လီၤသးလၢကမၤန့ၣ်ကမၤလီၤ, ကလွဲန့ၣ်ကလွဲလီၤ, တမ့ၢ်လၢပှၤတြီတန့ၢ်လၢၤဘၣ်. တဘျီတကိးခွါန့ၣ် တၢ်ဘၣ်ဒီးတကိးယဲဒ်န့ၣ် ဃုတဘၣ်ကကြီဘၣ်, တကိးလၢတံၢ်တံၢ်နီၢ်နီၢ်ယဲ. ကွၢ်ဒီးဖးမ့ၢ်ဆွံအတၢ်ချံးလီၤခီၣ် အဝဲချံးလီၤပျါဖးမ့ၢ်ဆွံအခံန့ၣ်, ချံးလီၤခီၣ်ပူၤ, ချံးလီၤခီၣ်န့ၣ် အိၣ်ခိးအိၣ်ခိးပၢၢ်တုၤလၢမုၢ်ဟါလီၤတိၤန့ၣ် တၢ်ဖိလံၤဖိဃၢ်အ့ၣ်ဖျါဖဲန့ၣ်နၤဧၢ. ပှၤတကိးခွါဒီး ပှၢ်လၢဝဲပဒိၣ်ပဒ့ၣ်ဒီးနံၤနူနံၤနူ တကဲဒၣ်မ့ၢ်က့ၤဒီးက့ၤဒီးပာ်တ့ၢ်ဒီးတကိးခွါ တသ့သ့တၢ်လၢပှၢ်ပူၤယဲအံၤ, ခါခါဒီးမုၢ်နၤတၢ်ခံးလံ မ့ၢ်က့ၤဒီးက့ၤတဘူၣ်ဘူၣ်နၤ, ခံန့ၣ်ချံးလီၤခီၣ်, ချံးလီၤခီၣ်အိၣ်ဝဲဒၣ်ယံာ်ထီၣ်, ယံာ်ထီၣ်မ့ၢ်တဲလၢပုၢ်န့ၣ် တၢ်တဲဝဲဒၣ် 2 သီ 3 သီယၤယဲနၤဧၢ ထီၣ်ဘးတၢ်တၢ်န့ၣ်, တၢ်မၤမ့ၢ်လၢတကိးခွါဒီးမၤဝဲယံာ်ယံာ်ဒ်သိး ဖးမ့ၢ်ဆွံဒီးမၤတပ့ၢ်ဘၣ်. မ့ၢ်ချုးမ့ၢ်ဒၣ်န့ၣ် ဟဲက့ၤစံၣ်အီၣ်မ့ၤလၢဟံၣ် ဟဲက့ၤစံၣ်အီၣ်မ့ၤလၢဃီယံလီၤ, ဟဲက့ၤစံၣ်အီၣ်မ့ၤဝံၤလီၤဒ်န့ၣ် ဟဲကဒီး တၢ်မၤမ့မ့ၢ်လၢဖးမ့ၢ်ဆွံန့ၣ် အတကိးပျဲအီၣ်မ့ၤဖိထံဖိသ့ၣ်တအိၣ်ဘၣ်, ဖးမ့ၢ်ဆွံန့ၣ် ချံးလီၤခီၣ်ဒီးချံးလီၤခီလီၤနၤဧၢ. ပှၢ်မ့မ့ၢ်လၢဖုသးပှၢ်တဂၤန့ၣ် ပှၢ်အိၣ်ဝဲလၢဟံၣ်ပူၤန့ၣ် ဆိကမိၣ်တၢ်ဃဲ ဃဲဃဲ, ဖိသၣ်တဂၤအံၤဒီး တဒ်သိးဖိသၣ်လၢအဂုၤအဂၤဘၣ်မး, အတၢ်တူၢ်ဆါသးအိၣ်နၤပှၤဝဲ, တၢ်ချံးလီၤခီၣ်တၢ် 2 သီ 3 သီ မ့ၤဖိထံဖိမးတအီၣ်ဘၣ်. ကချံးလီၤဝဲတုၤလၢအသံလီၤ ဘၣ်ဒီးသးမ့ၢ်တတူၢ်လိာ်ဘၣ်ဒီး, တၢ်လၢဖုသးပှၢ်တဂၤန့ၣ် တၢ်တဲတမ့ၢ်ဒ်သိးလၢဖုသးပှၢ်မုၢ်ဆ့ၣ်မုၢ်ဂီၤယံၤဘၣ်, ကဲဒၣ်လၢပှၤသရၣ်တၢ်အူတၢ်ပီဖးဒိၣ်ဒီတဂၤညါက့ၤ, မ့ၢ်ဘၣ်ထိၣ်သတြီၤလၢဝံဒံးဘၣ်ဒီး သ့လိာ်ညီဘၣ်ဒီးပှၤတဂၤအံၤ, တၢ်မ့ၢ်ပှၤဒူဖိတဝီဖိန့ၣ် ထံၣ်ထီၣ်န့ၣ်ဒီးပှၤပျံၤပှၤဖုးဒီးပှၤကိးလိာ်လၢဖုတၢ်ယိာ် ဖုတၢ်ယိာ်အမံၤအသၣ်ကဲလၢဒီး တမ့ၢ်လၢပှၤသ့ၣ်ညါယံၤဘၣ်, ပှၤကိးလၢဖုတၢ်ယိာ်ယဲန့ၣ်, ပှၤဒိလီၤလၢတၢ်ယိာ်တၢ်ပျဲၤန့ၣ် တၢ်မ့ၢ်အကစၢ်ဒီးတအဲၣ်ဒိးအိၣ်လၢပှၤဒူဖိတဝီဖိသီဘၣ်, ပှၤကညီအါဂၤတၢ်ခိၣ်သ့သံဒီးအိၣ်တဒီနီၤက့ၤ အဃိန့ၣ်အိၣ်တဂၤန့ၣ် တၢ်ဘှ့ၣ်တၢ်ဘှီၣ်ဘၣ်သးလဲၤလဲၤ ဘၣ်သးမံမံဘၣ်သးအီၣ်အီၣ်လီၤ. တဘျီန့ၣ် ဘၣ်တနံၤန့ၣ်ကဘၣ်လၢမုၢ်ထူၣ်ခါနၤဧၢ, ပှၤဖုသးပှၢ်န့ၣ်ဟုၣ်ထီၣ်ကြၢးညါကွဲး တကၢၢ်ပူၤန့ၣ်ဟဲထီၣ်ဖျိဖျိ, ကဲ တၢ်တဲအီၤတၢ်လံ, ဂဲၤထၢၣ်ဂဲၤထၢၣ်ပူၤဒီး, ပှၤလၢန့ၣ်တဂၤန့ၣ်ကွၢ်န့ၣ်, ဖုကၢၢ်ပူၤန့ၣ် အဝဲရ့လီၤပူၤဒီးသးပ့ၤနီၣ်ဝဲသးန့ၣ်, ဘၣ်မနုၤတၢ်တအီၣ်ဘၣ်မ့ၤတအီၣ်ဘၣ်ထံသၢနံၤသၢနၤလီၤဒီး နၤဂ့ၤပှၤဂ့ၤမၤပ့ၢ်ဝဲလဲၣ်, အဝဲသးပ့ၤနီၣ်ဝဲသးန့ၣ် ဒီးဘျီဒီးဖုသးပှၢ်ကွၢ်လီၤ, ကျဲကျါကိၣ်ကျဲကျဲ ကွၢ်တကိးလၢဝဲတဂၤန့ၣ်, တကိးလၢဝဲတဂၤန့ၣ် တၢ်ကွၢ်ဒီးဖုဂၤန့ၣ် မဲာ်သၣ်တဘူၣ်ဒီး ဖဲလၢတၢ်တဲအီၤတၢ်လံ, ပှၤသးပှၢ်တဲနၤ တကွၢ်ပှၤမဲာ်ပှၤနါဖဲလဲၣ်, တဝဲဖု တဝဲကွၢ်တချုးတဝဲ တဝဲသးတကိးဒီးတၢ်လၢလီၤ သးပ့ၤနီၣ်သးလံဒီးတဝဲ မ့ၢ်ဟဲက့ၤထီၣ်ကၠီၤနတကိးလၢဒ်တၢ်တဲအီၤ, တဘျီန့ၣ် အဝဲကၠီၤထီၣ်ဝဲတကိးခွါဖးမ့ၢ်ဆူန့ၣ် ဟဲက့ၤပၢမုၢ်နုာ်လီၤန့ၣ်, ပၢမုၢ်နုာ်ဝဲဝံၤလီၤဒီး ဖုသးပှၢ်န့ၣ် မၢဝဲတကိးခွါန့ၣ် ထိၣ်နၢလိၤထိၣ်နၢယီၢ်မၤဝဲမူးမူးနီၢ်နီၢ်တဖျၢၣ်ဖိန့ၣ်, ပှၤတၢ်နီၣ်ထီၣ်သးယံၤနၤ နီၣ်သးဒီးန့ၣ် ဖုသးပှၢ်ကွၢ်လီၤဃဲ ဃဲကဲတၢ်တဲအီၤတၢ်လံ, နပၢ်န့ၣ်ကိးဝဲအမံၤကၠီၤသူကၠီၤဝါန့ၣ် တၢ်တဂၤန့ၣ်မ့ၢ်ယၤ တၢ်တဲအီၤ ဒီးဖုဒွဲနသ့ၣ်ညါသးပၢ်ယံၤဧါ, သ့ၣ်ညါဝဲသ့ၣ်ဒိၣ်ဒၣ်နမဲာ်သၣ်မဲာ်နါန့ၣ်, လီၤဃာ်ဒ်သိးနပၢ်လီၤဒီး လၢညါခီၣ်ထံးခီၣ်ဘိန့ၣ် ဖုအိၣ်ဒီးဖဲဒူသဝီဖဲန့ၣ်က့လီၤ. ဘၣ်ဆၣ်သနာ်က့န့ၣ်, နပၢ်န့ၣ် အဝဲလဲၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ် အလဲၤလီၤမၢ်မ့ၢ်ယၤ တၢ်တဲအီၤ ဝံၤ တဘျီန့ၣ်ခံဂၤန့ၣ် ကွၢ်သးမဲာ်သၣ်ကျံၤကျါကျံၤလၢ ဒီးဖုတဂၤသ့ၣ်ညါတၢ်ခဲလၢာ်ခဲဆ့ဖဲလဲၣ်နၤ, ဘၣ်ဒီးတမ့ၢ်လၢပှၤကညီကလီကလီဘၣ်နၤ, မ့ၢ်လီၤ တၢ်တဲအီၤဖု, ဆိကမိၣ်သးဒီး, တၢ်ယပၢ်ဒီးယသူၣ်ကိၢ်သးဂီၤတၢ်လၢအဂီၢ်, အအံၤဒီးလီၤမၢ်တၢ်ခံလါသၢလါအံၤဒီး တထံၣ်လၢဟဲက့ၤပၢၢ်တဘၣ်, အဃိန့ၣ် ဆိကမိၣ်သးယကလဲၤပိာ်ကၠိတဘျီဖိဝဲ, ယကလဲၤဃုယီၤလီၤ, ဘၣ်ဂ့ၤတဘၣ်ဂ့ၤသံယမူယကဘၣ်လဲၤ, အဃိန့ၣ်ဒီးတချုးယလဲၤဘၣ်ဒီး ယအဲၣ်ဒိးန့ၢ်ဝဲတၢ်ကူၣ်ဘၣ်ကူၣ်သ့နီတစဲးဖိတမှဲးဖိ တၢ်တဲအီၤ. ဖုသးပှၢ်န့ၣ်မုၢ်လ့ၤမုၢ်လ့ၤ ဖုသးပှၢ်န့ၣ်အိၣ်ဒီးတၢ်ဆီၣ်လီၤသးယံလီၤ တဲထီၣ်ဝဲဒၣ်ဒီးတၢ်တဲအီၤတၢ်လံ မ့ၢ်ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ်ဒုး ပှၤလဲၤပှၤလီၤမၢ် ပှၤလဲၤပှၤလီၤမၢ်, တၢ်ကူၣ်ဘၣ်ကူၣ်သ့ဒုးအိၣ်ဒီးဖုနာ်က့သ့ၣ်ဂ့ၤဒ် နမ့ၢ်န့ၢ်ခဲလၢာ်ခဲဆ့နာ်က့သ့ၣ်ဂ့ၤဒ် နလဲၤနာ်က့တမ့ၢ်လၢနကပူၤဖျဲးလၢအမျးကယၤပှဲၤပှဲၤဘၣ်. ဘၣ်သ့ၣ်သ့ၣ်န့ၣ် နကဟဲက့ၤဘၣ် တဟဲက့ၤဘၣ်န့ၣ် အိၣ်ဒံးတထံၣ်ဒံး တၢ်တဲအီၤ. သးသ့ၣ်ညါလီၤဖုဒိၣ်ဒၣ်, တၢ်တမံၤလၢသးမ့ၢ်ဆၢတဲာ်လၢသးသးန့ၣ် ဆၢတဲာ်သးလၢသးကလဲၤဒီးသးကလဲၤလီၤ. သးပၢ်ဒီးသးကလဲၤဃုတုၤလၢၤဘၣ်, မ့ၢ်မူဒုးကဘၣ်ဟဲက့ၤကွဲးဒံး, မ့ၢ်သံနာ်က့သ့ၣ်လၢအကၠိၣ်ဒီးအဃံအကွဲးန့ၣ် သးကဘၣ်ဟဲက့ၤကၠီ တၢ်တဲအီၤ. ကဲဂ့ၤလံ တၢ်တဲအီၤတၢ်လံ, တမံၤမံၤတမံၤမံၤန့ၣ်, မ့မ့ၢ်လၢနသုခံဂၤအံၤဒီး, ကွၢ်ဃီၤဒၣ်တကိးခွါန့ၣ် အိၣ်တၢ်ကတီၢ်ထံးန့ၣ် စိခိၣ်စိနၢ်, ဟဲ, တၢ်လံဟဲက့ၤသုးဘူးသးလံသ့ တၢ်တဲအီၤ. ဒီးဖု, ဆ့ၣ်နီၤဖဲဘၣ်လံအသ့တဝဲ, ဆ့ၣ်နီၤဘၣ်ဘၣ်ဟဲက့ၤလံ, နသုခံဂၤသုအဲၣ်ဒိးဟဲမၤလိတၢ်အူတၢ်ပီတမ့ၢ်ဧါ, သုအဲၣ်ဒိးမၤလိတၢ်အူတၢ်ပီဒီး တဘျီညါသးတူၢ်လိာ်နသုလံသုခံဂၤန့ၣ်, သးဒၣ်ဝဲဒၣ်သးအံၤန့ၣ် သးမ့ၢ်လၢသးကျၢကဲထီၣ်ပှၤကညီန့ၣ် သးတတူၢ်လိာ်သးပျဲၢ်နီတဂၤဘၣ်, သုခံဂၤလီၤ တတၢကတၢၢ်လီၤ သးကတူၢ်လိာ်တဝဲ. ဒီးတကိးခွါန့ၣ်ဒီး ကွၢ်ထီၣ်ဝဲဖုမဲာ်သၣ်ဘူၣ်ဘူၣ်တဘူၣ်ဘူၣ်န့ၣ် ဒီးဖုတၢ်ဒီး သးဝဲဒၣ်သးသူၣ်တအိၣ်သးတအိၣ်ဘၣ် လၢဘၣ်ဃးလၢတၢ်အူတၢ်ပီသ့ရဲၣ်, နတသူၣ်အိၣ်သးအိၣ် နချ့လီၤနခီၣ်ဒီနံၤဒီနၤ နချ့လီၤပီ နဖးမ့ၢ်ဆွံခံယံလီၤမး တၢ်တဲအီၤ, နမ့ၢ်တသူၣ်အိၣ်သးအိၣ်ဘၣ် နဟ့ၣ်လီၤသးကကဲဧါ. ဒီးကဲန့ၣ်ဒ်တမ့ၢ်က့ဘၣ်ဖု တဝဲသးကက့ၤဒီး ကီၢ်သူၣ်ကီၢ်သးဒီးသးသူၣ်ကညီၤသးကညီၤသးတကိးခွါဒီးသးဆ့ၣ်နီၤဝံၤအိၣ်စၢၤယဲန့ၣ်တၢ်လီၤ တၢ်တဲအီၤ. တၢ်တဲအရ့ တၢ်တဲအရ့, နချ့လီၤခီၣ်လံ နကဘၣ်ကဲန့ၢ်ယပျဲၢ်လီၤ တၢ်တဲအီၤ. အဝဲမဲာ်သၣ်ချံကျိဒီး တၢ်မၤတကွဲးဒံးဘၣ်ကဲထီၣ်နၤ, ဆိဒံးဘၣ်ဒံးယဲ, မ့ၢ်ဘၣ်မၤလိဒီးမၤလိဘၣ်လဲၣ်. တဝဲဖုမ့ၢ်ဘၣ်မၤလိဒီးမၤလိ, ကဲဖုသးပှၢ်တၢ်တၢ်မ့ၢ်န့ၣ် တၢ်တနံၤညါသုက့ၤလၢသုဃီသ့လံ, က့ၤကတဲာ်ကတီၤတၢ်ဘၣ်ဃးလၢပှဲၤဖိမနၤဖိ, ခဲမုၢ်ဆ့ၣ်န့ၣ် ဟဲလၢဖုအိၣ် ဖုကမၤလိသုတၢ်အူတၢ်ပီ တၢ်တဲအီၤ. အဃိန့ၣ် သုကဘၣ်ဟဲကၠီဒီးက့န့ၣ် တဂၤန့ၣ် 7 ဘးပၢၢ် 7 ဘးပၢၢ်, ဒီးတဘျုးဒီးတၢ်ယါဒီးပနဲဒီးညါသိဒီးမိၢ်ဒီးခွါ တၢ်တဲအီၤ, ဒ်သိးဒီးအဝဲလိၣ်ဘၣ်ဝဲအသိးန့ၣ်, ဘၣ်မနုၤဃိလဲၣ်န့ၣ် သုကဘၣ်တူၢ်လိာ်သးလၢသးကဲန့ၢ်နသုသရၣ်, သးနာ်က့သ့ၣ် သးကဘၣ်တူၢ်လိာ်နသုလၢသုကဲန့ၢ်သးပျဲၢ် တၢ်တဲအီၤ. ဝဲတဘျီန့ၣ် ခံဂၤန့ၣ် တၢ်တွဲယူးယီၣ်ပာ်ကဲဝဲဖုသးပှၢ်န့ၣ်ဂ့ၤဝံၤလီၤန့ၣ် တကၢထီၣ်က့ၤဒီးအဝဲဟဲက့ၤနၤ, ဟဲက့ၤ ဟဲက့ၤလၢကျဲန့ၣ် ပှၢ်တကိးခွါတၢ်တဲအီၤခွါ, ဝဲယတအဲၣ်ဒိးမၤလိတၢ်အူတၢ်ပီလဲၣ်တဝဲဒၣ် ဖုဂၤမ့ၢ်န့ၢ်ဆူၣ်တၢ်ထံၣ် အလၤဒီးဖးမ့ၢ်ဆွံတၢ်တဲအီၤ ပိာ်ခွါဒီးပျံၤဒီးမနုၤလဲၣ်နၤ, ထီၣ်တဃၣ်ညါအံၤန့ၣ် မ့ၢ်သံန့ၣ်သံတဘျီလီၤ တၢ်တဲအီၤခွါကိၢ်တဂ့ၤ, သးနာ်က့သ့ၣ်သးမၤလိ, သးကဘၣ်မၤစၢၤလီၤသးသးဒီး ခံမံၤတမံၤဒီး နမၤလိတခီ တဝဲတကမၣ်ဘၣ်, ခံမံၤတမံၤဘၣ်ဃးလၢဖုသးပှၢ်တဂၤန့ၣ် တမ့ၢ်လၢပှၤအိၣ်ဒီးပှၤယူၤပှၤပျဲၤဘၣ်, မ့မ့ၢ်လၢသးတၢ်ဆိကမိၣ်မ့ၢ်တဘၣ်ဝဲဒီး ခီဖျိလၢအဝဲမဲာ်ဟ့နါဟ့ဒီး အိၣ်ဒီးဟ့ၣ်နၤဟ့ၣ်ယဲန့ၣ်အဃိန့ၣ် ပှၤဒူဖိတဝီဖိတနီၤဒီး လၢတၢ်ပျံၤတၢ်ဖုးဒီး ပှၤကွၢ်အီၤဒီးမ့ၢ်ပှၤကိးလီၤလၢဖုတၢ်ယိာ်န့ၣ်လီၤ. နကွၢ်မ့ၢ်ပိၢ်တၢ်တဲန့ၣ်ဒီး တမ့ၢ်ဒ်သိးလၢပှၤသူၣ်က့ၣ်သးကါ ပှၤသူၣ်ဒိၣ်သးဖျိးမး တၢ်တဲအီၤ. မ့ၢ်ဒ်မ့ၢ်ယဲ တၢ်မ့ၢ်ကွၢ်မ့ၢ်သးတဘူၣ်ဝဲဒၣ် ဖုဂၤမဲာ်သၣ်အိၣ်ဟ့ၣ် အိၣ်ညါဟ့ၣ်ယိာ်လီၤဒီး ဟဲ တဲအါတဲကရံး ဘၣ်က့ၤကတဲာ်ကတီၤဘၣ်တၢ်ဖိတၢ်လံၤဒီး ခဲမုၢ်ဆ့ၣ်ပကဟဲ တဘျီန့ၣ် ဟဲက့ၤ ဟဲက့ၤမ့ၢ်တဲလၢဖုန့ၣ် ဟဲက့ၤတုၤဝဲဒူပူၤသဝီပူၤဒီး က့ၤအိၣ်လၢတဂၤကစၢ်ယံၤတဂၤကစၢ်ဃီန့ၣ် ပှၤဖဲန့ၣ်တဖျၢၣ်ပူၤလီၤန့ၣ် ပှၤမ့ၢ်တဲလၢဖုန့ၣ် တၢ်တဟါညါန့ၣ် လူၤဃုဝဲတၢ်ဖိတၢ်လံၤဘၣ်ဃးလၢ တမနုၤတမနုၤလၢကလဲၤတီထီၣ်ပှဲၤန့ၣ် ပှၤတုၤလၢကတဲာ်ကတီၤဝဲဝံၤန့ၣ်န့ၣ် မ့ၢ်တဲလၢအဖုၣ်န့ၣ် တၢ်တွဲမၤကဒံမၤကဒါမုၢ်ဝါထီၣ်ကဒီးတဂီၤနၤ, ပှၤမုၢ်ဝါထီၣ်ကဒီးတဂီၤန့ၣ် ခံဂၤန့ၣ်ဝံၤထီၣ်ဝဲတီထီၣ်ဝဲတၢ်ဖိတၢ်လံၤန့ၣ် ပှၤထွဲထီၣ်လၢပှၢ်ကတီၢ်ထံးဒီးလဲၤ လဲၤ လဲၤလဲၤတုၤလၢမုၢ်ထီၣ်လီၤလၢလဲၤတုၤလၢဖုသးပှၢ်န့ၣ် ဖုသးပှၢ်တၢ်တဲအီၤဖျီ ဟဲတုၤလၢမုၢ်တၢ်လံၤ, ဟဲတုၤလံဖုတဲဝဲဒၣ်, ပှၤမ့မ့ၢ်လၢသးဒီး ဘၣ်သးမၤလိတၢ်အူတၢ်ပီဒီးမံတန့ၢ်ဂဲၤတန့ၢ်ဘၣ် သူၣ်ပိၢ်သးဝးဂ့ၤမး ကဲလၢနၤမး တၢ်တဲအီၤတၢ်လံၤ, နမး, ယကွၢ်ဒီးမဲာ်တမုာ်နါတမုာ် မ့ၢ်လီၤမွဲလီၤနၤလီၤမွဲ ဒ်သိးပှၤဖိဆံးအိၣ်သီဒီးဖဲလဲၣ်နၤအံၤဟါ, ဖုန့ၣ်တဲန့ၣ်မုၢ်လံမုၢ်လံ, ကဲန့ၣ်ဒ်တမ့ၢ်ယဘၣ်ဖုတဲဝဲဒၣ် ပှၤသးဝဲဒၣ် သးဘၣ်တဲယလဲၣ်ဘၣ် သးတဲက့ၤတဘၣ်လၢၤဘၣ်တၢ်တဲအီၤ, တလိၣ်တဲဘၣ် တလိၣ်တဲဘၣ်, သးကွၢ်လၢနၤန့ၣ် နပျံၤတဘၢဘၢန့ၣ် မၤယလဲၣ် နတဒ်တပှဲၤန့ၣ် နကွၢ်ဖုဒီးနပျံၤမၤဖုတဘၢဘၢန့ၣ်ဧါ, တဲဖုလၢလီၤဒ့ၣ် ဘၣ်မနုၤဃိနဘၣ်ပျံၤမၤဖုတဘၢဘၢန့ၣ်လဲၣ်ဖုတဲ ကွၢ်လဲၣ်န့ၣ် ကွၢ်တၢ်ကလးကလး ဖုအတၢ်သ့ၣ်ညါတၢ်နၤဧၢ မ့ၢ်လံနီၢ်သ့လံတဘၢဘၣ် တဲညီလိၤလိၤတီတီဒ် ဒီးဖုတဂၤဒီးတၢ် နမဲာ်သၣ်ချံအိၣ်ကၢန့ၣ် နအိၣ်ဒီးနဟ့ၣ်ဘျီဒီး ပကွၢ်တဘူးယဲၢ်ဘၣ်, ဒီးပှၤဒူဖိတဝီဖိတဲတၢ်ဟူသၣ်လီၤလၢနအိၣ်ဒီးနယိၤနပျဲၤဃာ်တၢ်ပှၤ, မ့ၢ်နၢ်ဟူတၢ်ယိၤတၢ်ပျဲၤန့ၣ် မ့ၢ်ကစၢ်ကုကစၢ်ခိၣ်ကဖီနၢ်ကဖီတၢ်မး ဖုတဲဝဲဒၣ် တဲညီနၤလိၤလိၤ မ့ၢ်သးထီၣ်သးဒ်မၤဘၣ်ဘၣ်တဝဲ သးထီၣ်ယလဲၣ် တၢ်တဲအီၤတၢ်လံၤတဲတၢ်လိၤလိၤဘျၢဘျၢနၤဂ့ၤလီၤဖုတဲ, ဖုဝဲဒၣ်အံၤန့ၣ် မဲာ်သၣ်ချံန့ၣ် တမ့ၢ်လၢအိၣ်ဒီးအယိၤပျဲၤဘၣ်, တၢ်မၤပှၤဒူဖိတဝီဖိတနီၤတဲတၢ်ဟူထီၣ်သါလီၤက့န့ၣ်ဒီး လၢညါန့ၣ်အိၣ်လၢသုဒူသဝီလီၤ, သုနီၢ်ဆံးခါခါန့ၣ်, အဃိန့ၣ်ဒီးပှၤတဲယၤန့ၣ်ဒီး ဒ်သိးလၢပှၤဒူဖိတဝီဖိတၢ်ပျံၤတၢ်ဖုးတအိၣ်ဘၣ်အဃိန့ၣ် ဖုန့ၣ်ဟဲအိၣ်ဒၣ်လၢပှၢ်ပူၤလၢအံၤ, ဘၣ်ဆၣ်သနာ်က့ဒီးဒူပူၤသဝီပူၤတၢ်ဂ့ၢ်ကီမ့ၢ်အိၣ်န့ၣ် ဖုန့ၣ်မၤစၢၤလၢတၢ်ခူသူၣ်ခူလံာ်အပူၤလီၤ, တပာ်ဖျါတၢ်နီတမံၤဘၣ်. ဖုန့ၣ်မဲာ်သၣ်ချံန့ၣ်အိၣ်ပာ်က့ၤလၢနီၢ်ဆံးခါလံၤလံၤလံဖုတဲ, တမ့ၢ်လၢဖုအိၣ်ဒီးဝံအနါဘၣ် မဲာ်သၣ်ချံပျီလဲတမ့ၢ်ဘၣ်တၢ်တဲအီၤ, တၢ်မၤတနီၤနီၤဒီး ဖုန့ၣ်တအဲၣ်ဒိးစ့ပၠးဘၣ်. အီ ယနုၤဟါဖု, အပှၤလၢအံၤဒ်ချံက့ၤသီၣ်ကၠီဒီးဒၣ်အံၤ ပှၤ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 ထံၣ်နၤသီသီဒ် သူၣ်တအိၣ်လိၤလိၤသးတအိၣ်လိၤလိၤဒီး ကဲကဲကဲ တဲအတဲကရဲ ကဲ တီတီပှဲၤ တီတီပှဲၤ, တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် တီတီပှဲၤလံ, တီတီပှဲၤဝံၤန့ၣ် ဖုသးပှၢ်န့ၣ်ဟ့ၣ်အီၤတၢ်ထုကဖၣ် တၢ်အူတၢ်ပီတၢတၢကတၢၢ်တပိာ်န့ၣ်, တၢတၢကတၢၢ်တပိာ်န့ၣ် အဝဲသ့ၣ်န့ၣ်ကဘၣ်အၢၣ်လီၤအီလီၤအသးလၢဖုတဂၤမဲာ်ညါ, အဃိန့ၣ် အဝဲသ့ၣ်န့ၣ်အၢၣ်လီၤအီလီၤအသးလၢ ခါဆူမဲာ်ညါန့ၣ် မ့ၢ်မၤကမူၤကမၣ်ဘၣ်သရၣ်သမါ, မ့ၢ်တဲဆူးတဲဆဲးဘၣ် မ့ၢ်တဲတရီတပါန့ၣ် မ့ၢ်ပျုၢ်ထီၣ်တရီ မ့မ့ၢ်မၢတၢ်သံတၢ်ပှၢ်ဟဲကိး, ပှၢ်ဝဲထုကဖၣ်သးမဲာ်ဆိၣ်လီၤသးအီသ့ၣ်စးထံဝံၤလီၤဒ်န့ၣ်, အဝဲသ့ၣ်သ့ၣ်ခံဂၤန့ၣ် အိၣ်ဝဲဒၣ်ဒီးဖုသးပှၢ်န့ၣ်, အိၣ်ဒီးဖုသးပှၢ်န့ၣ် တၢ်တဲမုၢ်မ့ၢ်ဟါ မုၢ်မ့ၢ်ဟါန့ၣ် မၤလိတၢ်ဘၣ်ဃးလၢတၢ်အူတၢ်ပီန့ၣ်, မၤလိထီၣ်မၤလိ မၤလိမၤလိ, မ့မ့ၢ်လၢမုၢ်ဆါခီတၢ်တဲဝဲဒၣ်န့ၣ် အဝဲမံမ့ၢ်ပၢၢ်ထီၣ်ဒီးမ့ၢ်ချုးမ့ၢ်ဒၣ်လီၤန့ၣ် က့ၤကွၢ်တၢ်လၢဟံၣ်တပဲတပဲ မၤဝဲဒၣ်က့န့ၣ်, တဘျီန့ၣ် ပှၢ်ခံဂၤန့ၣ် မၤလိဝဲတၢ်အူတၢ်ပီန့ၣ် ပှၢ်တၢ်တဲဝဲဒၣ်ဒီး မ့မ့ၢ်ဘၣ်ဃးလၢ ဖးမ့ၤဆွံန့ၣ် တၢ်တဲဝဲဒၣ်, ပှၤဝဲန့ၣ်မၤလိတၢ်အူတၢ်ပီဘၣ်မနုၤဃိလဲၣ် အဝဲသးဆူၣ်လၢအဲၣ်ဒိးမၤလိတၢ်လီၤ. အဃိန့ၣ် ခိၣ်နူာ်ဖျဲးလီၤဆီဒိၣ်န့ၢ်ပှၤဂုၤပှၤဂၤတက့ၢ်, ပှၤမ့ၢ်မၤလိတန့ၢ်တက့ၢ်န့ၣ် အဝဲမၤလိန့ၢ်ယဲၢ်က့ၤဃီက့ၤ, ပှၤမ့ၢ်ပိာ်က့ၤ အဝဲပိာ်ဒိၣ်န့ၢ်လီၤဒံး, မ့ၢ်လၢတကိးခွါဒ်မၤသး သူၣ်တအိၣ်သးအိၣ်တအိၣ်ထဲန့ၣ် မၤသးပ့ၤနီၣ် မၤသးပ့ၤနီၣ်ယံၤလီၤ ပှၤတဂၤန့ၣ်, ဝဲတၢ်တဲအိၣ်ဝဲဒၣ်ဒီးဖုသးပှၢ်န့ၣ် တၢ်တဲထီၣ်ဘးဒၣ်သၢလါနၤ, ထီၣ်ဘးဒၣ်သၢလါဒီး မ့ၢ်ဘၣ်ဃးလၢဖးမ့ၤဆွံဒီး ပှၢ်နၤပှၤတဂၤန့ၣ်ဒ် တၢ်တဲဝဲဒၣ်တၢ်အူတၢ်ပီန့ၣ်န့ၣ်တဘျုးညါက့ၤ, မ့ၢ်လၢာ်တလၢာ်ဒ်တတဲဝဲက့ၤဘၣ်, တုၤလၢမၤလိဝဲဒၣ်တၢ်အူတၢ်ပီဖဲန့ၣ်ဝံၤလီၤဒ်န့ၣ်, ကဲ တၢ်တဲအီၤတၢ်လံ နသုခံဂၤဒီးဖုဟ့ၣ်လီၤနသု တၢ်အူတၢ်ပီဒီးတဘျုးညါ, ယဆိကမိၣ်ဒီးသုမ့ၢ်လဲၤဖဲန့ၣ်ဒီး သုကွၢ်ထွဲလီၤသုသးကသ့, ဘၣ်ဆၣ်သနာ်က့န့ၣ် သုကအိၣ်ဒီးသုတၢ်အူတၢ်ပီဂ့ၤ, သုကအိၣ်ဒီးသုတၢ်သ့တၢ်ဘၣ်ဂ့ၤ, သုကလဲၤတၢ်တပူၤလၢ်လၢ်သ့ၣ်မတၤန့ၣ်, ဘၣ်ဃးလၢတၢ်လီၢ်တၢ်ကျဲလၢအဆူၣ်သ့ၣ်တဖၣ်န့ၣ် သုကဘၣ်အိၣ်ဒီးတဒံး ဘၣ်ပလီၢ်သးကိးဆၢကိးကတီၢ်ဒဲးလီၤ တၢ်တဲအီၤ မ့ၢ်လီၤ ဖုမ့ၢ်ဘၣ်ဃးနတၢ်သိၣ်တၢ်သီဒီး ပကမၤနီၣ်မၤဃါ ပကဆွံန့ၣ်လၢပသးပူၤလၢပခိၣ်နူာ်ပူၤ တၢ်တဲအီၤ အီ တဲဝဲဒၣ်အိၣ်ခိးတဲဝဲဒၣ် တမံၤတမံၤန့ၣ် အံၤဒ်ဖုကဟ့ၣ်စါလီၤနသုတၢ်နီတမံၤဝဲဒၣ်, တဲကတၢၢ်လီၤဒ်န့ၣ် အဝဲထုးထီၣ်တၢ်လၢအထၢၣ်ပူၤသ့ၣ်တၢ်လၢနပူၤလီၤန့ၣ် ဟ့ၣ်လီၤဝဲဒၣ်ဘၣ်ဃးလၢဖးမ့ၤဆွံန့ၣ် ကဲတၢ်တဲအီၤတၢ်လံ မ့ၢ်ဘၣ်ဃးလၢတၢ်ဘိၣ်တဘိၣ်န့ၣ် အရ့မ့ၢ်တဒိၣ်ဘၣ်မံၤမံၤ နတဘၣ်လိၣ်သူဘၣ်, တၢ်ဝဲန့ၣ်နသူန့ၢ်တဘျီလီၤ တၢ်တဲအီၤ, အရ့ဒိၣ်မ့ၢ်ပၢၢ်တုၤလၢတၢ်သံတၢ်ပှၢ်တုၤအီၤန့ၣ် နကွံာ်လီၤတၢ်တဘိၣ်အံၤန့ၣ် ဘၣ်သ့ၣ်ဒ်မၤစၢၤနၤကသ့ဖးဒိၣ်ညါ တၢ်ဂီၤဖိလၢတဒုန့ၣ် ကဲဒၣ်တၢ်မူဃၢ်တဒုန့ၣ်, အဃိန့ၣ် နကဘၣ်ကိးကွဲၢ်အီၤ ဒ်သိးလၢနံၣ်ဒိၣ်လါထီၣ် တၢ်တဲဝဲဒၣ် ဘၣ်ဆၣ်သနာ်က့န့ၣ် တၢ်အူတၢ်ပီလၢလီၤဆီဒၣ်တပိာ်ဖဲဖုသဲၣ်လိနသုန့ၣ် တဟါတပဲာ် တဟါတပဲာ်န့ၣ် တချုးသုမံဘၣ်န့ၣ် သုကဘၣ်ဘါလီၤခိၣ်ဘါလီၤဝါ, အဃိန့ၣ် တၢ်သ့ၣ်တဖၣ်န့ၣ် ဒ်သိးကိးကွဲၢ်နကစၢ်သးဒ်သိးသုတသးပ့ၤနီၣ်ဘၣ်ဃးလၢမိၢ်ပၢ်သရၣ်သမါဘျုးဖှိၣ်သ့ၣ်တဖၣ်န့ၣ်တဂ့ၤ, ဘၣ်ဃးဒ်သိးလၢတၢ်အၢတၢ်သီသု သုတမၤကမူၤမၤကမၣ်တဂ့ၤ တဲဝဲဒၣ် သုမ့ၢ်မၤကမူၤမၤကမၣ်ဒီး ကဲဒၣ်တၢ်ကီတၢ်ခဲလၢသုဂီၢ်လီၤ. သုသူအီၤမ့ၢ်သ့ဒီး ကကဲဘျုးကဲဖှိၣ်လၢသုဂီၢ်ဒီးပှၤဂုၤပှၤဂၤ, သုသူမ့ၢ်တသ့ဘၣ်ဒီး ကဘၣ်နးဘၣ်ဖှီၣ်ဒီးသုတကးဘၣ်န့ၣ် လၢပှၤကညီလၢအိၣ်လၢသုခိၣ်သုဃၢၤဒီးကဘၣ်နးဘၣ်ဖှီၣ် တၢ်တဲအီၤ ခံမံၤတမံၤန့ၣ် ဖုကဟ့ၣ်ပလီၢ်နသု သုကလဲၤလၢပှၢ်တဘ့ၣ်န့ၣ်ကသ့ သုခံခီယၢ်ပၤအံၤဒီး သုကဘၣ်ကွၢ်ထွဲလိာ်သး တၢ်တဲအီၤ, ဖျဲးဂ့ၤတဖျဲးဂ့ၤန့ၣ် သုကဘၣ်ကွၢ်ထွဲလိာ်သုသး တဘျီန့ၣ်ခံဂၤန့ၣ် ကလီၤထီၣ်ဝဲဖုသးပှၢ်ဝံၤလီၤန့ၣ် ကဲ တၢ်တဲအီၤတၢ်ဖု, တမံၤဂ့ၤတမံၤဂ့ၤန့ၣ် သးလဲၤတၢ်မ့ၢ်ဟဲက့ၤဒီး သးကဟဲက့ၤအိၣ်သကိးနၤန့ၣ် တၢ်တဲအီၤဖု, ပှၤဘါလီၤဝဲဖုဝံၤလီၤန့ၣ် အဖုန့ၣ်ဆၢဂ့ၤဆၢဝါတၢ်သူၣ်ဂ့ၤသးဝါဂ့ၤမး, ပှၤတသ့ၣ်ညါဂ့ၢ်ကျိၤန့ၣ် ပှၤပျံၤအီၤညါညါတၢ်လီၤ. တဘျီန့ၣ်ခံဂၤန့ၣ် ထွဲဒီးခီၣ်ဒီးဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤလၢဟံၣ်လီၤန့ၣ်, ပှၤဟဲက့ၤကတဲာ်ကတီၤထီၣ်ဘၣ်ဘၣ်ဃးလၢထၢၣ်ဖိမိၢ်ဖိလံ, ဒီးကျိဒီးဝၣ်ဖဲန့ၣ်တဂၤတခိၣ်နၤဧၢ, ဒီးတၢ်အီၣ်တၢ်အီမၤဝဲမူမူနီၢ်နီၢ်နၤ ပှၤနၤတၢ်တွဲန့ၣ် မ့ၢ်တဲဒ်တဲဒါလၢအဖုၣ်ဒီးဒ်န့ၣ် မုၢ်ဝါထီၣ်ကဒီးတဂီၤ ဘုၣ်လီၤဝဲထိၣ်ဆၣ်ဆီဆၣ်တၢ်ဖိတၢ်လံၤအီဝဲမ့ၤဖိထံဖိဘျီန့ၣ်, ပှၤမ့ၢ်ဘၣ်ဃးလၢအဝဲသ့ၣ်သ့ၣ်ခံဂၤန့ၣ် ထီၣ်ဖိလီၤခိၣ်တချုးလၢာ်န့ၣ် လဲၤဝဲဒၣ်လၢဖံသးပှၢ်ဒီးအလံၤမုၣ်ခံဂၤန့ၣ်အိၣ်န့ၣ်, လဲၤကိးအၢခွါမုၣ်, အၢခွါမုၣ်, ဖျီၣ်ထီၣ်ခွါဖျီၣ်နၤ ဝံဒီးထၢၣ်ဖိမိၢ်ဖိလဲၤဖျီၣ်, တဲဝဲဒၣ်သးတၢ်လဲၤတၢ်က့ၤအိၣ်ဒ်သိးလၢသးတဲနၤအိၣ်တဘျီန့ၣ်ဒုး သးကလဲၤလူၤက့ၤသးပၢ်န့ၣ်မၢ် တၢ်တဲအီၤ. ဒီးခွါတဂၤသုကလဲၤညါပှၢ်တၢၢ်လၢတၢ်န့ၣ်, ဘၣ်လဲၤပှၢ်တၢၢ် တလဲၤဘၣ်ဒီးတသ့ဘၣ် တၢ်တဲအီၤ. တမံၤမံၤဒီးတချုးသးလဲၤဘၣ် သးအဲၣ်ဒိးဃ့နတၢ်မၤစၢၤစဲးဖိနၤခွါမုၣ်တဲဝဲ. မ့ၢ်အသ့ဒီးယၤ, ဒီးသ့မုာ်တၢ်တဲအီၤခွါဘၣ်နီတမံၤဝဲလဲၣ်. တဲဝဲဒၣ်အံၤလၢခံဒုးဘၣ်သ့ၣ်သ့ၣ်ဒုး သးကလဲၤတၢ်လီၤမၢ်ပှဲၤနံၤပှဲၤသီလံ သးတယာ်တဘၣ်ဘၣ်နၤ. တၢ်မ့ၢ်ကၢ်ဒီးသးထိၣ်ဖိဆီဖိသ့ၣ်တဖၣ်ဒုး ဘူၣ်လီၤန့ၢ်သးထိၣ်ဖိဆီဖိဆၣ်နီၣ်တသီခံသီဘျီ သီခံသီဘျီကသ့ယၤနၤ. မ့ၢ်ဘၣ်ဃးလၢဃုာ်ပူၤသ့ၣ်ပူၤဒုးတလိၣ်ဘၣ်တဲဝဲ နီၣ်ခဲထီၣ်မနၤခဲထီၣ်တဲဝဲ တုၤလၢကစၢ်မ့ၢ်က့ၤန့ၣ် ကွၢ်ကျဲၤက့ၤဘၣ်လီၤတၢ်တဲအီၤ. ဒီးသ့လီၤမၢ်ဘူၣ်လီၤထိၣ်ဖိဆီဖိဆၣ်တဘၣ်တၢ်နီတမံၤဘၣ် တၢ်တဲအီၤခွါဧၢ. တမံၤမံၤဒီးမ့ၢ်လဲၤဒုး မ်တၢ်ထံးတၢ်တီကစၢ်တက့ၢ် ထွဲကွၢ်ထွဲနၢ်မီၢ်ကပူၤဖျဲးကလဲၤ တၢ်အၢတၢ်သီတၢ်ခိၣ်ကၠူတၢ်ကနၣ်အ့ၣ်တၢ်တဂ့ၤတၢ်တဝါတၢ်အၢတၢ်သီ, ပှၤတၢ်ဘၣ်မုၣ်န့ၣ်ထူဖးသီကမဲာ်ယဲ ဘၣ်မနုၤမ့ၢ်တြီန့ၢ်တြီတန့ၢ်ဘၣ် တဲအဖိဆီန့ၣ် အဲၣ်ခူသူၣ်ဘၣ်ဝဲဒၣ် ဖးမံၤဆွံတစဲးဖိတမှဲၣ်ဝဲယဲအီၤဒီး ပှၤဖးမံၤဆွံန့ၣ် စံးဘျုးစံးဖှိၣ်အဝံၤန့ၣ် ကဲဖံ ဖျီဒီးလီၤနီၤ တၢ်တဲအီၤ. ဖံသးပှၢ်န့ၣ်ကျဲကျါလီၤခိၣ်ဒီး ဒီသကိးခံဂၤန့ၣ် ထိၣ်ဒီခိၣ်လၢပှၢ်ပူၤဒီးလဲၤဝဲနၤ. ပှၢ်ခံဂၤန့ၣ် လဲၤတလဲၤ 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 လဲၤတဒီနံၤ ထီတလူၢ်လီၤတကွၢ် ထီတလူၢ်လီၤတကွၢ် တၢ်တဲဝဲဒၣ်. တဘျီန့ၣ်လဲၤ လဲၤပှၢ်ယီၤထီၣ် ယီၤထီၣ်ယီၤထီၣ်လၢပှၢ်ယီၤပူၤန့ၣ် တၢ်မၤလၢပှၢ်ဖးဒိၣ်တဘ့ၣ်န့ၣ်ဒ်တတုၤတဝါဒံးဘၣ်နၤ. ပှၢ်မ့ၢ်ဘၣ်ဃးလၢတကိးဒုးသူၣ်ပိၢ်သးဝးနၤ လဲၤလၢကျဲဒုးတဲတၢ်ကတၢၢ်တၢၢ်ကျဲလီၤ. မ့မ့ၢ်လၢဖးမံၤဆွံဒုးတတဲတၢ်ကကြီဘၣ်နၤ. ဆ့ဆဲသမုၣ်သကိးန့ၣ် ဆၢဆၢမးထံၣ် ဆၢဆၢမးထံၣ်လီၤ အရ့မ့ၢ်တဒိၣ်န့ၣ် ဘျီဒုးအဝဲလဲၤ လဲၤလဲၤပတုၤလၢ မုၢ်လီၤယဲၢ်ဘီလံ တၢ်တဲဒၣ်ကဲ ဖးမံၤဆွံန့ၣ် တဲဒၣ်ကဲခွါဧၢ, အအံၤဒုးမုၢ်လီၤ အိၣ်ဒီးက့ၤလၢမုၢ်လီၤယဲၢ်ဘီလီၤ. တမံၤတမံၤဒီး ပကထီၣ်တ့ဝဲဒၢဖိကၠီလၢသ့ၣ်ခံတဘျးဖိဝဲ တၢ်တဲအီၤ. ဒီးတမံၤလၢကီၢ်လီၤဒ့အီၤကွၢ်တဲဝဲ, အမံၤလၢကီၢ်လီၤဒ့ကျၢၤဝဲလဲၣ် တၢ်တဲအီၤခွါ. နဒၣ်နကဲတၢ်မိၤဆိဘၣ်ဒီး နတဟးဃုအီၣ်ဃီတၢ်လၢအယံၤဘၣ်ဒီး တၢ်သ့ၣ်တဖၣ်န့ၣ် တၢ်လဲၤခီဖျိန့ၣ်တသ့ၣ်ညါဘၣ်. နနမၤလၢဃုာ်ပူၤလၢသ့ၣ်ပူၤလီၤ. နဟးဃုအီၣ်ဃီတၢ်ဖဲနဃုာ်ခိၣ်ဃုာ်ခံဖဲန့ၣ်ဒုးကဲထီၣ်ဘၣ်. တၢ်နဟးလၢခ့ပူၤလၢပှၢ်ပူၤန့ၣ် လၢပှၢ်ယိၤပူၤယဲန့ၣ် ကဘၣ်မံလၢသ့ၣ်ခံ, မံလၢသ့ၣ်ခီၣ်ထံးန့ၣ် တၢ်ဒူတၢ်ကိးန့ၣ် တမ့ၢ်ထဲကနဲတၢ်ဝံတၢ်ကျးတဲပြဲၢ်ပီတခါတမံၤဘၣ်. တၢ်ဒူတၢ်ကိးလၢဆၣ်ဖိကီၢ်ဖိဘီသိၣ်တၢ်ကဝၢဒီဒူၣ် ဒီးကသ့ၣ်ဒီးကဆီ ကကုတဟဲတီပူၤလၢနၤဒုးနတၢ်မၤအါတၢ်တဲအီၤ. အီၤန့ၣ် ပှၤဘျီန့ၣ် ခံဂၤန့ၣ်လဲၤကျီန့ၢ်ဝဲသ့ၣ်ဖိဝၣ်ဖိဝံၤလီၤဒုး ဟဲက့ၤတ့နၤ ဟဲက့ၤတ့ဖၠၣ်ဖိန့ၣ် မုၢ်လီၤနုာ်လၢကစၢ်ချၢနၤ. မုၢ်လီၤနုာ်လၢကစၢ်ချၢဝံၤလီၤဒုး လၢန့ၣ်တ့ဝဲဝံၤလီၤဒုး က့ၤထီၣ်ဝဲလၢသ့ၣ်ခံန့ၣ် က့ၤထီၣ်တုၤလၢသ့ၣ်ခံလီၤန့ၣ် တၢ်တွဲအီၣ်က့ၤဝဲတၢ်အီၣ်တၢ်အီဖဲန့ၣ် တဂၤတစဲးတဂၤတစဲးနၤဧၢ. ပှၤမ့မ့ၢ်လၢတကိးဒုး တၢ်ဘၣ်အီၤပျီၣ်ဒုးမုာ်ဒုးမုာ်က့တကၠိၣ်ယဲနၤဧၢ. တၢ်မၤသူၣ်ပိၢ်သးဝးဒုးသူၣ်ပိၢ်သးဝးတကၠိၣ်ယဲ တၢ်မၤတၢ်ပျံၤတၢ်ဖုးဒုး တၢ်တွဲအစးဒၣ်မ့ၢ်မၤလိတၢ်အူတၢ်ပီဝံၤဒီး တမူတကိးဟဲယဲအံၤဒုး အတပျံၤတန့ၢ်တယဲၢ်ဘၣ်တကိးခွါတၢ်န့ၣ် အိၣ်လီၤဝဲဒၣ်ဖးမ့ၢ်ဆွံယဲ အဝဲသးဆူၣ်ဝဲဖးဒိၣ် မ့မ့ၢ်လၢအီၤတဂၤဒုးဘၣ်ဒီးပာ်ဝးဘၣ်ဝဲ လီၤဆီဒီးယၤယဲၢ်ဘၣ်. ပှၤတဘျီန့ၣ် တၢ်တွဲအဝဲသ့ၣ်သ့ၣ်ခံဂၤန့ၣ် အိၣ်ပၢၢ်တုၤလၢမုၢ်ဟါတၢၢ် 8 နၣ်ရံၣ် 9 နၣ်ရံၣ်လီၤဒီး တၢ်မံတၢ်ဂ့ၤထီၣ်လံခံဂၤန့ၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တီၢ်လီၤဒီးမံညီနၤ မံဒီးမံ မံဒီးမံ မံဒီးမံနၤ ပှၤတပျၢ်ဖိန့ၣ် တၢ်တဲဝဲဒၣ်န့ၣ် လၢအတၢ်မံမီၢ်အပူၤန့ၣ် ဖးမ့ၢ်ဆွံန့ၣ် မံမီၢ်ဝဲအပၢ် ကိးဘျီကိးဘျီန့ၣ် နၢ်ဟူဝဲအကလုၢ်န့ၣ် အတၢ်သီၣ်တရှဲဘၣ် ဖီၣ်ဝဲသးဖျၢၣ်တဘၣ်ဘၣ်. မ့မ့ၢ်လၢတၢ်တနၤညါဒ် ဖီၣ်ဝဲသးဖျၢၣ်ရှဲတပှၢ်လၢနၤဧၢ. တဘျီန့ၣ် တၢ်တဲဝဲဒၣ် တၢ်ကိးလံ ဖိခွါ ဖိခွါဖးမ့ၢ်ဆွံ ပှၤလၢအကလၤန့ၣ် ဂဲၤထၢၣ်ကွၢ်လီၤဝဲအ့ တၢ်တဂၤသးပာ်မုာ်နၤဧၢ. ဘၣ်လီၤပာ်တဝဲဒၣ် ဖိခွါဧၢ, က့ၤက့ၤလီၢ်ခံ, က့ၤက့ၤလီၢ်ခံ, တဘၣ်လိၣ်ဟဲလူၤပၢ်တဂ့ၤ, တဘၣ်လိၣ်ဟဲလူၤပၢ်လၢတဂ့ၤ တဲဝဲဒၣ်. နမ့ၢ်ဟဲလူၤဒီးနကသံဖျိး, က့ၤက့ၤလီၢ်ခံ ဖးတဲ. ပှၤဖၠၣ်ဖိန့ၣ် အဝဲနီၣ်ထီၣ်သးလၢခိနၤ, နီၣ်ထီၣ်သးလၢခိန့ၣ် တၢ်တဲကွၢ်ကၠိဝဲလၢ အယံၤန့ၣ် တၢ်သီၣ်ထီၣ်ဖဲန့ၣ် ပြီပြးပြီပြးနၤဧၢ, တၢ်သီၣ်ထီၣ်ဖဲန့ၣ် ပြီပြးပြီပြးဖၠၣ်ဖိန့ၣ် ကွၢ်ဝဲဆၢထၢၣ်ဖဲန့ၣ်နၤ သူသူအတၢ်ဝၢ်စုဝၢ်ခီၣ်နၤဧၢ, ကွၢ်ထံဖဲန့ၣ်ဒီးလါကပီၤလီၤဖဲန့ၣ် ခ့ခ့ပီပီ ခ့ခ့ပီပီနၤဧၢ. တဘျီန့ၣ် ကွၢ်ဝဲနီၢ်ခိက့ၢ်ဂီၤန့ၣ် တၢ်ဘၣ်ဒီးဒ်သိးအပၢ်နၤ, တဘျီန့ၣ် ဖးပျဲၢ်ကၠီၤဒီးလၢအိၣ်ဆီဒၢဖျၢၣ်က့ၤလီၤလၢကီၢ်လီၤဒ့န့ၣ်, က့ၤလီၤညီကြီကြဲးကြီကြဲးလၢတကိးခွါဒီးမံလၢသ့ၣ်ခံနီၢ်သူၣ်နီၢ်သးဘၣ်. ဘၣ်ဆၣ်သနာ်က့ဒီး ဒ်သိးမိၤဆိတၢ်သိၣ်တၢ်သီဒီးမုၢ်နၤတၢ်က့ၤဒီး ပှၤတစံၣ်လီၤသ့ၣ်ခံဘၣ်, တၢ်မၤတၢ်တဂၤတၢ်စံၣ်လီၤနၤ တၢ်သူၣ်ဒူသးဒူဒီးတလၢဒီးက့ၤပှၤတဂၤ စံၣ်လီၤတုၤဖဲသ့ၣ်ခီၣ်ထံးန့ၣ် အဝဲလဲၤဃီၤဝဲဖြီးဖြီးလၢတၢ်ကတီၢ်န့ၣ်ဒီး အဘၢၣ်စၢၤဒုးဒီးသ့ၣ်တခိၣ်န့ၣ်ဒုး ဖးယံၤက့ၤဒီးအမံသ့ၣ်တခိၣ်န့ၣ်, အဝဲလဲၤလဲၤဘူးကတုၤန့ၣ် အပၢ်န့ၣ်ဂုာ်လီၢ်ခံ အတၢ်ဃၣ်ဃီၤတကုာ်ကုာ် တကုာ်ကုာ် တကုာ်ကုာ်ဒီးလီၤမၢ်, ကွၢ်ဝဲပၢ်, အၢပၢ်, တဘျီန့ၣ် အဝဲလဲၤလၢဖံအပှၤထံၣ်တၢ်ခီလီၤတခါနၤ, ပှၤတၢ်ခီလီၤခီဒံးအီၤ တၢ်ဘီနၢၤကျိမံၤပနၢ်မံၤခီလီၤနၤဧၢ, ပှၤတပၣ်ပၣ်ဒံးတအ့ၣ်ဘၣ်နၤဧၢ, ကွၢ်တၢ်ခီလီၤခီဒံး တၢ်မံၤလၤခီလီၤမုၢ်တၢ်အံၤ, တဘျီန့ၣ်ဂဲၤဆၢထၢၣ်ဒီးဖဲမညါန့ၣ် တၢ်သးတဖိညါ ဖရူဖရူဖရူဖဲန့ၣ်တဘိတယၢၤန့ၣ် ပှၤဝဲဖုးမၤဆဲးဖုးနၤဧၢ, အီလၢန့ၣ်တဒုနၤနကသ့, တၢ်ကွၢ်ညါမဲာ်သၣ်ဟ့ယိာ်ဒွးလၢတမံၤတမံၤန့ၣ် ကဘျၢၣ်လၢကကီၤဒံးတၢ်ဂၤ ဖံအပှၤန့ၣ် လၢန့ၣ်တဂၤဒီးတၢ်ဃုထၢဒိၣ်လၢၤဘၣ်, ဖးမံၤဆွံန့ၣ် ဆ့ၣ်နီၤစိလိာ်သးဃဲ, ကဝီၤတဝၢ်ဟီၣ်ခိၣ်ကမူၣ်ဒီးကၠီဖးပျဲၢ်ရိးတၢ်အူတၢ်ပီနံၤနူနံၤနူန့ၣ်, လၢရိးတၢ်အူတၢ်ပီန့ၣ် ဘိကတၢၢ်လံ, ဝဲတၢ်ဒုးန့ၣ် ဟဲစံၣ်တဖိကဘျၢၣ်နၤဧၢ, ဖဲဟဲစံၣ်အဖၢမုၢ်န့ၣ် လၢန့ၣ်ရိးတၢ်အူတၢ်ပီန့ၣ်ကတၢၢ်န့ၣ် ဖှံလီၤဝဲဟီၣ်ခိၣ်ဖဲခိၣ်သၣ်ဃံလၢန့ၣ် ဖရူ, ဖံအဖိန့ၣ်လီၤမၢ်ဆွံ, တၢ်ဒုးန့ၣ်ဟဲစံၣ်ဒီးဝဲစီၤမးပြၢပြၢ, အူ ကွၢ်တၢ်ခိၣ်တၢ်ဃၢၤ တၢ်တဒုတၢ်တဂၤတၢ်လီၤမၢ်ဖျီ, ပှၤကညီဒီးလီၤမၢ် အူဆီဒၢလီၤမၢ်ဖျီနၤဧါ, ကွၢ်တၢ်ကလံၤကျါကလံၤကျါ ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ်, ကွၢ်တၢ်ဖဲတၢ်ခိၣ်တၢ်ဃၢၤတဖံအဖိန့ၣ် တၢ်တကၠီဖိန့ၣ် တၢ်သၣ်ညါဖီ, လၢန့ၣ်တဂၤန့ၣ် တၢ်တွဲကၠီဝဲဒၣ်ဒီးနီၣ်လဲၤဖဲန့ၣ် သ့ၣ်ကုာ်ဖဲန့ၣ်တကုာ်ကနဲသိး ခီၣ်ဒုးသၣ်ညါက့ၤနၤ, ခီၣ်ဒုးသၣ်, ဝါ ဖံအဖိန့ၣ် ယၤတီတီဖဲနၤဒ့ခံန့ၣ် အဖီန့ၣ် တၢ်ဒုးန့ၣ်ရံးညါဘၣ် ဝ့ၢ်တၢ်တွဲ, ဘီကမူညါနၤဧၢ, ဝ့ၢ်ပှၤရၤစုဆူၣ်ရၢန့ၣ် ဘၣ်ဒီးတီၢ်န့ၣ် တမ့ၢ်လၢတီၢ်ဝဲလၢကစၢ်ဂံၢ်စၢ်ဘါယိယိဘၣ် တၢ်အူတၢ်ပီကၠိကပၤဒီးယၤ, တီၢ်ပသ့ထဲတၢ်ဒုးန့ၣ် ရၤပရူဒီး တၢ်တၢ်ဘီနၢၤဖးဒိၣ်ဒိၣ်ဒီတဒုဒီး, ဝါ တဘျီန့ၣ်တၢ်တွဲန့ၣ် ဖးမ့ၢ်က့ၤကွၢ်လီၤ ကဲ, မရၤမၢလီၤနၤလဲၣ် ဟါ, မရၤမၢလီၤနၤလဲၣ်, ကွၢ်လီၤဝဲန့ၣ်, ဝဲတဲလၢဆၣ်ဖိကီၢ်ဖိန့ၣ် ဒီးဒုးန့ၣ်ဂဲၤထၢၣ်ကပံပံကပၢပၢ, အတၢ်ကဲအံၤဝဲလီၢ်ခံန့ၣ် ဖီတချုးဒီး အတၢ်စံၣ်တကုာ်န့ၣ် ကွၢ်လီၢ်ခံတၢ်န့ၣ်နၤ, နအံၤဒ်နမၤဝဲဒၣ်ဘၣ်ဃးလၢပှၢ်ကစၢ်အပျဲၢ်အဘီၣ်ဒီး နသံဘၣ်လီၤတံၢ်လံ, နအိၣ်ဒီးဝဲဆိဘၣ်စၢၤ လၢခံတဘျီဘၣ်နၤဝါ, အတၢ်တဲလၢပှၤကညီနၤဧၢ, တၢ်အိၣ်ဖှိၣ်န့ၣ် အတၢ်က့ၤက့ၤညါ တိၢ်ကျူၣ် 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 က့ၤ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 လီၤမၢ်ဖဲခ့ပူၤလၢပှၢ်ပူၤန့ၣ်, တဘျီန့ၣ်လၢမ့ၢ်တဂၤန့ၣ် တၢ်တွဲဟဲက့ၤန့ၣ် တရူးခိၣ်တရူးနၢ် ပှၢ်ဖှံလီၤဟီၣ်ခိၣ်ကမူၣ်ခိၣ်သၣ်ဃံလံန့ၣ် တဆ့ဖျိးဝဲဝံၤလီၤဒီးက့ၤထီၣ်သ့ၣ်ခံ, က့ၤထီၣ်သ့ၣ်ခံန့ၣ် ပှၢ်တကိးန့ၣ်နီၢ်သိး ပှၤစံၣ်လီၤဒီးတနီၢ်နီၢ် ပှၤဟဲက့ၤထီၣ်ဒီးတနီၢ်နီၢ် ပှၤဖးန့ၢ်လီၤပှၤတဂၤန့ၣ် မံတကဘၣ်ဒ် number one, ပှၢ်ဘျီန့ၣ် မ့ၢ်ဘၣ်ဃးလၢဖးမ့ၢ်ဆွံန့ၣ် က့ၤထီၣ်တုၤဒီးမံဝဲဒၣ်ဝဲန့ၣ် မံ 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 မ့ၢ်တဲလၢဖုၣ်န့ၣ် အပၢၢ်တုၤလၢမုၢ်အထီၣ်တဂီၤန့ၣ်, ပှၢ်ထိၣ်ဖိလံၣ်ဖိဆီမံၤအိၣ်အိၣ်ဒီးတၢ်အုၣ်တၢ်သီကိးပှၢ် နကနၣ်ဒ်စဲးတ့ၢ်ဧါ, ကိးခွါတဂၤထီၣ်လံ, ပှၢ်တဝဲခွါမံမုာ်ဒီးဖဲညါဟးဒီးလီၤဘှံးလီၤတီၤယဲတဝဲ, ကဲ မံမုာ်အထၢၣ်ဒ်စံၣ်လီၤခီ, ဖီတဲဝဲတၢ်ဝံၤဘၣ်ဖျိးဒီးလီၤ, တၢ်တနံၤညါဒ်ဘၣ်ဒီးတချုးလၢမုၢ်ထူၣ်ဘၣ်ဒီး လဲၤဘိကတုၤလံန့ၣ်ညါ, လဲၤတုၤလီၤညါလၢပှၢ်ဖးဒိၣ်မ့ၢ်လီၤ တၢ်တကဲမၤတၢ်တၢ်, တဘျီန့ၣ် ခံဂၤန့ၣ် ဖီအီၣ်တ့ၤအီၣ်တၢ်ဝံၤအီၣ်မ့ၤအီထံဝံၤလီၤဒီး ထွဲထီၣ်ကဒီးခီၣ်ဒီးဖျိကဒီးဆူညါန့ၣ်, ပှၢ်ခံဂၤန့ၣ်လွဲၤလံနၤဧၢ, ဖးပျဲၢ်လွဲၤတလွဲၤ, လွဲၤတလွဲၤ 9 နၣ်ရံၣ်ဘျဲၣ်ဘျဲၣ်လံ, 9 နၣ်ရံၣ်ဘျဲၣ်ဘျဲၣ် ဘူးထီၣ်ဖဲအနၣ်ရံၣ် 10 န့ၣ် လဲၤတုၤဝဲဖဲထံကျိဖဲန့ၣ်တဘိနၤ, ပှၢ်တၢ်တွဲထံကျိတဘိန့ၣ်ဒ်ဖးဒိၣ်ညါက့ၤ, ကနဲသိးဝဲသူမှဲကျိယဲနၤ တဲဖိစၢ်န့ၣ်, သူမှဲကျိလၢတၢ်ကိၢ်ခးယဲန့ၣ်, ပှၢ်တဘျီန့ၣ် အဝဲသ့ၣ်န့ၣ် ကွၢ်ခီဂာ်ဝဲဒၣ်လၢ တၢ်လီၢ်ဖုၣ်တတီၤလီၤဒီး ထံဒိၣ်တတီၤန့ၣ် လဲၤခီဂာ်ဖဲထံကျိဝၢ်ဘးခီန့ၣ်, လဲၤခီဂာ်ဒီးဖဲထံကျိဝၢ်ဘးခီန့ၣ် အဝဲဖျိဒီးဖဲဆူမဲာ်ညါန့ၣ်, လွဲဒီးဖဲဆူမဲာ်ညါန့ၣ် ပှၢ်ပှၢ်လၢတတီၤမးယါ, တၢ်တွဲသ့ၣ်ဒိကျိၤသွါလဲၤလဲၤနၤဧၢ, နလဲၤဒ့ယီၤထီၣ်န့ၣ် ပှၢ်န့ၣ် တၢ်တွဲသ့ၣ်ဒ့ယဒ့ဒိတဂီၤ, ပှၢ်ဘၣ်တခိၣ်ခိၣ်ဒီးလီၤဆီဒီးဃီသူဃီဂီၤယံဘၣ်, ခိၣ်ခိၣ်ဒီးပြံဘၣ်နၤဧၢ, ဒိၣ်တဒိၣ်န့ၣ် တၢ်တွဲဒၣ်မ့ၢ်ဘၣ်ဖီၣ်ဃုလၢပိာ်ခွါဘၣ်ဒူဘၣ်ဒ့ဒီး အိၣ်ညါဃုဂၤနွံဂၤညါနၤဧၢ, သ့ၣ်သ့ၣ်န့ၣ်ဘၣ်ဒီးမ့ၢ်ကွၢ်လၢသးနံၣ်ဒ်လၢအကထိအိၣ်ညါ တဲဖိစၢ်န့ၣ်, ပှၢ်ခိၣ်ခိၣ်ပြံဘၣ်, ဝ့ၢ်တကိးခွါကွၢ်ဒီး အၢ ယီၤကိးခါလီၤကမၢလီၤကမၣ်နၤဧၢ, ဖံယၤဖိန့ၣ် အဝဲဘူးထီၣ်ဘူးထီၣ်တၢ်လၢပှၢ်ဒိၣ်ကျိၤသီလီၤဒီး တၢ်သ့ၣ်တီၢ်ဝၣ်တီၢ်န့ၣ် မုၢ်အတၢ်ကပီၤဘၣ်တပဲာ်ပဲာ်န့ၣ် ကပီၤလီၤ တုၤလီၤလၢအကီၢ်လီၤဒ့လိၤဘၣ်, ဒီးဖဲန့ၣ်တၢ်စုၣ်ကၠီၣ် စုၣ်ကၠီၣ်ချံချံန့ၣ် တၢ်ကသွံ ကသွံကသွံတပျၢ်ဖိလၢတၢ်မဲာ်ညါ တၢ်စံၣ်သီၣ်ညါ ဖရူဖရးဖရး ဖရူဖရးဖရး ဟ့ ခွါတဝဲ ကၠီထီၣ်ကျိ ကၠီထီၣ်ကျိ, တဘျီန့ၣ် ခံဂၤန့ၣ် တၢ်တွဲကၠီထီၣ်ဝဲကျိလံ, ကၠီထီၣ်ကျိန့ၣ် တၢ်တွဲပညိၣ်ဖဲတၢ်ဟဲစံၣ်သီၣ်လီၤန့ၣ် ပြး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  ဖံယၤဖိပၢၢ်ဒီးလၢ ဖုသးပှၢ်ဟဲက့ၤစံၣ်ဖဲဒူပူၤသဝီပူၤအပျုၢ်ထီၣ်တြီန့ၣ်, က့ၤန့ၣ်ကွၢ်လီၤဖျီတၢ်တဲအီၤတၢ်ဖု, ဒီးနဟဲအိၣ်လၢအဖျီတဝဲ, ဖုသးပှၢ်န့ၣ် ကိးပသူလံ တၢ်လံ က့ၤက့ၤလီၢ်ခံ, က့ၤက့ၤလီၢ်ခံ, သုမ့ၢ်တအဲၣ်ဒိးသံဘၣ်န့ၣ် က့ၤက့ၤ, က့ၤက့ၤ, တဲကတၢၢ်န့ၣ် ဖ ပျၢၤအ့ၣ်ထီၣ်ပ့ၢ်ပှၢ်ပူၤနီၤ ပရၣ်ပရၣ်ပရၣ် တမၤတ့ၢ်တၢ်ဝဲပှၤခံဂၤန့ၣ်ယဘၣ် မ့ၢ်နီၢ်သးထံထံထံ မ့ၢ်ပုၢ်ထီၣ်တြီထံထံသ့ၣ်ညါဘၣ် ကွၢ်ဖဲကိၣ်ကတိၤနၢ်ကနၢဒီး စံးတမှံစံးကၠီၤကျီၤယဲန့ၣ် အတကိးခွါကွၢ်ဖဲလဲၣ်ခွါ ဒီးဖုဘၣ်ယၤအိၣ်လၢဒူသဝီဒီး ဟဲစံၣ်တုၤလၢပှၢ်ဒူပှၢ်ခိၣ်တဘ့ၣ်ညါ သ့ၣ်ညါဘၣ်တဝဲဒၣ် အတၢ်ကဟးစံၣ်တမှံဟးစံၣ်ကၠီၤကျီၤဒီး မၢပက့ၤတၢ်လီၢ်ခံဒုး ဘၣ်ထီၣ်ပှၢ်တဘ့ၣ်ဒုးမ့ၢ်ပှၢ်ကျိၤကျိၤမး ပှၢ်ဘၣ်တပပဲာ်န့ၣ်လၢအယံၤန့ၣ်ဒ်သိးဘီသိၣ်န့ၣ် ကအုကညီၤထီၣ်နၤဧၢ တၢ်လၢခ့သီပှၤသီဘျီဒုး ပကတဲမး အိၣ်ကနဲတၢ်ဒူတၢ်ကိၢ်လီၤ ကၠိဖိန့ၣ် ဖးမ့ၢ်ဆူန့ၣ် စိလီၤခိၣ်န့ၣ် ဒိးလီၤနၢ်ကုလၢဟီၣ်ခိၣ်ဒ့လိၤန့ၣ် ကနၣ်တၢ်ဃဲ အကိးခွါကနၣ်ဂီၤဖျိးဒၣ်ခွါ မနုၤလီၤ နဘၣ်လီၤတၢ်ဟီ နဘၣ်လီၤတၢ်လၢကပၤဘျီနၤဟါ အဝဲခိးနၢ်ဖၠါဖိကထၢလံ ပှၤဖျိးခွါဒၣ် နကနၣ်ဟီ မ့ၢ်နဘၣ်လီၤတၢ်ဟီတဘၣ်ဘၣ်လဲၣ် အဲၣ်ဒိးသးကနၣ်တၢ်တဝဲ နကနၣ်မနုၤလဲၣ် ဘၣ်ဃးလၢပှၤကနၣ်တၢ်တၢ်ခီလီၢ်သီၣ်မနုၤ တၢ်ကိးသီၣ်ယဲန့ၣ် နဝဲဒိးလီၤနၢ်ကုယဲန့ၣ် တၢ်တဲဝဲဒၣ် တၢ်မၤလိတၢ်ကူၣ်ဘၣ်ကူၣ်သ့အခါဒီး နမၤလိကလိကန့ၢ်ဒီး တမ့ၢ်တၢ်ညီယဲဘၣ် တၢ်မ့ၢ်အီၤန့ၣ် မၤလိတၢ်အပၢ်ဒီးအနံၣ်ပှဲၤလါပှဲၤဒီး ကွၢ်စ့လံမး တၢ်တဲအီၤခွါဧၢ ပမ့ၢ်လိာ်တၢ်အံၤဒီး ဘၣ်ဒီးပကဘၣ်လၢတၢ်ပလီၢ်ပဒီပူၤ ဘၣ်မနုၤဃိလဲၣ်န့ၣ် တၢ်လၢတၢ်ခိၣ်တၢ်ဃၢၤဒီးဘီသိၣ်ဒီးကအိၣ်ဝဲဒၣ်ဝးဝးလီၤ. တမံၤပျီန့ၣ် ပမ့ၢ်တပလီၢ်သူၣ်ပလီၢ်သးဘၣ်ဒီး ကဲဒၣ်တၢ်ကီတၢ်ခဲလၢပဂီၢ်လီၤ တၢ်တဲအီၤ ကွၢ်ခိၣ်ကွၢ်ဃၢၤ ဘၣ်ပာ်နၢ်မ့ၢ်ဒ့ တဘျီန့ၣ် ထွဲထီၣ်ကဒီးခီၣ်န့ၣ် ဖျီကဒီးဆူညါနၤ ပှၤတၢ်တွဲတဘျီန့ၣ် အဝဲသ့ၣ်န့ၣ် လွဲတလွဲ လွဲတလွဲ လွဲလီၤဖဲတၢ်လီၢ်ဖဲန့ၣ် တကွဲးန့ၣ် ဖၠါဖိန့ၣ် ကလံၤတဲာ်ဒီးဃူ လၢကလံၤတဲာ်ဒီးဃူန့ၣ် ဘီသိၣ်အကၠိနၢထီၣ်နၤဧၢ, ဘီသိၣ်ကၠိနၢန့ၣ် တၢ်တွဲကဘၣ်ဒီး ကနၢန့ၣ် ကဘၣ်ဖဲတဘိးတယံၤဖဲန့ၣ်က့လီၤ. တဘျီန့ၣ် ဖးမ့ၢ်ဆူတၢ်တဲအီၤ ကဲခွါခွါခွါ စံကသူစံကသူလီၤ ကွၢ်တၢ်ခိၣ်တၢ်ဃၢၤ တၢ်ခိၣ်တၢ်ဃၢၤ အိၣ်ဒီးသ့ၣ်ကိးပူၤဖဲန့ၣ်တဆူနၤဧၢ, သ့ၣ်ကိးပူၤဖဲန့ၣ်ဒုး တၢ်တွဲန့ၣ် သ့ၣ်ဂံၢ်လီၤကဲမနၤလီၤကဲနၤဧၢ, မ့ၢ်လဲၤစံကသူဘၣ်ထီၣ်ကဘၢနၤ, တဘျီန့ၣ် ကဲ ခံဂၤန့ၣ် လဲၤဃီၤဖြီဖြီဖဲန့ၣ် တၢ်အိၣ်ဒီးကပ့ၤဟီၣ်ခိၣ်အံၤနၤ တၢ်ဟီၣ်ခိၣ်ကၠူကၠီကၠူကၠီဒီး လဲၤဝဲနုာ်ဖဲသ့ၣ်ကိးပူၤန့ၣ်, လဲၤဝဲနုာ်ဖဲသ့ၣ်ကိးပူၤန့ၣ် အိၣ်ညါကစုဒုနၤ တကိးခွါအိၣ်ဖဲလီၢ်ခံန့ၣ် ဖးမ့ၢ်ဆူန့ၣ် အိၣ်ဖဲတၢ်မဲာ်ညါန့ၣ် တၢ်တဲအီၤခွါသဲတဒိၣ်ရ့ သဲတဒိၣ်ရ့ ပှၤဖဲန့ၣ်တဖၠါဖိန့ၣ် ပာ်အီၤထီၣ်လၢဘီသိၣ်ဖးဒိၣ်ဒုနၤဧၢ, ပှၤပရံဘီသိၣ်ဖး ကညီၤညါညါကြုးကြုးကြုး တၢ်နၢဘၣ်ဝဲပှၤခံဂၤန့ၣ်ခီလီနၤ, ပှၤတၢ်နၢဘၣ်ပှၤခံဂၤန့ၣ်ခီလီန့ၣ် အတၢ်ဟဲနၢဘူးထီၣ်ဘူးထီၣ် မ့ၢ်အိၣ်ဖဲသ့ၣ်ဖးဒိၣ်တခိၣ်န့ၣ်မဲာ်ညါန့ၣ် ဝဲနၤဃုဝဲတဘၣ်ဘၣ်နၤဧၢ, သ့ၣ်ညါဝဲဒီးအတၢ်လီၢ်ဒုးအိၣ်ဒၣ်ဖဲတၢ်တကွဲးလီၤ. တၢ်မၤဒုးအိၣ်ဒၣ်ဖဲလဲၣ်တကပၤဖဲလဲၣ်တပၤတဘၣ်ဘၣ်နၤ, သ့ၣ်ညါလၢအတၢ်အိၣ်ဖဲတဘိးတယံၤဖဲလီၤ. ဟးလူၤနၢလဲၤလူၤနၤ, လူၤနၢဖဲန့ၣ်တဖၠါဖိန့ၣ် အတၢ်နၢတၢ်လူၤထီၣ်လူၤထီၣ်ဘူးထီၣ်လၢသ့ၣ်ဖးဒိၣ်တခိၣ်န့ၣ်နၤ, ဖဲသ့ၣ်ကိးပူၤဝဲဝဲသ့ၣ်ခံဂၤန့ၣ်အိၣ်ဒၣ်န့ၣ်, ပှၤတဘျီန့ၣ် တၢ်တဲအီၤခွါ ပှၤတံၢ်ဃာ်သးစုနီၤ တဲဝဲဒၣ်, ကၠိဖိန့ၣ် တကိးခွါဖးတံၢ်ဃာ်စုဃာ်က့ၤန့ၣ် ဖးမ့ၢ်ဆူန့ၣ် ရိးတၢ်အူတၢ်ပီနံၤနူနံၤနူ ကထိလီၤမၢ်သးဆူ ထိလီၤမၢ်သးဆူလီၤဒီး ဘီသိၣ်ဒုန့ၣ် ကွၢ်ဃီၤဖဲတၢ်ကိးပူၤန့ၣ် ပှၤတထံၣ်ဝဲညီနီတဂၤနၤ, တထံၣ်ဘၣ်သနာ်က့န့ၣ် ထိလီၤမၢ်သးန့ၣ် တၢ်မၤလၢအကၠိနၢတခါန့ၣ်ဒုး တၢ်တဲဝဲဒၣ် နၢဆူၣ်ဒီးယဲဒီးတၢ် ပှၤကညီဒီးဘီသိၣ်လီၤဒီးအကၠိန့ၣ် အဝဲနၢဝဲဒၣ်ဘၣ်လီၤဒံးဧါ, နၢညါ နၢဖဲလဲၣ်လိၤနၤ တလဲၤတက့ၤလၢကၢ်ကနီတကၠိၢ်ဘၣ်နၤ, အတၢ်ကဘၣ်အိၣ်တၢ်ဖဲဖဲနၤဧၢ, တၢ်မၤတထံၣ်ဘၣ်ဃးတဲာ်တဘၣ်နၤ, ပှၤလၢန့ၣ်တဂၤန့ၣ် တကိးခွါဒီး ပှၤယံာ်လၢဆံကလီၤလးနၤဧၢ, ထံၣ်ဘၣ်ဘီသိၣ်ဖးဒိၣ်ယဲနီတဘျီဒီး ဘိးဘိးထီၣ်တ့ၢ်ယဲန့ၣ်, ပှၤမ့ၢ်ဘၣ်ဃးလၢ ဖးမ့ၢ်ဆူကွၢ်လိညါလီၤ ဘူးဒီးတၢ်လၢအထၢၣ်ပူၤန့ၣ် ထီၣ်လၢပှၤမှံသၣ်ကမူၣ် မှံသၣ်လၢပှၤဝဲၤဃ့ဘၣ်ဝဲတၢ်ဘျီဒီး ပှၤတိၢ်ကမူၣ်တၢ်န့ၣ် ဖးလဲၢ်န့ၣ် တၢ်တွဲဒၣ်တလါတၢ်စုဘိးဘိးန့ၣ် လၢန့ၣ်တဂၤန့ၣ် နၢထီၣ် လၢနၢထီၣ်ဟူန့ၣ် တၢ်တဒုန့ၣ် ကၠိဖိန့ၣ် အူညါဃူ လၢအူဒီးဃူန့ၣ် လၢဂၤန့ၣ် တဝဲၤထီၣ်ဒီး နၢထီၣ်ဒီးအစဲဒုန့ၣ် မှံသၣ်ကမူၣ်န့ၣ် ဘၣ်ထီၣ်ဖဲနၤဒ့ခံပူၤန့ၣ် ကိးကိးဆဲဆဲ ကိးပသူကိးပတီၤန့ၣ် ကၠိဖိန့ၣ် ကဲက့ယါတကျူတကျူ ကိးပသူဒ်န့ၣ် လီၤကလၢာ်ဖဲပှၢ်ပူၤန့ၣ် ကနၣ်ဒီးဂ့ၤဘၣ်ဒီး ဘၣ်တဃဲနၤ တၢ်တဲဝဲဒၣ် တၢ်မှံသၣ်ကမူၣ်ဒ်တဝဲၤထီၣ်ဖဲနၤဒ့ခံပူၤဒီးအစဲဒု အလိၣ်တဲလီၤဝဲလဲၣ် ဝ့ၢ် တကိးခွါတၢ်တဲအီၤဖျီခွါ ဝ့ၢ်ဒီး နီၢ်ကံၢ်ဘီသိၣ်ဒီးမှံသၣ်သ့သိ မှံသၣ်ကမူၣ်န့ၣ်မ့ၢ်တၢ်တဲအီၤ န့ၣ်ဒိနၤ မ့မ့ၢ်တၢ်က့ၤပာ်ယဲလၢကဲ ဖျီခီတၢ်တဲအီၤ တဘျီန့ၣ်ဝဲဖျီဒီးဆူမဲာ်ညါန့ၣ် လွဲတလွဲ လွဲတလွဲ တိၢ်ဒီးထံဖိကျိဖဲန့ၣ်တဘိ ပြဲယွၤလီၤသီၣ်ပြဲပြဲန့ၣ် သ့ၣ်ဃၢၤကံသ့ၣ်ဃၢၤခီဒီးဖျီဒီးဖဲဆူမဲာ်ညါန့ၣ် လွဲလွဲလွဲဒီးတဲပိစါန့ၣ် တၢ်တဲဝဲဒၣ်ပှၤဖဲန့ၣ်ဘၣ် လၢမုၢ်ဃ့ၢ်လီၤပာ်ထီၣ်အိၣ်ဒီးလံ တဘျီန့ၣ် ဖီအီၣ်တ့ၤအီၣ်ကဒီးတၢ်ဘျီန့ၣ် တ့ဒီးဝဲသ့ၣ်ဖိဝၣ်ဖိလၢသ့ၣ်ခံန့ၣ် ခံဂၤန့ၣ် နၤတ့စၢၤယၤတ့စၢၤန့ၣ် ပှၤတ့ဝဲဝံၤလီၤနၤ တ့ဝဲဝံၤဒီးထီဝဲလၢသ့ၣ်ခံန့ၣ် ထီတုၤဒီးလၢသ့ၣ်ခံလီၤန့ၣ် တၢ်တဖျၢၣ်ဖိန့ၣ် မုၢ်ဟါလီၤတုၤ မုၢ်ဟါလီၤတုၤလၢဝဲသ့ၣ်ခံဂၤန့ၣ် အိၣ်ဒီးလံ အိၣ်ဒီးတၢ်မံတၢ်ဂဲၤထီၣ်ဒီးမံခံဂၤန့ၣ်ဒုး ပှၤမံ မံမံခဲလၢာ်လီၤ တအိၣ်ခိးကျဲ တအိၣ်ခိးကျါဒံး အမိၤဆိလၢအဂုၤအဂၤဘၣ်ခံဂၤ ဘၣ်သးမံမံလီၤနၤ, မံမံ 8 နၣ်ရံၣ် 9 နၣ်ရံၣ် နၣ်ရံၣ် 10 လံ တၢ်သီၣ်ဒီးဖြးဖြး တၢ်ဟဲကိးဒီးလၢ ဖိခွါ ဖိခွါဧၢ, ကၠိဖိန့ၣ် ခံဂၤန့ၣ် နီၢ်သးရီ, တကိးခွါတဖျီ ခွါ, နပၢ်ဟဲကိးနၤ နပၢ်ဟဲကိးနၤ တဲဝဲဒၣ်, တဲဝဲ အိၣ်ကိးကိး သးပၢ်မံတမံဒ်တဘၣ် ခိးခွါဆိဘၣ်က့, ဒီးနပၢ်တမံယဲလၢအကလုၢ်ယဖီၣ်ဘၣ်လီၤတဲဝဲ, ပှၤတၢ်ဟဲကိးလံ ဖိခွါဖးမ့ၢ်ဆွံ, ဖိခွါဧၢ နပၢ်နပၢ်လီၤတံၢ်လံ တဲဝဲ ကိးနမံၤဘၣ်ဒီး ဖးမ့ၢ်ဆွံန့ၣ်, နၤလီၤနၤလီၤတဲဝဲ, နပၢ်ဟဲလံ, အိၣ်ဃိဒိဃဲၤတဲဝဲဒၣ်ခွါ, တၢ်မ့ၢ်တဲနၤန့ၣ် အိၣ်ဃိဒိန့ၣ် အိၣ်ဃိဒိခိးခွါဆိဘၣ်က့, ဘျီန့ၣ် ကွၢ်လၢတၢ်ဟဲလီၤဘူးထီၣ် ဘူးထီၣ်လါကပီၤတၢ်နဟါန့ၣ် လါကပီၤဒိၣ်ထီၣ်တကဲးဒီး ကွၢ်လီၤဝဲဖျါနၤကၠီသူကၠီဝါ, တၢ်မၤပၢ်န့ၣ် အတၢ်ဟဲတွံၢ်ဒီးခီၣ်န့ၣ် ရဲၣ်ဒီးခီၣ်ဆါက့နၤ, တၢ်ကိးဝဲ ဖိခွါ မၤစၢၤပၢ်ထံၣ်မး, မၤစၢၤပၢ်ထံၣ်မး, ပှၤပၢ်ဒုးစံၣ်တကဲလၢၤဘၣ်, အံၤဒုးတၢ်လူၤတၢ်ဃိပၢ်အံၤဒုး, ပၢ်စံၣ်န့ၣ်သူၣ်ကတဲာ်သးကတဲာ်လီၤ, မၤစၢၤဝဲပၢ်ထံၣ်, အံၤဒုးဟဲလီၤဟံးန့ၢ်ပၢ်က့ၤဒီးကၠီၤပၢ်လၢသ့ၣ်ခံတထံၣ် တဲဝဲဒၣ်ထီၣ်သ့ၣ်အီၤဒီးတကဲကဲ, ပှၤဖိခွါဧၢ, မၤစၢၤပၢ်ထံၣ်, မၤစၢၤပၢ်ထံၣ်, ပှၤတကိးခီခီလၢကလဲၤ တဲဝဲဖါတံၢ်မ့ၢ်န့ၣ်ကလဲၤလီၤခါခါလီၤတဲဝဲ, တဲကတၢၢ်ဒီး ဟ့ၣ် ဖးမ့ၢ်ဆွံတၢ်တဲအီၤ လဲၤလီၤဒ့ရံး လဲၤလီၤဒ့ရံးခွါတၢ်တဲအီၤ, ဒီးလဲၤလီၤတဂ့ၤဖဲလဲၣ်ဒီး တၢ်တဲအီၤဒီးသးဖါတံၢ်ဒီး နပၢ်ဒီးကီၢ်လီၤဒ့ဒီး နတလဲၤမၤစၢၤမ့ၢ်ဝဲလဲၣ်ခွါတဲဝဲ, အိၣ်ခိးအိၣ်ခိးတဲဝဲဒၣ်, တဲကတၢၢ်န့ၣ် ဖးမ့ၢ်ဆွံန့ၣ်ဘူးလီၤတၢ်လၢ အထၢၣ်ဘူးထၢၣ်တၢ်မုၢ်ဃၢ်ဒီးဒုးဝဲဖုသးပှၢ်ဟံၣ်အီၤန့ၣ်, ဖးပျဲၢ်ရိးတၢ်အူတၢ်ပီကိးန့ၣ်ကဲ, တၢ်ပူၤဃၢ်ဖးသူဧၢ, ပှၤလၢတၢ်ဖးလၢ်ရၤန့ၣ် မ့မ့ၢ်သးပၢ်ဒုးဟဲက့ၤထီၣ်ကၠီၤန့ၢ်သး, မ့တမ့ၢ်သးပၢ်န့ၣ် နီၢ်စံၣ်နီၢ်လဲၤမ့ၢ်ယံၤတဲဝဲဒၣ်, ဝံၤလီၤဖဲကီၢ်လီၤဒ့န့ၣ် ဃုန့ၣ်ဖံးဖိပၢၢ်တၢ်မုၢ်ဃၢ်ဒုး, အပၢ်န့ၣ်မဲာ်သၣ်ချံကျိနၤဧၢ ဒီးပျဲၢ်ဖိခွါ နမၤမတၤဒုတဒုလဲၣ် တဲဝဲ လီၤပျံၤလီၤဖုးတၢ်လဲၣ် တဲဝဲ မၤပျံၤမၤဖုးပၢ်ရ့ဒီး, လၢပၢ်ဒီးပျံၤတၢ်ဖုးတၢ်ယီၢ်ကၢ်လၢာ်လံဒီး နမၤပျံၤမၤဖုးဒီးပၢ်ဖဲလဲၣ် တဲဝဲဒၣ်, တကိးခွါတဲအီၤအၢဒီးခွါ, နမၤနပၢ်ယဲန့ၣ်ဒဲးဘးသံအီၤသု တၢ်တဲအီၤခွါ, ကိးရ့ မ့မ့ၢ်သးပၢ်န့ၣ် တၢ်ဖးသူတဒုန့ၣ် တၢ်ဟဲက့ၤထီၣ်ကၠီၤလီၤ တၢ်တဲအီၤ, တဲကတၢၢ်န့ၣ် တၢ်ဖးသူန့ၣ် လဲၤစံၣ်တဖိတူတူတူန့ၣ် ဒဲပှီၤဒီးဆံတန့ၣ် အပၢ်ဖျိးညါကျိမုကျိမုကျိမုဘၣ် ပှၢ်ပျၢၤန့ၣ် ပၢ်ကိးပသူန့ၣ် ဂဲၤထၢၣ်ဒီးလံ, ဂဲၤထၢၣ်လီၤန့ၣ် တၢ်တဲအၢ တၢ်တဒုန့ၣ် မဲာ်သၣ်ချံဂီၤညါဝူၤနၤ ဖဲအပၢ်တၢ်န့ၣ်, နသုသ့ၣ်ရၣ်ဟဲကွဲန့ၢ်လွဲန့ၢ်လီၤန့ၣ် နသုတန့ၢ်မး, တဲကတၢၢ်န့ၣ် ပှၢ်တၢ်ဖးသူလၢန့ၣ်တဒုဒု အါအါတယုၢ်ဘၣ် တဖိပှီၤတဖိဒဲလဲၤလိာ်ဒံး ပှၢ်လၢန့ၣ်တဒုမၤတပ့ၢ်နၤ, ပှၢ်ကၠိဖိန့ၣ် အတၢ်က့ၤစံၣ်ညါတူကျိတူကျိလွံၢ်ခီခီန့ၣ် က့ၤစံၣ်က့ၤစံၣ်အတၢ်လီၤမၢ်နၤ တၢ်လီၤမၢ်န့ၣ် အတကိးခွါန့ၣ်ကွၢ်တၢ်မဲာ်သၣ်ချံကျိလီၤကိာ်ပူၤအီထီၣ်မးနၤ, ဒီးပလီၢ်တၢ်တဲအီၤခွါ, ဝ့ၢ် တမ့ၢ်နပၢ်မၢတဲဝဲ, တမ့ၢ်သးပၢ်ဘၣ်တဲဝဲဒၣ်, တၢ်လၢသးပၢ်န့ၣ် အတၢ်တမၤသးယဲၢ်ဘၣ်, သးပၠးခံန့ၣ် တၢ်လၢမိၤဆိတၢ်သိၣ်တၢ်သီဒီးမိၤဆိတၢ်သိၣ်တၢ်သီန့ၣ် ကဘၣ်အိၣ်လီၤတၢ်တဲအီၤ, သးတန့ၢ်န့ၣ်တၢ်ကူၣ်ဘၣ်ကူၣ်သ့ခဲလၢာ်ဘၣ် ဘၣ်ဆၣ်သနာ်က့န့ၣ် ထဲတမံၤဒ်သးနၢ်ပၢၢ်လီၤမး တၢ်တဲအီၤစဲးမှဲး အဃိန့ၣ် ဟးနာ်အီၣ်ကြီလၢခ့ပူၤလၢပှၢ်ပူၤတဂ့ၤ တၢ်တဲအီၤ, လၢမဟါကီးအိၣ်တဟါန့ၣ် သးစံၣ်လီၤတပဲာ်လံ, သးသ့ၣ်ညါတမ့ၢ်သးပၢ်န့ၣ် ဘၣ်ဆၣ်သနာ်က့န့ၣ် သးအဲၣ်ဒိးလၢ ကၠီမုၢ်ဒုယဲၢ်န့ၣ်တၢ်လီၤ တၢ်တဲအီၤ, လဲၤစးပၠးယဲၢ်န့ၣ်တၢ်လီၤ, ကဲကဲကဲ မ့ၢ်က့ၤမ့ၢ်က့ၤ, ကိးဝဲတၢ်ဖးသူတဒုလီၤန့ၣ် ပုၢ်န့ၣ်ဒီးဖဲထၢၣ်ပူၤဃဲ, ခံဂၤန့ၣ်တီၢ်လီၤဒီးမံ မံ မံမံလီၤန့ၣ်, မ့ၢ်တလဲၤဖုန့ၣ်ဒ်တၢ်တမၤတ့ၢ်တၢ်လီၤယံၤဘၣ်, ပၢတုၤလၢမုၢ်ဝါထီၣ်တဂီၤနၤ, ပှၤပၢတုၤလၢမုၢ်ဝါထီၣ်တဂီၤန့ၣ် အဝဲသ့ၣ်န့ၣ်စံၣ်လီၤကဒီးဖဲကီၢ်လီၤဒ့န့ၣ် ဖီအီၣ်တ့ၤအီၣ်ကဒီးဝံၤလီၤဒီး ဖျီကဒီးဆူမဲာ်ညါနၤ, ပှၤဖးပျဲၢ်လွဲၤတလွဲၤ လွဲၤတလွဲၤ တုၤလီၤဖဲအနၣ်ရံၣ် 10 န့ၣ် လဲၤတုၤလၢ တၢ်လီၢ်ဖဲန့ၣ်တကွဲးနၤ တၢ်လီၢ်ဖဲန့ၣ်တကွဲးန့ၣ် ဘၣ်ဒီး မ့ၣ်အူပူၣ်လီၢ်လံၤဒုးအိၣ်ဖဲန့ၣ်တပူၣ်ခံပူၣ် ကွၢ်လၢအပူၣ်ဒုးပှၤဒွဲၣ်ထီၣ်ဖးယံာ်လံ မ့ၣ်အူပူၣ်လီၢ်လံၤ သ့ၣ်မုၢ်ခံမနၤခံသ့ၣ်တဖၣ်န့ၣ်, တၢ်မ့ၢ်တၢ်ခိၣ်တၢ်ဃၢၤဒုး မ့ၢ်ထၢၣ်ဖိမီၤဖိဧါ ကျိဖိဝၣ်ဖိဧါ အိၣ်လၢန့ၣ်တဖျၢၣ် အိၣ်လၢအံၤတဖျၢၣ် ထၢၣ်ဒုးညါပြံညါပြဲး ကျိဒုးတၢ်တွဲတၢ်လၢန့ၣ်ခိၣ်လၢန့ၣ်ခိၣ်, ဟ့ၣ် အတကိးကွၢ်တၢ်တဲ တၢ်ကဲထီၣ်သးဖဲတဘျီဘျီဟါ တၢ်တဲအီၤခွါ, မ့ၢ်အဝဲသ့ၣ်တိၢ်နီၣ်ဒီးတၢ်လီၤပျံၤလီၤဖုး တၢ်ဒူတၢ်ကိၢ်တကၠိကၠိဧါန့ၣ် ကွၢ်ထံၣ် ကျိဒီးထၢၣ်ဖိမီၤဖိဖျိးလၢလံန့ၣ် ကၠီန့ၣ်ကွၢ်ထံၣ်, တဘျီန့ၣ် အဝဲသ့ၣ်န့ၣ် ဟးလူၤဆဲးကွၢ်တၢ်ဃဲ ဃဲဃဲဃဲ လူၤဆဲးကွၢ်တၢ်ဖဲလဲၣ် လဲၤလူၤဆဲးကွၢ်န့ၣ်သ့ၣ်, တထံၣ်ဝဲဒၣ်တၢ်နီတမံၤမံၤဘၣ်နၤ, ထံၣ်ဖဲပှၤထၢၣ်ဖိမီၤဖိန့ၣ် ပှၤကူပှၤကညီအဃံအကၠိတထံၣ်တၢ်နီတမံၤဘၣ်နၤ, ထံၣ်လၢတၢ်ခီၣ်လူၤခီၣ်လီၢ်န့ၣ် လွဲဆူညါဆူညါန့ၣ်, ခံဂၤန့ၣ်တၢ်တဲအကဲခွါ, ဖျိးဆူမဲာ်ညါလီၤတၢ်တဲဝဲဒၣ် ဒီးခွါ, နတၢ်အံၤဒ်လဲၤတၢ်လၢဆူမဲာ်ညါဒ်သူၣ်ဘၣ်နသးဘၣ်နၢၤလဲၣ်, ကိးရ့ၣ်တဝဲဒၣ်, ဆိၣ်ဒံးဘၣ်ဒံး ကဲ, လဲၤဃီတၢ်တဲအီၤ, အတကိးခွါဒီးပျးထီၣ်ဝဲခံန့ၣ် တဘျီန့ၣ်ခံဂၤန့ၣ်လွဲ လွဲလွဲတဲဖိစၢ်န့ၣ် ဘူးလၢမုၢ်ကထူၣ်နၤဧၢ, ဘူးလၢမုၢ်ကထိနၢ်ကသ့ၣ် တၢ်တဲဝဲဒၣ် ပှဲၤနၣ်ရံၣ် ပှဲၤနၣ်အဖီလီၤဒုး နတယာ်က့ၤတဘၣ်လၢၤဘၣ်, တၢ်ကသွံလီၤညါ လီၤညါ အိၣ်မးတီၢ်ယုၢ်ကျါနၤ, လၢလီၢ်ခံဟဲန့ၣ် ကိးညါဒံးလ့ၣ်တတီၤန့ၣ် အိၣ်ညါတီၢ်ယုၢ်ကျါနၤ, တသ့ၣ်ဒိၣ်ကျိၤသွါတၢ်က့ တၢ်ကသွံလီၤန့ၣ် ကွၢ်ကၠိဒီးလၢအယံၤမးတဖျါဘၣ်, ဝဲခံဂၤန့ၣ်လဲၤကကၠီကၠီ ကကၠီကၠီ ကကၠီကၠီနၤ လဲၤဝဲယံၤထီၣ် ယံၤထီၣ် ယံၤထဲလဲၣ်မီၢ်ထဲလဲၣ်သ့ၣ်ညါဘၣ်, ခံဂၤဖိန့ၣ် ကွၢ်ကၠိဒၣ်လၢယံၤန့ၣ် မ့ၢ်အိၣ်ကဲပံလ့ ပံလ့နၤဧၢ, ဝ့ၢ်ခွါ ကွၢ်လၢတၢ်မံၤညါအံၤ အိၣ်ဒီးပှၤသဝီတဖျၢၣ်ဖျၢၣ်ဟီ, ခံဂၤန့ၣ်ကွၢ်အၢနီၤ ကဲဃဲနၤ ဘၣ်ဒီးအိၣ်ဒီးပှၤသဝီဖိဖဲန့ၣ်တဖျၢၣ်နၤဧၢ, ဒီးသဝီတဖျၢၣ်အိၣ်သူၣ်လီၤသးလၢနံၤခိၣ်ပှၢ်လၢ်ကျါ လၢပှၢ်မုၢ်သီထိ လၢပှၢ်မုၢ်ကနၢဖဲလဲၣ်နၤ သ့ၣ်ညါဘၣ်နၤဧၢ ပှၤမ့ၢ်ထွံၣ်တၢ်တီ ကဲ တမံၤတမံၤန့ၣ်မ့ၢ်လဲၤဒီး လဲၤလၢတၢ်ပလီၢ်သူၣ်ပလီၢ်သးနီၤ, လဲၤလီၤ လဲၤတုၤဖဲသဝီခိၣ်ထီၣ်န့ၣ် သ့ၣ်ပာ်လီၤပှီၢ်ဖဲန့ၣ်တဘ့ၣ်န့ၣ် တၢ်တဲသ့ၣ်ပာ်လီၢ်လံၤလံ, တဘျီန့ၣ်ကွၢ်ဃီဒံး တဘၣ်ကွဲးဒီးတဝီမံၤတဝီသၣ်ဖဲသ့ၣ်ပာ်ဖးလဲၢ်တဘ့ၣ်န့ၣ်လီၤ, တၢ်မၢတဝီမံၤတဝီသၣ်ယလဲၤတခဲဝဲလၢၤဘၣ်, ပှၤခံဂၤန့ၣ်ဒုး ပှၤလၢတုၤလီၤဒုး close ဘၣ်စၢၤလီၤ, ကၠီဒ့လိၤဒုးဒီတၢ်အူတၢ်ပီယၤ, လဲၤလီၤကကၠီကၠီ ကကၠီကၠီန့ၣ် တုၤလီၤဖဲသဝီပူၤတစဲးဖိလီၤန့ၣ် တၢ်တဲတၢ်မၤဘှ့ၣ်ယုၢ်နၤ တဝီတဖျၢၣ်အတၢ်ဘှ့ၣ်တလၢနၤဧၢ, တနၢ်ဟူလၢထွံၣ်မီၤထီကု, တနၢ်ဟူလၢထိၣ်ဖိဆီဖိကိးသီၣ် ပှၤဖိဒံဖိသၣ်ကလုၢ်အသူၣ်က့သးပှၢ် ပှၤဒူဖိတဝီဖိ ပှၤကညီကလုၢ်မးတသီၣ်ဘၣ် တၢ်တဲဝဲဒၣ်, တၢ်အိၣ်ညါဘှ့ၣ်ပြးကျါ ပၢၢ်တုၤလၢနမ့ၢ်တဟူးတဂဲၤဘၣ်န့ၣ် နနၢ်ကုပူၤန့ၣ် သီၣ်မၤညါတံၢ် အတၢ်လဲၤလီၤက့နၤဧၢ အဝဲလဲၤလီၤဖဲန့ၣ်တကိးဒံး ပှၤဒဲန့ၣ် တၢ်တဲတအိၣ်ဝဲဒၣ်အဖျၢၣ်ဘၣ် ကအိၣ်ဝဲဒၣ်အဖျၢၣ်တဆံ တဆံဘျဲၣ်ဘျဲၣ်လီၤ. တၢ်မၤဒဲတဖျၢၣ်ဘၣ်တဖျၢၣ်န့ၣ် ဆိခံန့ၣ် ပှၤစိာ်လီၤဒၣ်မူမူနီၢ်နီၢ်လီၤ. ဒီးဖဲန့ၣ် တၢ်ကသွံလီၤယနၤ ဟံၣ်ခီဒီးအိၣ်ဒီးအထီတနီၤ အဖုၣ်တနီၤ ကန့ၣ်ကပီၤပံလ့ ပံလ့ ပံလ့နၤဧၢ, လဲၤလီၤဖဲန့ၣ်တကုာ်လီၤဒီး ပှၤ ထံၣ်ပှၤခီလီၢ်တဂၤနၤ, တၢ်ခီလီၢ်တဂၤဒီး ကွၢ်လီၤပှၤကညီခီလီၢ်ဒီးတအံၣ်ဘၣ်, တပြံပှၤကညီခီလီၢ်ဘၣ်နၤဧၢ, မ့ၢ်ဘၣ်လၢထံၣ်လၢမိၢ်ပှၢ်ဒီးဘၣ်ဒီးပှၤကညီကနီၣ်ဖးဒိၣ်ဖးထီဒီတဂၤညါ, ကဲဖးမ့ၢ်ဆွံတၢ်တဲအခွါ, တမံၤတမံၤန့ၣ် လဲၤစၢ်နၤကျဲလၢနပၤန့ၣ် သးကလဲၤစၢ်လၢနပၤ, ဟဲ, တကိးခွါတၢ်တဲ ဘၣ်ကပျဲးနၤ တၢ်တဲအခွါ, ဟါ, ဟးဖးလီၤနၤဒီးဘၣ်ကဘူၣ်ဧါ, အါ တလီၤတဲဝဲဒၣ်, တမံၤမံၤန့ၣ် လဲၤစၢ်နၤတၢ်တပၤန့ၣ် သးကစၢ်လၢတပၤဒံး, မ့ၢ်သးထံၣ်တၢ်လီၤတိၢ်လီၤဆီတအိၣ်ကအိၣ်မံၤမံၤယါ, ဒီးတၢ်မ့ၢ်ဟဲကဲဘၣ်ဖုးနၤသတူၢ်ကလာ်ဒီး ကိးပသူမ့ၢ်ဒိၣ်အခးပိၢ်ထီၣ်ကျိန့ၣ် သးကလဲၤစံၣ်လၢချ့လၢဆိလီၤတၢ်တဲ တကိးခွါသ့ၣ်တၢ်တဲကဲ, စိၣ်ဒံးဘၣ်ဒံးတဲဝဲဒၣ်, ကၠိဖိန့ၣ် အတကိးခွါန့ၣ်လဲၤလၢအထွဲတပၤ, ဖးမ့ၢ်ဆွံန့ၣ်လဲၤဝဲဒၣ်လၢအစ့ၣ်တပၤန့ၣ်, အဝဲလဲၤလဲၤထံၣ်ဖဲတၢ်မဲာ်ညါန့ၣ် တၢ်တဲဝဲဒၣ် အိၣ်ဒီးပှၤဒဲဖိကၠီဖဲန့ၣ်တဖျၢၣ်, အခီၣ်ဒီးတဖုဘၣ် တထီယံၤဘၣ် ကဘၣ်ဝဲပှၤကညီတစိၤယံၤလီၤနၤဧၢ, တဘျီန့ၣ်ကွၢ်ဒၣ်ပှၤတီၤပှၤဒဲသ့ၣ်တဖၣ်န့ၣ်ဒီး တၢ်လီၢ်လံၤဖီဃးတကဲလၢၤလံဘၣ်, တဘျီန့ၣ် တၢ်တဲဖးမ့ၢ်ဆွံန့ၣ် လဲၤတၢ်လၢဃီလီၤန့ၣ် ပြဲး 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 လဲၤထီၣ်တုၤဖဲဟံၣ်ပူၤန့ၣ် ကွၢ်ဖဲတိၤခိၣ်သၣ်လၣ်ပူၤန့ၣ် အတၢ်အိၣ်ဒီးမ့ၤတခွးတခွးတခွးနၤဧၢ, အတၢ်အိၣ်ဒီးကသူဟီၣ်ဘီၣ်ပှၢ်နၢမူနၢဆှီနၤ, အ့ဟ့, ပှၤဖျၢၣ်ဖိန့ၣ် လဲၤဆ့ၣ်နီၤကွၢ်ဃဲ ကသူဟီၣ်ဘီၣ်န့ၣ် အဖီၣ်လီၤကလၢာ်ဖဲတုၤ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 န့ၣ် ဒီးအဒိးလီၤကွၢ်စုန့ၣ် အတၢ်မ့ၤကသူန့ၣ် ကိၢ်ကိၢ်လၢၤလၢၤနၤ, ဒီးပှၤကူပှၤကညီသ့ၣ်ရဲၣ်မ့ၢ်အတၢ်လဲၤဖဲလဲၣ်က့ၤဖဲလဲၣ်တယာ်တဘၣ်နၤဧၢ, ကွၢ်တၢ်ဖံးတၢ်ခိၣ်တၢ်ဃၢၤန့ၣ် ကွၢ်လီၤဝဲတၢ်ဖံးတၢ်ညၣ်တခါအံၤဒီး မ့ၢ်မတၤဒုးဖံးမတၤဒုးညၣ်လဲၣ်နၤ မ့ၢ်န့ၣ်ကိၢ်ကိၢ်လၢၤလၢၤဒီး ပှၤခိးလၢမ့ၤဖိထံဖိဒီး ပှၤကစၢ်ကဘၣ်ဝဲဖဲကဲ တၢ်တအိၣ်ဘၣ်စ့နၤ, တၢ်ဘှီၣ်တၢ်ဖးညါန့ၣ် ဘှီၣ်တကွၢ်တၢၢ်န့ၣ် တလီၤဆီဒီးလၢ နၤလၢတမံၤလၢတယာ်တဘၣ်ယံၤဘၣ်, လီၤဆီဒီးပျုၤကီၢ်ဘၣ်နၤ, တဘျီန့ၣ် အဝဲဂဲၤဆၢထၢၣ်ဃဲ လဲၤလီၤကွၢ်တၢ်လၢဖးကပူၤဟံၣ်လီၢ်ခံတပၤန့ၣ်, ဝ့ၢ်တၢ်တဲဝဲတၢ်ညၣ်သံသီဖဲခိၣ်ဖးဒိၣ် တၢ်တဲဝဲဒၣ်ခိၣ်တဘ့ၣ်န့ၣ်ဒီး အပိၢ်စၢ်ဒီးပှၤကိးဝဲသ့ၣ်လီၤဒီး အိၣ်ဒၣ်က့ၤတကုာ်သ့ၣ်ခိၣ်ဆၢၣ်အံၤန့ၣ် ပမၤဘျ့က့ၤအီၤလၢဒ်သိးခိၣ်ဒိၣ်လီၤတၢ်န့ၣ်, တၢ်ဖံးတၢ်ညၣ်န့ၣ် တၢ်တဲပှၤဘျၣ်န့ၣ် တကဘျၣ် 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 ဘျီန့ၣ် ဖးမ့ၢ်ဆွံန့ၣ် ကွၢ်လီၤ တၢ်ဖံးတၢ်ညၣ်ဘၣ်လၢတၢ်ဂုၤတၢ်ဂၤညၣ်န့ၣ် ကဘၣ်ဒီးဖဲ တၢ်ဘီနၢၤတဒုဖဲတီၢ်ဝဲဒၣ်န့ၣ်လီၤ. ဘၣ်ဒီးအတၢ်မၤဝဲတၢ်ဖံးတၢ်မၤတကဲထီၣ်ဘၣ် ဟဲက့ၤပှၤကြ့ၢ်ဝဲတဲတဘၣ်ဘၣ်. တၢ်မၤကွၢ်လၢပှၤဘျၣ်လီၤဖံးညၣ်တကဘျၣ်တကဘျၣ်န့ၣ် ပှၤစုလီၢ်ဘျၣ်တၢ်သ့ၣ်န့ၣ် ဖျဲၣ်ဖျဲၣ်ချ့ချ့ယ့ၢ်လီၤ တဲအဖိစၢ်န့ၣ် ဘျၣ်လီၤဒၣ်တၢ်ဖံးတၢ်ညၣ်တဃံၣ်ဒံးဖိ ဖးပျဲၢ်ကွၢ်တၢ်ဃဲ ဃဲဟံၣ်ပူၤဒီးထံၣ်ပှၤကူပှၤကညီနီၢ်ဒီး ဖံယၢ်ဖိန့ၣ် တကိးခွါကိးသီၣ်လံနၤ, ဝ့ၢ်ခွါ, ဝ့ၢ်ခွါ လၢအံၤ လၢအံၤခွါဧၢ, အိၣ်ဖိန့ၣ် ပှၤ ဖးမ့ၢ်ဆွံန့ၣ် ညိလီၤကီၢ်လီၤဒီးထူန့ၣ် အစ့တူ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  လၢစ့တၢ်ဝဲတကိးန့ၣ် ဖျီတၢ်တဲခွါ, ဟ့ၣ် ကိးပသူသီၣ်ဒိၣ်ဒိၣ်တၢ်လဲၣ်ဝဲ ဘၣ်လီၤဝဲ ဘၣ်မံမံအီၤ, ဒီးနကွၢ်ဒီးပှၤဟံၣ်ကပၤန့ၣ် တၢ်ဒုးတၢ်ပနီၣ်တခါလဲၣ်ဝဲ, ကွၢ်ထီၣ်ဖဲပှၤဒဲဖဲပှၤဟံၣ်ဘ့ၣ်န့ၣ်တဖျၢၣ်န့ၣ် တၢ်ကပၤထံးန့ၣ်အိၣ်လီၤတၢ်သွံၣ်ကွီၤကွီၤနၤဧၢ. ဘၣ်ဆၣ်န့ၣ် ပှၤကွဲးလီၤတၢ်ပနီၣ်တခါန့ၣ်ဒီး မီၤသိညၣ်စံရိကိတဖျၢၣ်ဘျီန့ၣ် ပှၤတိၤလီၤဝဲဒၣ်နီၣ်က့သၢဘိနၤ. အ့နီၤ မတၤဒုၣ်တၢ်ပနီၣ်တခါလဲၣ်. အဝဲကွဲးလီၤတၢ်လၢမဲာ်သၣ်ဖျၢၣ်ဒုးအိၣ်နၤ အဝဲသ့ၣ်ဖးဝဲတဘၣ်ဘၣ် မ့ၢ်မတၤဒုၣ်ကျိာ်မတၤဒုၣ်ကျိာ်တ့ၢ်အတဘၣ်နၤ. ပှၤဖဲတၢ်ခိၣ်တၢ်ဃၢၤန့ၣ် တၢ်နၢစံညါဟု ဟုဟုဟုနၤဧၢ, နၢလၢတၢ်သွံၣ်တၢ်သွံၣ်နၤ. ပှၤဖဲန့ၣ်ဒီးပျဲဖိန့ၣ် ကဲခွါ, မံၤမညီဒီး ပလဲၤထီၣ်စပျးလၢဟံၣ်ပူၤဘျးဝဲ. တဘျီန့ၣ် ခံဂၤန့ၣ်လဲၤထီၣ်ဖဲဟံၣ်ပူၤန့ၣ် လဲၤကစီၤထီၣ်တၢ်ကူညီ ကူညီ ကူညီ, လဲၤတုၤဝဲဟံၣ်ပူၤန့ၣ် ထံၣ်တၢ်နီတမံၤဘၣ်နၤ, ထံၣ်ထီၣ်ဝဲမ့ၤဖိထံဖိတခွးတခွး ဒ်သိးလၢပှၤဟံၣ်လံၤန့ၣ်တဖျၢၣ်န့ၣ်နၤ. အ့ အတကိးခွါကွၢ်လီၤဒီးပျီခွါ, ပှၤမ့ၤဖိထံဖိအိၣ်ဒီးပှၤကစူၤကစၢ်လဲၤလဲၣ်. တဝီဖျၢၣ်မ့ၤတဝီလီၤတိၢ်လီၤဆီတၢ်လဲၣ်နၤ. တယၤတဘၣ်ယံၤဘၣ်တဝဲခွါ တဝီနီတဘျီဘၣ်. မ့ၤဖိထံဖိဒုး တကၠိၢ်ဖိန့ၣ် ကွၢ်လီၤတၢ်ဖံးတၢ်ညၣ်သ့ၣ်တဖၣ်ဒ်တမ့ၢ်ဒ်သိးလၢတၢ်ဘီနၢၤညၣ်လၢၤဘၣ်. ကွၢ်လီၤဝဲတၢ်နၢဒုးနၢတမံၤနၤ ဘၣ်မနုၤဃိလဲၣ် မ့ၢ်ဘၣ်ဃးပာ်မ့ၤဆွံဒီးဟးပၠးပာ်ခံဒ်တၢ်ဖံးတၢ်ညၣ်ဒီးနၢစံသ့ၣ်မတၤ, ဘၣ်ဒီးဒုးနံၣ်ယံာ်လါအါဒုးအီၣ်ကဘၣ်မး မ့ၢ်မတၤဒုးညၣ်မတၤဒုးညၣ်. တဘျီန့ၣ် အဝဲခိၣ်ကဖီထီၣ်ရၣ်ခွါ, တၢ်ဖံးတၢ်ညၣ်ဃါဒ်သးတၢ်ဆိကမိၣ်မ့ၢ်တကမၣ်ဘၣ်ဒီးကဘၣ်ဒီးပှၤကညီညၣ်ဒီး, ဟါ, ပှၤကညီညၣ်, ဒီးပှၤကညီညၣ်ဒီး, အီၣ်လၢပှၤကညီညၣ်မ့ၢ်ဝဲလဲၣ်ဒီးခွါ. သ့ၣ်ညါဘၣ်တဲဝဲဒၣ် သဝီဖျၢၣ်ဘၣ်ဒီးတဘၣ်မံနၤ သဝီဝံနၤဒီးတဲဝဲဒၣ်, ဒီးပှၤတဲလၢပှၢ်ဒိၣ်ပှၢ်ထီပှၤဟဲပှၤခီလီၢ်လီၤမၢ်ဒီး ပၢၢ်လၢတဝီဖျၢၣ်ဖျီၣ် မ့ၢ်လၢတဝီဖျၢၣ်အဃိဧါ တဲဘၣ်ဘၣ်လဲၣ်လဲၣ်. ကၠိဖိန့ၣ် လၢဟံၣ်ဖးလၢ်န့ၣ် နၢ်ဟူထီၣ်တၢ်ပှၤပိာ်မုၣ်အကလုၢ်သီၣ်နၤဧၢ. ယဲန့ၣ်ခိၣ်ဖီထီၣ်မၤရၤ, ဝဲတဘျီန့ၣ် တၢ်တဲမ့ၢ်ဘၣ်ဃးလၢဖးမ့ၢ်ဆွံန့ၣ် ကလူၤတၢ်တကိးခွါဖဲတဲ ဟ့ၣ် နကလဲၤကက့ၤဖဲလဲၣ်တၢ်တဲ, ကဲသးကလဲၤစံၣ်လီၤကွၢ်လီၤလၢကီၢ်လီၤဒ့ဘျး, မံၤမ့ၢ်န့ၣ် သးမ့ၢ်တဲနၤခးန့ၣ်ခး ခးလီၤလိၤလိၤမ့ၢ်န့ၣ်ခီၣ်ထံးဘၣ်နီၤ တၢ်ကလုၢ်သီၣ်န့ၣ်ဟါ, ကၠိဖိန့ၣ် ဖးမ့ၢ်ဆွံန့ၣ် စံၣ်လီၤညါ တိၢ်တိၢ်ညီဝဲကီၢ်လီၤဒ့ထး ဟဲမၤလဲၣ်, ပညီကျိန့ၣ် လဲၤလီၤတဖိဘံဖးလၢ်န့ၣ် ပှၤဟံၣ်ခိၣ်န့ၣ်ဖျၢၣ်န့ၣ်အီၤဒ်န့ၣ် အခီၣ်ဒ့ ဖုထီၣ်နၤတၢ်တဲ ဘၣ်လဲၣ်န့ၣ် ဘၣ်ဆိလိာ်သးဖဲဆ့ၣ်နီၤကကုာ် ဆၢထၢၣ်ကကုာ်ဝဲမၤဝဲအံၤန့ၣ်, နစံၣ်ပိာ်တၢ်ဖးညါသူ သူ သူနၤလီၤ, အလဲၤစံၣ်ညါတူၢ် တူၢ် တူၢ် တူၢ်, ဖံယၤဖိန့ၣ် လဲၤစံၣ်တဲာ်ဘၣ်ဝဲတၢ်တမံၤလီၤထံညါပြူၤ, နၤလီၤ, ဝဲတိၢ်လၢပှၤကညီကၠိတကၠိနီၤ, ဒီးပှၤကညီကၠိတကၠိနီၤ ဟဲအိၣ်လၢဟံၣ်ဖးလၢ်ဖျဲၣ် ဖံယၤဖိန့ၣ် တၢ်တဲဒၣ်မ့ၢ်ပှဲၤနၣ်ရံၣ်ပှဲၤနၢ်ဖီလီၤသ့ၣ်ညါဘၣ် တၢ်ခံးလီၤခံးလီၤတၢ်လံနၤ, တဘျီန့ၣ် တၢ်တဲဒၣ်အဝဲဆံးထီၣ် မ့ၣ်အူဖဲန့ၣ် စဲးဝဲဖြဲး, စဲးပျုၢ်တထံးလီၤ ကဲထီၣ်တကဲစဲးဖြဲးန့ၣ် ကွၢ် ပှၤကၠိတခါန့ၣ်, တၢ်တဲဝဲဒၣ်န့ၣ် မဲာ်သၣ်ချံဒုးလီၤမၢ်န့ၣ်, အပှ့ၤအကဖုန့ၣ် အဝဲဝံၢ်ဝဲလၢအီထီၣ်န့ၣ် ပှ့ၤတၢ်နၢဆံညါဃီဃီန့ၣ်, ကဲခွါခးလီၤတဲဝဲဒၣ် ကၠိဖိန့ၣ် တကိးခွါလံပူၤန့ၣ် ဖဲလဲၣ်ဖဲလဲၣ်သ့ၣ်ညါဘၣ် ခးတမှံခးကၠီကျီကၠီ ကၠိဖိန့ၣ် ကျီပာ်အိၣ်ထီၣ်လံန့ၣ်, ကျီပာ်အိၣ်ထီၣ်ဖဲန့ၣ်န့ၣ် ကၠိမ့ၢ်န့ၣ်သီၣ်ဒီးလၢတၢ်ကလုၢ်, ကၠိဖိန့ၣ် ဖဲတၢ်တမံၤညါတကတီၢ်ထံးန့ၣ် တၢ်သီၣ်ထီၣ်ပြဲး လၢသီၣ်ထီၣ်ပြဲးန့ၣ် တၢ်တဲဝဲဒၣ်ဖးမ့ၢ်ဆွံန့ၣ် ခးညါယဲနၤ အမ့ၢ်ဆွံခးဒ်န့ၣ် လၢဘၣ်န့ၣ် တၢ်တဲဝဲတၢ်စံၣ်ညါတူၢ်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 ဖြံ တၢ်စံၣ်ညါချၢၣ်တဒ့နၤဧၢ တၢ်တဒ့, ခးဝဲဘၣ်နၤ, လီၤဂာ်မးလၢတၢ်တဘၣ်ဝဲ အဆူးအဆါအဃုအဃဲတၢ်နီတမံၤန့ၣ်, ပှၤဖးမ့ၢ်ဆွံန့ၣ် ကစံၣ်လီၤတူၢ်တူၢ်တူၢ်လီၤ ခွါစံၣ်လီၤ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 , တကိးခွါန့ၣ်စံၣ်လီၤတူၢ်, ဝဲလီၤခွါ, နဒုးတမံၤလီၤတဲဝဲဒၣ်, နထံၣ်မနုၤလီၤ နထံၣ်မနုၤလီၤ, နခးဘၣ်, ခးဘၣ်နဝဲတၢ်တဒုန့ၣ် သိယုၢ်မနုၤဒုးဒုးလၢသ့ၣ်ညါဘၣ် ပြံဘၣ်တဲဝဲ, ကဘၣ်နၤတၢ်ခီလီၢ်ဖဲပဟဲလီၤထံၣ်ခါန့ၣ်ဟါ, ဒီးခံမံၤတမံၤဒီး, မိၢ်ပှၢ်တပြံမး ဒီးသးထံၣ်ပှၤကညီကၠိမ့ၢ်န့ၣ် ဟါ ကၢ်ကျီဘီပှၤကညီကၠိ, ဝါဘျီန့ၣ် ဖဲယၤယံၤ ဖီၣ်လိာ်သးနဲပှၢ်ဒီး ပူဝါတၢ်ပျံၤတၢ်ဖုးတၢ်လံ အတကိးခွါန့ၣ်, တၢ်မၤလိတၢ်အူတၢ်ပီသ့ၣ် မၤလိကၢၣ်ကၢၣ်ခုခုကၢၣ်ကၢၣ်ခုခုလီၤဒီး, တမ့ၢ်လၢ တကိးခွါဖးမ့ၢ်ဆွံန့ၣ် အဝဲသးတ့ၢ်ဝဲန့ၣ် ကဲခွါ, မံၤမ့ၢ်ဒီးလဲၤလီၤစးကွၢ်တၢ်ဖဲ တၢ်ခၢၣ်သးဖဲလၢတဝီပူၤဖဲတဲဝဲဒၣ်, ပှၤတဘျီန့ၣ် အဝဲသ့ၣ်လဲၤလီၤစးကွၢ်တၢ်လံ, လဲၤလီၤ လဲၤလီၤ လဲၤလီၤတုၤလၢ သဝီကတီၢ်ထံးလီၤန့ၣ် တၢ်တဲဝဲဒၣ် သဝီကတီၢ်ထံးလၢတဝီခၢၣ်သးလီၤန့ၣ်, ထံၣ်လီၤတၢ်သူၣ်ထီၣ်တခါန့ၣ် ဒ်သိးပှၤလုၢ်ထီၣ်တၢ်နၤဧၢ, ဝ့ၢ်တၢ်သွံၣ်တၢ်သွံၣ်ညါဂီၤပာ်နၤ တၢ်တဲဝဲ, ဒ်သိးပှၤမၤသံဝဲဒၣ်ဆၣ်ဖိကီၢ်ဖိဂ့ၤ ပှၤကူပှၤကညီန့ၣ် ကိၢ်ကိၢ်လၢၤလၢၤလီၤနၤဧၢ, ဝ့ၢ်ကွၢ်ဝဲတၢ်ကသွံၣ်ကသွံၣ်ဖျါရှဲရှဲဒၢရှဲဒၢ ဟးလူၤစးကွၢ်တဖျၢၣ်အပူၤန့ၣ် တၢ်နၢစံၣ်ဖဲန့ၣ်တထံၣ်န့ၣ် ပှၤတၢ်တၢ်သွံၣ်တၢ်သွံၣ်န့ၣ် နၢစံၣ်ဒ်နသ့ၣ်ညါတၢ်လီၤနၤ, လၢတၢ်ကတီၢ်ထံးန့ၣ် တၢ်သီၣ်လီၤခူချါ တၢ်ကိးန့ၣ် ထံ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 န့ၣ်, လဲၤစံၣ်ကွၢ် လဲၤစံၣ်တူတူထံၣ်လၢကပိာ်ဖျၢၣ်ဒီး ကပိာ်ဖျၢၣ်န့ၣ် ပှၤဘ့လၢပျံၤမနၤပျံၤမူနီၢ်နီၢ်န့ၣ် ထံၣ်လၢကပိာ်ပူၤန့ၣ် အိၣ်ဒၣ်တၢ်ပိာ်မုၣ်ဒီး ပှၤခိၣ်သးဃံဖုရံမနၤဖုရံ ပှၤပ့ၤဝဲကိာ်ပူၤ ပှၤဘ့အစုအခီၣ်နၤဧၢ ဝဲထံၣ်ဒီးဝဲပှၤခံဂၤန့ၣ် တၢ်မုၢ်မုၢ်န့ၣ် အဟးဃီလီၤညါနၤဧၢ ဒီးဖိန့ၣ် တဘျီန့ၣ် တၢ်တဲအကဲခွါ မၤတဲပျံၤ မၤတဲပျံၤ ကိးတဲဝဲပျံၤဝံၤလီၤန့ၣ် လဲၤလီၤဖဲကပိာ်ပူၤန့ၣ် မၤတဲန့ၢ်ဝဲဒၣ်တၢ်ပိာ်မုၣ်န့ၣ် အပျံၤလၢအအုၣ်ထီၣ်ဝဲတၢ်ခိၣ်ဝံၤလီၤဒ်န့ၣ် ဘျီတၢ်တဲအခွါမုၣ် ဟ နမၤတၢ်ပိၢ်စီစီလၢနတၢ်အံၤဧါ နဟဲအိၣ်လံ ဟ့ တဝဲခွါဧၢ တၢ်ဆၢကတီၢ်တအိၣ်လၢၤဘၣ် တဝဲစံၣ်တခီ စံၣ်တခီတဝဲဒၣ် မ့ၢ်သဝီတဖျၢၣ်ဒ်သဝီအီၣ်ပှၤကညီ မ့ၢ်ဖျဲးစံၣ်တခီတဝဲတၢ်ဆၢကတီၢ်တအိၣ်လၢၤဘၣ်အံၤဒုး ဟါ စံၣ်ဒီးစံၣ်သ့တဝဲ ဘၣ်လၢဟဲဃုပှၤညီဒီး ဃုပှၤညီန့ၣ် မၤလၢခံတမတီၢ်တဝဲ စံၣ်ကၠီကၢ ခါခါဒုးမုၢ်ဟါလီၤတုၤလံတဝဲဒၣ် စံၣ်တခီ မ့ၢ်ဧါ တိၢ်ဖိန့ၣ်လၢတၢ်ကတီၢ်ထဲလဲၣ်န့ၣ် တၢ်သီၣ်ညါဖဲန့ၣ် ပူၤပာ် ပူၤပာ်န့ၣ် တူၤကျိၤ တူၤကျိၤန့ၣ် တၢ်ဟဲကအုညါ တၢ်ပိာ်မုၣ်န့ၣ်မဲာ်ထံလီၤ ခွါဧၢ ဟဲက့ၤလံ ပှၤတဖှဲးန့ၣ်ဒ်ဟဲက့ၤလံ မ့ၢ်အတၢ်လဲၤပျီပျီသ့ၣ်ညါဘၣ် အတၢ်ဟဲက့ၤလံ တဲဝဲဒၣ် ကၠိဖိန့ၣ် ပှၤဟဲက့ၤတွံၢ်အတၢ်ပိာ်မုၣ်န့ၣ် အတၢ်ဃိၣ်လီၤဃဲၤလီၤတကဲနၤ တၢ်တဲတၢ်ပိာ်မုၣ်တၢ်န့ၣ် ဝဲၢ်ကွၢ်လၢဖဲန့ၣ် ပှၤဒူဖိသဝီဖိဟဲက့ၤညါအိၣ်ညါဂၤ 20 30 န့ၣ် ဝဲၢ်ဘၣ်တဂၤန့ၣ် အမဲာ်သၣ်ချံပူၤန့ၣ် မဲာ်သၣ်ချံမးတအိၣ်ဘၣ် တၢ်တဲဝဲဒၣ် အိၣ်ဒီးအခိၣ်သၣ်ဃံကိယိၤၡူးန့ၣ် အိၣ်ဝဲဒီးလီၤသံလီၤဝါတနီၤနီၤ ဃိၣ်သံဃဲၤသံန့ၣ် အတၢ်ထံၣ်ထီၣ်ဝဲပှၤခံဂၤဒီးသၢဂၤန့ၣ် အတၢ်တဲဟဲစံၣ်လူၤတဖိဒံးဘၣ် ဟဲစံၣ်ညီကးကၢ ကးကၢကးကၢန့ၣ် ကဲတၢ်ပိာ်မုၣ်တၢ်တဲအီၤခွါစံၣ် ဒီးစံၣ်ဒီးလဲၤစံၣ်ဒီးဖဲလဲၣ်တတီၤလဲၣ်တဲဝဲဒၣ် သ့ၣ်ညါဘၣ် ဝဲစံၣ်ဒီးလၢတဝီဃၢၤ စံၣ်ဒီးတဝီဃၢၤ တိၢ်ဖိန့ၣ် ကလဲၤစံၣ်ဒီးလၢတဝီဃၢၤန့ၣ် တၢ်တဲဝဲတဝီဃၢၤန့ၣ် ကျဲတအိၣ်နီတဘိဘၣ် မ့မ့ၢ်ဒီးကျဲမုၢ်ဆ့ၣ်မုၢ်ဂီၤဒီး တၢ်တဲဝဲဒၣ် နကထံၣ်အသ့ၣ်ဖိဝၣ်ဖိ နစံၣ်ဝဲတပှီၤကျါ တၢ်ခံးကျါ တၢ်ကတီၢ်ထံးကသ့နၤ တၢ်တကွဲး အဝဲစံၣ်အီၤလၢတကပၤဒီး အိၣ်ဒီးလၢၢ်ဖးဒိၣ်လ့ဖးဒိၣ်စံၣ်တသ့နၤဧၢ ကဲခွါဝဲတမံၤတမံၤဒီး ပဘၣ်က့ၤစံၣ်လၢသဝီဃိၣ်ထီၣ်ဖဲပဟဲလီၤကျဲန့ၣ်လီၤ. ပှၤကၠိဖိန့ၣ် ဟဲက့ၤစံၣ်လီၢ်ခံလံ ဟဲက့ၤစံၣ်လီၢ်ခံန့ၣ် ပှ့ၢ်တၢ်တဖှဲးန့ၣ် တၢ်လူၤတဖှီလံ လူၤတဖှီန့ၣ် အဝဲသ့ၣ်န့ၣ် ခးတကျိနၤဧၢ ပှ့ၢ်တၢ်တဝဲခးတကျိနၤကသ့ၣ်န့ၣ် အတၢ်ဘၣ်နၤ ဖျိဖျိတဂၢၢ်လီၤဃ့ပြူန့ၣ်ဂၢၢ်ထၢၣ် လီၤဃာ်န့ၣ် နခးပှၤသံကၠိၣ်န့ၣ် အတၢ်သွံၣ်လီၤသူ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 လီၤန့ၣ် အတၢ်တသံဘၣ် တၢ်စံၣ်လူၤတဖှီလံ တဘျီန့ၣ် ပှၤခံဂၤန့ၣ် သၢဂၤန့ၣ် တၢ်တဝဲဟဲက့ၤစံၣ်ဒီးဟဲက့ၤစံၣ် ဟဲက့ၤစံၣ်ဒီးဟဲက့ၤစံၣ်နၤဧၢ မ့မ့ၢ်လၢပကတဲမး ပှၤဖးမ့ၢ်ဆံန့ၣ် စံၣ်တဝ့ၢ်တၢ်ပိာ်မုၣ်န့ၣ် ပှၤဘိၣ်ဘိၣ်ကလီၤဃံ ဘိၣ်ဘိၣ်ကလီၤဃံ ဟဲက့ၤစံၣ် ဟဲက့ၤစံၣ်တုၤလၢသဝီခိၣ်ထီၣ်ဖဲဟဲလီၤကျဲလီၢ်လီၢ်န့ၣ်ဒီး ပှၤပ့းဝဲသ့ၣ်သ့ၣ်ခံနၤ ဝ့ၢ်တၢ်တဝဲပှၤပာ်ထီၣ်ဝဲသ့ၣ်ဖူတဖူတဖူတဖူဒီး ပှၤလၢပာ်တၢ်တဂၤမ့ၢ်ပှၤဂံၢ်ပှၤဘါဆူၣ်မးဘၢဘီညါဒီး ပှၤတုၤလၢပာ်ထီၣ်ဝဲသ့ၣ်ဖူဖးဒိၣ်မးန့ၣ် က့ၤဒီးတသ့လၢၤနၤ ဝ့ၢ်တဘျီန့ၣ်ကွၢ်လၢစုထွဲလၢန့ၣ်တကပၤန့ၣ် တၢ်ကတီၢ်ထံန့ၣ် တၢ်တဝဲအိၣ်ဒီးကျဲန့ၣ် က့ၤစံၣ်ထီၣ်ဖဲန့ၣ်ဘျီ ပှၤပာ်ထီၣ်လၢပတဲမၤတီၤလၢဝၣ်တဘိတဘိန့ၣ် ဘၣ်ဒီးမ့ၢ်ထီၣ်စံၣ်ဒီးကချုးနၤဧၢ ကဲခွါတဝဲမ့ၢ်ဖျဲး ပှၤယၤဖိန့ၣ် လဲၤစံၣ်တူၢ်တူၢ်လၢလီၢ်ခံန့ၣ် တၢ်ဟဲစံၣ်တဖိလံ တၢ်ကညါ တၢ်ယန့ၣ် ပှၤတၢ်တလဲၤစံၣ်တူၢ်တူၢ်တုၤဝဲတၢ်ကတီၢ်ထံန့ၣ် ကဲခွါမုၣ်ထီၣ်ထီၣ်ထီၣ်တဝဲ ကၠီဖိန့ၣ် တၢ်ပိာ်မုၣ်ထီၣ် ပှၤဖဲန့ၣ် ကရၢကရၢ ကရၢကရၢနၤဧၢ ဖးမ့ၢ်ဆံတၢ်တဲမ့ၢ်ဖျဲးခွါမုၣ် ကၠီဖိန့ၣ် ပှၤတဂုာ်ကျဲးစၢးဝဲလဲၤလိာ်ညါဒၣ်ကစၢ်လီၤဘှံးလီၤတီၤ တုၤလၢထီၣ်န့ၣ်န့ၣ် ဖးမ့ၢ်ဆံထီၣ် ဖးမ့ၢ်ဆံထီၣ်ဝံၤလီၤဒီး အတကိးခွါန့ၣ် တၢ်တဝဲကထီၣ်ဒီးလၢကထီၣ်န့ၣ် လၢလီၢ်ခံဒုန့ၣ် ပျဲဖဲအိၣ်ဖဲတၢ်ခံးကျါန့ၣ် ပျဲထီၣ်ဝဲဒၣ် အတကိးခွါန့ၣ် အခီၣ်န့ၣ်ချုးကွၢ်နၤ ခီၣ်ဒံခီၣ်န့ၣ် ဝ့ၢ်ခွါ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  မၤစၢၤမၤစၢၤမၤစၢၤတဝဲ လီၢ်ခံန့ၣ် ယိလီၤလံ လၢန့ၣ် ယိဒီးထုးဒီးယိထုးဒီး ဖးမ့ၢ်ဆံထုးဒီးလၢဒီဘ့ၣ် အပျဲၢ်ကျီညါဖြးဒ် ပှၤတၢ်န့ၣ် စုတိၤတပၤန့ၣ် တၢ်ဘၢတၢ်ဖံးပှၤတၢ်ခီၣ်လၢ စုဘၢတၢ်လၢခီၣ်လိာ်တဝဲ ဖးပျဲၢ်ကုကုအစုစိၣ်ကျၢၢ်ဒီးပှၤတၢ် စုကမဲာ်ခီၣ်ကမဲာ်သ့ၣ်ရၢန့ၣ် စုနၢခီၣ်နၢဆၢသ့ၣ်ရၢန့ၣ် ဝ့ၢ်ဘျီကုဝဲန့ၣ်န့ၣ် ကွဲးက့ၤအပူၤ ဟၢတဝဲ လဲၤစံၣ်ဘျီ တၢ်ပိာ်မုၣ်တဝဲဒၣ် ကဲစံၣ်ပျးခံလ့ စံၣ်ပျးခံလ့ တဘျီန့ၣ် တၢ်ပိာ်မုၣ် အံၤဒီးပ့ၤပှၢ်ပူၤန့ၣ် အံၤဒီးစံၣ် အံၤဒီးစံၣ် အံၤဒီးစံၣ်န့ၣ် ပှၤဖၠါဖိန့ၣ် လၢလီၢ်ခံန့ၣ် နၢ်ဟူဝဲတၢ်ကိးပသူကိးပတီၤဒီးကအုဒီးကစွါန့ၣ် သီၣ်ညါဝဲ ဂၤ ဂၤသီၣ်လီၤကအုလီၤကညီ တဲဝဲဒၣ်နတဲယဲန့ၣ်ဒ်တလီၤပျံၤဒိၣ်ဘၣ် မ့ၢ်တိၢ်နီၣ်လၢကစၢ်ဒံးဘၣ်ဒီး သူၣ်တအိၣ်လိၤလိၤသးတအိၣ်လိၤလိၤဘၣ် တဲဝဲတၢ်ကလုၢ်သီၣ်တခါန့ၣ် ပှၤစံၣ်တဖၠါဖိန့ၣ် တၢ်ပိာ်မုၣ်လီၤဘှံးတကဲလံဘၣ်နၤ ပှၤတၢ်ပိာ်မုၣ်တၢ်တဲခွါဧၢ ဘၣ်ဒီးမ့ၢ်စံၣ်လဲၤလိာ်ယဘၣ်ဒီးတပူၤဘၣ်နၤဧၢ ကျၢၤလၢအဂုၤအဂၤဒ်ဘၣ်ဒီးဒုးအိၣ်ဒုးအိၣ်နီတဘိဘၣ် တၢ်လီၢ်ဖဲတခွ့တခွါအံၤ တၢ်မၤဒုး သးဟဲစံၣ်ဝဲဒၣ်ဒ်သိးလၢကစံၣ်ယဲလီၤဒူသဝီတၢ်လီၤ ဟ့ ဖးမ့ၢ်ဆူတၢ်တဲကဲမံၤမ့ၢ်န့ၣ်ခွါ မံၤမ့ၢ်န့ၣ် နစံၣ်ကွဲက့ၤခွါမုၣ် နသုစံၣ်လၢစုစံၣ်ဒ်န့ၣ်တပၤနီၤ သးဝဲဒၣ်သးကလဲၤစံၣ်လၢစုထွဲတပၤတၢ်တဲအီၤ အခွါမၤက့န့ၣ်သ့ဝဲလဲၣ် မ့ၢ်စံၣ်စံၣ်ဒ်သိးသု နစံၣ်ဖျဲးနသးတဂၤကကုဒီး ပမ့ၢ်ပူၤဖျဲး နမ့ၢ်ကဲသးမံၤမံၤဒုး တလိၣ်ဘၣ် ခုခုန့ၣ် ယကလဲၤပိာ်ကၠိဒီးနသု, သုက့ၤစံၣ်လၢတပၤန့ၣ်နဟါ, တဲကတၢၢ်န့ၣ် ပှၤ ပတဲခွါတွံၢ်ဒီးခွါမုၣ်န့ၣ်စုန့ၣ်, ပှၤတကိးခွါန့ၣ် တွံၢ်ဒီးတၢ်ပိာ်မုၣ်န့ၣ် စုန့ၣ် စု စုန့ၣ် ပှၤဖးမ့ၢ်ဆွံန့ၣ် ဝးဘၢက့ၤတကိးခွါန့ၣ် ခီလူခီလီန့ၣ် ဖှံလီၤမနုၤလဲၣ်သ့ၣ်ညါဘၣ်, ဖၠါဖိန့ၣ် ဖးပျဲၢ်စံၣ်ဝဲလၢထွဲန့ၣ် ကိးပသူညါ ဟဲ ဟဲ ကိးပသူန့ၣ် ကၠီမဲာ်တၢ်ဟဲက့ၤလူၤလၢအီၤလံန့ၣ်, ဖးမ့ၢ်ဆွံန့ၣ် အစံၣ်ဒီးစံၣ် စံၣ် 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 တအုးဒီးသ့ၣ်ဖးဒိၣ်ဖဲန့ၣ်တခိၣ်န့ၣ် ပြံဘၣ် တၢ်မၤဒီးအကၠီန့ၣ် ဖုလီၤအဒ့အတြၢ်အါထီၣ်က့န့ၣ် ဒီးသ့ၣ်ဂံၢ်လီၤကစဲး ဝၣ်ဂံၢ်လီၤကစဲးန့ၣ်, ပှၤဖးမ့ၢ်ဆွံန့ၣ် မၤဘၣ်ဝံၤဝဲန့ၣ် လဲၤထီၣ်စံၣ်လၢ သ့ၣ်ဒ့ဖဲန့ၣ်တဒ့လိၤန့ၣ် အဒ့တြၢ်န့ၣ် ပှၤဒီး အလၢ်မနုၤလၢ်န့ၣ် စံၣ်ကပျးဒီး နမ့ၢ်တကွၢ်ထံကွၢ်ဆးမူနီၢ်နထံၣ်ဘၣ်, ဖးမ့ၢ်ဆွံန့ၣ် လဲၤထီၣ်မံနီၤဖဲန့ၣ်ဃဲ လဲၤထီၣ်မံနီၤဖဲန့ၣ်ဃဲန့ၣ် တၢ်ဟဲစံၣ်ဘ့ၣ်သ့ၣ်ခီၣ်ထံးန့ၣ် ဖျိဖျါ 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 တၢ်စံၣ်ဖျဲၣ်နၤဧၢ တဒ်သိးလၢခီၣ်ထံးခီၣ်ဘိတဖုန့ၣ်ဘၣ်ဘၣ်နီၤ, တၢ်ဟဲစံၣ်နီၤကိးပသူညါ လဲၤစံၣ်တလၢ လဲၤစံၣ်တလၢ ဖၠါဖိန့ၣ် ခီလီၢ်ဘှ့ၣ်လံအဘှ့ၣ်လံ ဖးမ့ၢ်ဆွံညိလီၤဆူန့ၣ် ဟဲက့ၤစံၣ်တၢ်လီၢ်ခံတကုာ်, ဟဲက့ၤစံၣ်တုၤဖဲခွဲးလီၤသးသကိးလီၢ်လီၤန့ၣ် လဲၤစံၣ်ပၠးဝဲတကိးခွါလီၢ်န့ၣ် လဲၤစံၣ် လဲၤစံၣ် လဲၤစံၣ်လၢတုၤလၢထံဖိကျိဖဲန့ၣ်တဘိန့ၣ် နၢ်က့ၤထံးန့ၣ် အိၣ်ဒီးလၢၢ်ဖးဒိၣ်ဖဲန့ၣ်ဖျၢၣ်ခါကဒီးလီၤန့ၣ်, အဝဲစံၣ်ဖဲန့ၣ် ပျူးပျးပျူးပျး ခံဂၤန့ၣ် ကွၢ်တၢ်ဃဲးဃဲး ပှၤစံၣ်တၢ်မၤလီၤ, ခွါနၤခွါ, ယၤလီၤတဝဲ ဖီလီၤ သုစံၣ်ခူသူၣ်ဖဲလဲၣ်, စံၣ်ခူသူၣ်အိၣ်ခိးနၤဖဲလဲၣ်တဝဲဒၣ် လဲၤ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  ပှၤတဘျီန့ၣ် ဖးမ့ၢ်ဆွံန့ၣ် လဲၤစံၣ်ဖဲပှၤခံဂၤန့ၣ်အိၣ်န့ၣ် လဲၤစံၣ်တုၤန့ၣ် ပှၤကစၢ်ဒုးသးဃိးသးဃဲၤနၤ တုၤလၢအိၣ်ဘူးအိၣ်သါဖဲန့ၣ်တဖၠၣ်ဖိန့ၣ် ပှၤပှဲၤနၣ်ရံၣ်ပှဲၤနၣ်ဖီလၢဒုးတယာ်က့ၤတဘၣ်လၢၤဘၣ်, ဒီးတၢ်တဲအီၤဒီးခွါမုၣ်, ဖိလီၤနတၢ်အံၤဟါ, မတၤဒုးကဲထီၣ်သးလၢနၤလီၤ ဒီးသဝီတဖျၢၣ်သဝီမတၤဒုလဲၣ် အိၣ်တၢ်တဲအီၤခွါဧၢ, သဝီတဖျၢၣ်ဒုးသဝီမနုၤလဲၣ်သ့ၣ်ညါဘၣ်, ဒ်သိးလၢသးတၢ်ဆိကမိၣ်ဒုး မ့ၢ်ဒၣ်သဝီအီၣ်ပှၤကညီလီၤဒီး, တၢ်သဝီလၢတမ့ၢ်ဒ်သိးပှၤကညီမုၢ်ဆ့ၣ်မုၢ်အနၤလၢၤပှၤ, အကဲဒၣ်ပှၤဝံပှၤနါသဝီ မ့ၢ်ဟဲကဲထီၣ်သးလၢကျဲဒ်လၢတယၤတဘၣ်ဘၣ်, အခီၣ်ထံးခီၣ်ဘိန့ၣ် တဲဝဲဒၣ်, မ့ၢ်ဘၣ်ဃးလၢ သးဒီးသးသကိးမုၣ်ဒီးတကိးခွါဒီးမုၢ်အဖါတံၢ်တဘျုးညါ ပဟဲဒၣ်န့ၣ် အိၣ်နွံအဃိးငါညါက့, ပပာ်သးလၢပကဟဲဃုအီၣ်ဃာ်တၢ် တၢ်ဒိးတၢ်လၢ်သ့ၣ်သူဝၣ်သၣ်ကန့ၣ်လီၤ. ဘၣ်ယၤပထွဲထီၣ်ဒီးပဒူပတဝီန့ၣ် ကိးဘျီကိးဘျီဒီး ပလဲၤဃုအီၣ်ဃာ်ညီနုၢ်လီၤမး, ဘၣ်ဆၣ်သနာ်က့န့ၣ် တၢ်တဘျီန့ၣ် မ့ၢ်ဒီးတၢ်ဝၣ်ဖျိးသးမ့ၢ်သးမ့ၢ်မတၤ ဒုးကဲထီၣ်သးတမံၤလၢပတယာ်တဘၣ်, ပဟးဟးဒီးဟဲက့ၤဘၣ်လီၢ်လီၢ် ဟးဝ့ၤဝီၤ ဟးဝ့ၤဝီၤပၢၢ်တုၤလၢပဟဲဘၣ်လၢပှၤသဝီတဖျၢၣ်အံၤ, ဟဲတုၤလီၤသီသီန့ၣ် တၢ်တမ့ၢ်မတၤဒုးကဲထီၣ်သး မတၤဒုးကဲထီၣ်သးတယာ်တဘၣ်, ဟဲဘူးကတုၤန့ၣ် တၢ်ခံးယုၢ်လီၤဒီးတၢ်ကသွံလီၤမနုၤလီၤဖၠၣ်ဖိန့ၣ်, ပှၤဒူဖိတဝီဖိတဖှဲးအံၤ အိၣ်ပလဲသ့ၣ်ညါဘၣ် ဟဲလူၤတဖိပသဲထုးဘၣ်န့ၣ် တၢ်တဘံတ့ၢ်ဝဲပစုပခီၣ်န့ၣ်, ဝဲတဘျီန့ၣ် တၢ်တမ့ၢ်ဘၣ်ဃးလၢသးသမူသကိးသ့ၣ်န့ၣ် တၢ်တဝဲကးဝဲဒၣ်ညၣ်မၤဝဲညၣ်အီသံးသိဝဲဒၣ်မၤဝဲဒၣ်ကလဲၣ် အလူထီၣ်တၢ်ပာ်ထီၣ်တၢ်တၢ်မုၢ်ဃၢ်တမံၤဒၣ်ဝဲဒၣ်, မ့ၢ်အသ့ၣ်သ့ၣ်မၤမနုၤလဲၣ်မနုၤလီၤတယာ်တဘၣ်ဘၣ်, အိၣ်တၢ်က့ၤသးတဂၤပှၤ, သုမ့ၢ်တမၤစၢၤသးဘၣ်ဒီးဘၣ်ဒီးတယံာ်တမီၢ်ဒီး တၢ်ကအီသးယ့ၢ်လီၤ. မ့ၢ်ဒီးတၢ်မ့ၢ်န့ၣ် မံၤမ့ၢ်ဒီး ထွဲထီၣ်က့ၤကျဲတဘိအံၤ ဘၣ်က့ၤထွဲထီၣ်ဖဲလဲၣ်, တၢ်ခါဒ်တယာ်တဘၣ်တဘၣ် ထွဲဒၣ်အဃိန့ၣ် ဝံသးစူၤ တၢ်တဲအီၤခွါဧၢ, တဲကတၢၢ်လီၤန့ၣ် တၢ်ပိာ်မုၣ်န့ၣ် တလဲၤတၢ်န့ၣ်အီၤလၢအချၢဃံန့ၣ် တၢ်မၤဒီး ပှၤကူပှၤသိးကဲလဲၣ်ကဲလီၤဒီးတတဲဘၣ်မးနီၤ တဲဖဲအချၢဃံန့ၣ် ကဲတၢ်တဲအီၤခွါ, နကွၢ်သးချၢဃံ သုထံၣ်တၢ်မံၤမံၤဧါ, တဘျီန့ၣ် ကွၢ်လီၤဝဲတၢ်ပိာ်မုၣ်န့ၣ် အချၢဃံန့ၣ် ဒ်သိးပှၤအထံၣ်ဝဲတၢ်ပနီၣ်ခါဒ်သိးဟံၣ်ကပၤလီၤန့ၣ် ပှၤကွဲးလၢမိၤသိးညၣ်တဖျၢၣ်လီၤဒီး ပှၤတိၤလီၤဒီး နီၢ်က့သၢဘိယါန့ၣ်, ပှၤတိၤန့ၣ်တမ့ၢ်တိၤယိဘၣ် ဒ်သိးပှၤကိးအတၢ်တဒီက့နၤ, တၢ်ပိာ်မုၣ်န့ၣ် ကဲဒၣ်တၢ်ပူၤလီၢ်တၢ်အုၣ်ထီၣ်ကယီကယီလံဒီး ဒီးခွါမုၣ်, ဒီးနချၢဃံဒီးလီၤပှီၤကဲတၢ်ပူၤလီၢ်တကဲလံမး, ကဲတၢ်ပူၤလီၢ်တကဲလံဘၣ်, ဘၣ်ဆၣ်သနာ်က့န့ၣ်, ကျဲဒုးဘၣ်ဒီးတဲဖိဆီဒီး ပကစံၣ်ပျဲစံၣ်စံၣ်လၢတကပၤဒီး ပစံၣ်ကျဲတအိၣ်ဘၣ်, ပမ့ၢ်စံၣ်ပျဲစံၣ်စံၣ်န့ၣ် ပက့ၤဘၣ်ဒါလီၢ်လီၢ်လီၤ, ဘၣ်ဒီးပကဘၣ်က့ၤတရံးလၢတၢ်သွၣ်ခိၣ်တပၤန့ၣ်တဝဲ, ဟါ, လၢတၢ်သွၣ်ခိၣ်တပၤ ဒီးဘၣ်က့ၤထီၣ်လၢသဝီလၢန့ၣ်တကပၤ မ့ၢ်တၢ်တဲအီၤ ဘူးထီၣ်လၢမုၢ်ထီၣ်လၢန့ၣ်တကပၤန့ၣ်, လၢန့ၣ်တကပၤန့ၣ် တၢ်တဲအီၤခွါ ကဘၣ်က့ၤလၢနီၤ ကဘၣ်က့ၤဘိလီၤတဝဲ ပက့ၤကစီၤက့ၤကစီၤဆိဘၣ်စၢၤ ကျဲဖဲန့ၣ်တဘိလီၤ မ့မ့ၢ်လၢကျဲလၢအဂၤဒုးဘၣ်ဒီးတအိၣ်ဘၣ်, ဒ်သိးသးသ့ၣ်ညါအသိးန့ၣ်, အီ မ့ၢ်ကဲမ့ၢ်န့ၣ် ကတဲာ်ကတီၤဘၣ်သးတဝဲ, တဘျီန့ၣ် ကတဲာ်ကတီၤထီၣ်ဘၣ်သးလံ, ကတဲာ်ကတီၤဘၣ်သးန့ၣ် တၢ်တဲခံဂၤသၢန့ၣ် ထွဲဒီးခီၣ်ဒီးဖျီ က့ၤတရံး က့ၤတရံးဘူးထီၣ်လၢသဝီပူၤလီၤန့ၣ် ဒီးသဝီပူၤန့ၣ် တၢ်သီၣ်ညါပူၤလုလုပၢ်လၢ်လၢ် မ့ၢ်အဝဲသ့ၣ်မၤမနုၤလဲၣ်မၤမလီၤသ့ၣ်ညါဘၣ်, က့ၤတရံးဝဲကယီကယီ ယူၤထီၣ်သဝီလံ ယီသဝီလံ, က့ၤတရံးလၢမုၢ်ထီၣ်ဒီးတကုာ်န့ၣ်, တုၤလီၤဖဲတၢ်သွၣ်ခိၣ်န့ၣ်နၤ, ပှၤတၢ်တဲတုၤလီၤဖဲတၢ်သွၣ်ခိၣ်န့ၣ် တၢ်ဒီးတၢ်သွၣ်ခိၣ်ဒီးတမ့ၢ်ဒ်သိးလၢပှၤကညီမုၢ်ဆ့ၣ်မုၢ်အပူၤဘၣ်, ပှၤကညီမုၢ်ဆ့ၣ်မုၢ်အပူၤဒီးပှၤကခူၣ်လီၤတပူၤတပူၤ တၢ်န့ၣ်ကဘၣ်မ့ၢ်ယဲန့ၣ်, ဘၣ်ဆၣ်သနာ်က့ ပှၤသဝီတဖျၢၣ်အတၢ်သွၣ်ခိၣ်န့ၣ် တၢ်တဲဒ်သိးတၢ်ဃံတၢ်ကွဲပူထီၣ်ရၤလီၤ, ဆၣ်ဖိကီၢ်ဖိအဃံအကွဲန့ၣ် အိၣ်လၢန့ၣ်တပူၤလၢတပူၤ မ့မ့ၢ်ပှၤကညီအဃံအကွဲန့ၣ် ပှၤပာ်လၢန့ၣ်တကပၤန့ၣ်, ဝ့ၢ်တၢ်တဲ မ့ၢ်တၢ်နညါဟုဟုတနီၤနီၤ နထံၣ်အဃံအကွဲးန့ၣ် အိၣ်ဒံး ဖဲအဂိၤဃံကျါန့ၣ် အဘ့ၣ်ဒီးအညၣ်ဒီးအသိန့ၣ်ဒီး ပှၤအ့ၣ်ထုးဝဲဒ်သိးသိထၣ်သါ ဒ်သိးဝဲဒၣ် barbecue တၢ်န့ၣ် အညၣ်န့ၣ်အိၣ်တ့ၢ်ပူၤစဲးပူၤစဲးနၤဧၢ ပှၢ်လဲၤတုၤဝဲတၢ်သွၣ်ခိၣ်တီၤန့ၣ် နအုၣ်ညါဟုဟုဟုနၤ ပှၢ်တဘျီန့ၣ် တၢ်တဲအဝဲသ့ၣ်သ့ၣ်တဖုန့ၣ် လူၤစၢ်ကွၢ်ဖဲန့ၣ်ဖၠၣ်ဖိ ထံၣ်ဝဲပှၤကညီတနီၤနီၤ အဃံအကွဲန့ၣ် ပှၤပာ်ဖဲန့ၣ်တဂၤန့ၣ် အိၣ်ဒီးအထၢၣ်တဖျၢၣ် ဖဲပှၤဟဲက့ၤကၠီၤထၢၣ် ပှၤသံတဂၤန့ၣ် အထၢၣ်တဖျၢၣ် ဝ့ၢ် တဘျီန့ၣ် ဖးမ့ၢ်ဆွံကွၢ်ဃဲးဃဲး အ့ တဝဲခွါ မ့ၢ်မနုၤဟးကွၢ်စၢၤဝဲဒၣ်သးပၢ်ထၢၣ်ထံတဝဲ ဟးလူၤစၢ်ကွၢ် စၢ်ကွၢ်ဖဲန့ၣ်ဖၠၣ်ဖိန့ၣ် လၢတၢ်ကတီၢ်ထံးန့ၣ် ပှၤပိာ်ဆ့ၣ်နီၤဝဲဒၣ်တၢ်ဃံတၢ်ကွဲအယိၤစုန့ၣ် ဆ့ကူဆ့ကၤဒုးအိၣ်ဒံးဖဲအခီၣ်ထံးန့ၣ် ထၢၣ်ကူမနၤကူန့ၣ် အိၣ်န့ၣ်ညါပြံညါပြဲ အိၣ်ဒီးထၢၣ်ဖဲန့ၣ်ဖျၢၣ်အကျိဖဲန့ၣ်တခိၣ် ဝါဘၣ်လူၤစၢ်ကွၢ်ညါတမီၢ်ဝဲတဖၠၣ်ဖိန့ၣ် လဲၤထံၣ်န့ၣ် လဲၤထံၣ်ဖဲန့ၣ် တၢ်တဲဒၣ် မ့ၢ်တဲလၢတၢ်ခံးတမံၤလၢတၢ်ခံးကွံယဲၢ်မးနၤ တၢ်န့ၣ်မၤသးကပီၤပီၤတပီၤပီၤ တၢ်န့ၣ်လဲၤသးယဲၢ်န့ၣ် တၢ်ကသွံကသွံကသွံယဲၢ်န့ၣ် ကွၢ်တၢ်ဖျါလီၤမးယဲၢ်န့ၣ် တဘျီန့ၣ် တၢ်တဲဒၣ်ဖးမ့ၢ်ဆွံန့ၣ် လဲၤကွၢ်ဃဲ မဲာ်ထံလီၤဖျိ ခွါဧၢ တဲဒၣ်တၢ်တဂၤလီၤသးပၢ်ဃံန့ၣ် တဲဝဲဒၣ် ဟါ နပၢ်ဃံတၢ်တဂၤလၢ် လဲၤသ့ၣ်ညါယလီၤခွါဒီး သ့ၣ်ညါသ့ယမးဝဲဒၣ်အထၢၣ်ဖိမီၤဖိအကျိဖိဝၣ်ဖိ အံၤနကွၢ်လၢဟံၣ် တဲဝဲဒၣ်တၢ်ထၢၣ်ကူမနၤကူ တကၠိဖိန့ၣ် ပာ်ပျဲဟံးန့ၢ်ဝဲအပၢ်ဃံအကွဲးန့ၣ် တဘျီန့ၣ် ဖီၣ်ပုၢ်နုာ်လၢတၢ်ဒၢးပူၤဝဲဒၣ်တၢ်ဘိၣ်ပူၤဃဲ ဒ်သိးကဟဲကၠီၤဝဲဒၣ်ဒီးတၢ်ကံးညာ်ဘိၣ်ထီၣ်ဝဲမူးမူးနီၢ်နီၢ်ယံလီၤ. ကၠီၤထီၣ်ဝဲန့ၣ် အဖှံအဃၢဒီးတၢ်တတဲလၢယံၤဘၣ်မးထံၣ်ဧါ တၢ်မ့ၢ်တဲဒီးအထီယံၤ တၢ်ဃးဒီးတလိၣ်န့ၢ်သုနၤဘၣ်မး တၢ်ပှၤတဲကဲန့ၣ်ဒီးပတဲကဲန့ၣ်ယံလီၤ. တဘျီန့ၣ် ဖဲဝဲဘိၣ်ထီၣ်ပၢ်ဃံဝံၤန့ၣ် လၢလီၢ်ခံန့ၣ် တၢ်ကအုညါဟု ဒီးတၢ်ဟဲထီၣ်စံၣ်န့ၣ်လိၤလၢအဝဲသ့ၣ်သ့ၣ်အိၣ်န့ၣ် ဝဲထီၣ်ပိာ်မုၣ်တၢ်တဲအီၤခွါ စံၣ်တခီ စံၣ်တခီ တၢ်ဟဲထီၣ်လံ ဟၢမ့ၢ်အီၤဒီး ဝဲထီၣ်ကၠီၤထီၣ်ဝဲပၢ်ဃံန့ၣ် စံၣ်လံတဖှဲးန့ၣ် စံၣ်ဒီးစံၣ် စံၣ်ဒီးစံၣ် တၢ်တဲလၢ မ့ၢ်တၢ်ကပီၤပံလ့ ပံလ့ ဟၢ တဲဝဲလၢန့ၣ် မ့ၢ်မုၢ်ဟဲထီၣ်ထီၣ်ဧါတဲဝဲ တဘျီလဲၤစံၣ်ဘူးဒီးဘူးလ့ဖးဒိၣ်တဖျၢၣ်နၤဧၢ ပှၤတဘျီန့ၣ် အဝဲသ့ၣ်တဖှဲးန့ၣ် လဲၤထီၣ်စံၣ်ဖဲလ့ကိပူၤန့ၣ် ထီၣ်စံၣ်ဒီးဖဲလ့ကိပူၤန့ၣ် တၢ်လ့ကိပူၤခံခီယၢ်ပၤန့ၣ်ဒီး ပှၤစီၤလၢစိခံန့ၣ် ကဲပံလ့ပံလ့န့ၣ် အဝဲသ့ၣ်သ့ၣ်ထံၣ်ယဲနၤဧၢ ဝဲ အဝဲသ့ၣ်န့ၣ် ပျံၤဒ်ပျံၤအကယိညီနၤ တဘျီဒီး ပတဲမး မ့မ့ၢ်လၢဖးမ့ၢ်ဆွံတကိးခွါခံဂၤဒီး ကျၢမၤတၢ်အူတၢ်ပီလီၤဘၣ်ဒီးတဲဖိစၢ်န့ၣ် သူဒီးသူတချုးလၢၤယဲဘၣ် အတၢ်ဒီဒူၣ်ဒီထၢယဲန့ၣ် တဘျီန့ၣ်လဲၤကကၠီကၠီ ကကၠီကၠီတပျၢ်ဖိလၢတုၤလၢ တၢ်ဒီခိၣ်ဖဲန့ၣ်တကုး လဲၤတရံးဒ်သီၣ်သဲဘၣ်သဲအီၤန့ၣ် လဲၤကကၠီကၠီတပျၢ်ဖိကွၢ်ဒီးလၢလ့ပူၤတၢ်မဲာ်ညါအိၣ်လီၤတၢ်လီၢ်ဖးလဲၢ်ဖဲန့ၣ်တကွဲးနၤဧၢ ထံၣ်ပှၤကညီဖဲန့ၣ်တဖှဲးနၤ ပှၤကညီဖဲန့ၣ်တဖှဲးန့ၣ် အတၢ်ဘိၣ်ခိၣ်ဘိၣ်နၢ်ဒ်သိးအတၢ်လုၢ်ထီၣ်တၢ်ပာ်ထီၣ်တၢ်ယဲ လၢတၢ်မဲာ်ညါန့ၣ် တၢ်တဲဝဲဒၣ် အတၢ်အိၣ်ဒၣ်ဒီးတၢ်အိၣ်ဖှိၣ်တဒုနၤ တၢ်မုၢ်ဃၢ်ဂီၤတပြံဘၣ် ဒ်သိးအဝဲသ့ၣ်သ့ၣ်လုၢ်ထီၣ်တၢ်ပာ်ထီၣ်တၢ်မ့ၢ်မနုၤလဲၣ်နၤလီၤသ့ၣ်ညါဘၣ် ဝ့ၢ်တၢ်တဲဖဲန့ၣ်အကျါန့ၣ် အိၣ်ဒီးပှၤကညီဖဲန့ၣ်တဂၤ တၢ်ဖဲန့ၣ်တဂၤဒ်ကၠီသူကၠီဝါတ့ၢ်တဘၣ်ဘၣ် ကိးဖိန့ၣ် တၢ်တဲပှၤမ့ၢ်ထူးဖးသးကမ့ၢ်အသ့ၣ်ညါဘၣ် သီၣ်ညါလီၤကအုလီၤကညီ ယၤဖိန့ၣ် အဝဲကိးတရံးဝဲတၢ်ပိာ်ခွါန့ၣ်ကိးဘိန့ၣ် ကၠိဖိန့ၣ် ပှၤတၢ်ပိာ်ခွါန့ၣ်ကိးပသူနၤ ကိးပသူကိးဝဲတရံးကိးဘိတမ့ၢ်ကိးပျဲဃီလၢသံဘၣ် တဘျီန့ၣ်ဘျါန့ၣ် အခီၣ်ခံဒ်န့ၣ် ပှ့ၤလီၤန့ၣ်ဖဲပှၤဒူဖိသဝီဖိဖဲဘိၣ်မဲာ်ဘိၣ်နါသ့ၣ်န့ၣ် ပှ့ၤလူၤအီၣ်ညါ ယၤဖိန့ၣ် ပၢ်မ့ၢ်ဆံကွၢ်အၢ ပှၤတဖှဲးအၢဒီးလဲၣ် မ့ၢ်တၢ်ဝံတၢ်နါပှၤကူပှၤကညီတယာ်က့ၤတဘၣ်လဲၣ် ဖီလီၤတဝဲခွါမုၣ် နဆိကမိၣ်ကျဲကျဲဘၣ်လဲၤကျဲဘျီနၤ တၢ်ပိာ်မုၣ်န့ၣ်ကွၢ်တၢ်ကျဲကျဲဘၣ်ဒီးကကွၢ်လၢတၢ်လီၢ်ခံလံန့ၣ်တကပၤ ကျဲအိၣ်က့ၤတဘိဘၣ်ဒီးဘၣ်က့ၤကျဲဖဲန့ၣ်လီၤ. ဒီးက့ၤကျဲဖဲန့ၣ်ဒုးက့ၤလီၤဖဲပှၤမဲာ်ညါဒုးကဲထီၣ်ဝဲလဲၣ် တၢ်တဲအီၤ ပှၤထံၣ်ဝဲလၢဝဲသ့ နဝဲလၢန့ၣ်တဂၤ တၢ်ဖးဒိၣ်ဒုန့ၣ် ကွၢ်ဒ်ပှၤကညီဖဲထံခီၣ်လီၢ်ဘၣ်ဒီးတၢ်ဖးဒိၣ်ဒုန့ၣ် ဆၢထၢၣ်ဖဲတၢ်မဲာ်ညါဘၣ်ဒီးအိၣ်ခိးကျဲဖဲန့ၣ်ဒီး အတုလိၤန့ၣ် အတၢ်အိၣ်ဒီးတၢ်ဘီနီၢ်ခိၣ်သၣ်ဃံနၤဧၢ တၢ်အနၢၤန့ၣ် ဖီၣ်လီၤကစဲးဝဲသံလီၤကၠီညါကၠီကၠီ တဘျီန့ၣ်မၤကလဲၣ်နၤ တဘျီန့ၣ် ကျဲအိၣ်ဖဲန့ၣ်တဘိလီၤကဘၣ်က့ၤထီၣ်ဖဲန့ၣ် တဘျီဒီးဖးမ့ၢ်ဆူၣ်ဆိကမိၣ်ဃဲးဃဲးနီၣ်ဘၣ်လၢ ဖုသးပှၢ်န့ၣ် တၢ်ဟ့ၣ်အီၤတၢ်ဘိတဘိန့ၣ် တဲဝဲဒၣ်လၢနမ့ၢ်လီၤဘၣ်တၢ်ကီတၢ်ခဲမးန့ၣ် နသူအီၤ ကဲ တမံၤတမံၤန့ၣ် ခွါမုၣ်ခွါကတဲာ်ကတီၤဘၣ်န့ၣ်သုသးနီၤ သးကကွံာ်လီၤတၢ်တခါအံၤ မ့ၢ်မတၤဒုကကဲထီၣ်သ့ၣ်ညါဘၣ် မ့ၢ်ကဲထီၣ်ဘၣ်ဖုသးန့ၣ် မ့ၢ်ဘၣ်စံၣ်ဒ်စံၣ်လၢအချ့လၢအဆိတၢ်တဲအီၤ ကဘၣ်က့ၤစံၣ်ထီၣ်ဖဲန့ၣ် ဘၣ်ကပ့ၢ်အခွါတဝဲ ပဲပဲပဲဒုးကျဲဃုထၢဒိၣ်ဘၣ် ပမ့ၢ်က့ၤတၢ်လီၢ်ခံလၢတပၤဒီး ပကတိၢ်နီၣ်လၢန့ၣ်တဖှဲးလီၤ တဲဝဲဒၣ် ယၤဖိန့ၣ် တၢ်တဲဝဲဒၣ်ဖးမ့ၢ်ဆွံန့ၣ် ဖီၣ်ထီၣ်ဝဲတၢ်ဘိတဘိန့ၣ် ဖးပျဲရိးတၢ်အူတၢ်ပီနံၤနူနံၤန့ၣ် ဖးဖးကိးလီၤဖဲတၢ်မဲာ်ညါ တၢ်သီၣ်ညါမ့ၢ်န့ၣ် ဒ်သိးနဟီၣ်ခိၣ်တရူးလ့တရူးန့ၣ် ဒ်သိးလၢကမူၣ်လီၤဆံၣ်မနၤလီၤဆံၣ်န့ၣ် အိၣ်ဖိန့ၣ် တၢ်တဲဝဲတၢ်တဖှဲးန့ၣ် ဒ်သိးခိၣ်တိယုၢ်ကိးပသူညါ ကဲခွါမုၣ်ခွါတၢ်လၢခီ ကၠီ စိဖိန့ၣ် အတကိးခွါန့ၣ် တဝံၣ်ဒီးတၢ်ပိာ်မုၣ်န့ၣ်ကံန့ၣ် ကံလီၤညါ တူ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  က့ၤကံတရံးလၢတၢ်တဒုန့ၣ်လီၢ်ခံန့ၣ် က့ၤကံ က့ၤကံ က့ၤကံတုၤဝဲလီၢ်ခံန့ၣ် တၢ်ခံဂၤန့ၣ် က့ၤကံတလၢဖးမ့ၢ်ဆွံန့ၣ် ဟဲကံတူတူကၠီဒီးဒီဖးထီတဘ့ၣ် ကွၢ်တၢ်ဖးဒိၣ်တဒုလီၤဒီး ကၠိဖိန့ၣ် ဖးပျဲၢ်ကျီဒ်ဘၣ်ညါခိၣ်သၣ်ဃံ တူထုးလီၤတလၢညါ ကျမူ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 ဘၣ် ဝဲန့ၣ် ခံဂၤန့ၣ် ပှၤတၢ်တဲဝဲဒၣ်ကံလံ ကံဒီးကံ ကံဒီးကံ ခံဒီးသၢဂၤန့ၣ် လၢလီၢ်ခံန့ၣ် ကပသူလံ ပှၤထံၣ်ထွဲခံလံနီၤ ကၠိဖိန့ၣ် တၢ်ကံလူၤတဖိလံ ကံလူၤတဖိန့ၣ် တၢ်တဲဝဲန့ၣ် ခံဂၤသၢဂၤန့ၣ် ကံဒီးကံ ကံန့ၣ်ဖၠါဖိလၢတၢ်မံၤန့ၣ် တၢ်ကဲၤပံလ့ ပံလ့မုၢ်အတၢ်ကပိာ်ဒ်ဟဲထီၣ်လံ ခွါဧၢ မၤဖီမ့ၢ်ဖျဲး မၤခီမ့ၢ်ဖျဲး ကံဒီးကံ ကံ ကံတဖၠါဖိန့ၣ် တုၤလီၤဖဲထံကျိ ထံၣ်လီၤဆူဖးထီတတီၤနၤ ပှၤဖးထီညါ လၢတၢ်ဖးလၢ်ဒံးဘၣ်ဒီးထံကဖးယီၤညါန့ၣ် ခွါဧၢ ညိလီၤ ခံဂၤသၢဂၤန့ၣ် ညိလီၤစဝံ ဘျူဘျူဘျူ ကၠိဖိန့ၣ် ဝဲမုၢ်ထီၣ် မုၢ်ဝါထီၣ်တုၤ မုၢ်ဝါထီၣ်တုၤန့ၣ် တၢ်တဲကူဂၤဖဲဝၢ်ဘးခီန့ၣ် လီၤထီၣ်ခိၣ်ပူၤ မံနီၤအိၣ်ဘူးသးဃဲ ဃဲလၢပှၢ်ဖးဒိၣ်တဘ့ၣ်န့ၣ် ကွၢ်ဃီၤဝဲဒၣ်လၢတၢ်ဒီခိၣ်ဒီးတၢ်အၢအိၣ်ညါခံယုၢ်နီၤ လၢတၢ်ပှၢ်တဘ့ၣ်န့ၣ် အဟီၣ်ကဝီၤန့ၣ် တမ့ၢ်လၢတကပၤဘၣ် ဝ့ၢ်တၢ်ကိးပသူညါ ကိးပသူကိးပဒီးတၢ်ပူၤဝံၤဒီးတၢ်က့နၤ ဝဲတၢ်တဖုန့ၣ် ကွၢ်သးမံၤသးမံၤအမိၢ်လံၤမိၢ်လံၤတဘျီဒ်န့ၣ် ဝဲတၢ်တဲအီၤကဲခွါမုၣ် နဒူတဝီဖျိးတဝဲဒၣ် သးဒူသဝီကိးပၠးတဝီမံၤတဝီသးဖဲန့ၣ်ဖဲန့ၣ်လီၤန့ၣ် ခံဂၤန့ၣ် တၢ်တဲကဲမ့ၢ်န့ၣ် ပက့ၤဆၢဆိဝဲကနၤ တဘျီန့ၣ် ထွဲဒီခီၣ်ဒီးဝဲဟဲက့ၤနၤ ဟဲက့ၤ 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 မ့ၢ်တဲလၢပူၤန့ၣ် ဟဲက့ၤတုၤဖဲတၢ်ပိာ်မုၣ်တဂၤန့ၣ်အသဝီန့ၣ် ဟဲက့ၤတုၤဒီးဖဲတၢ်ပိာ်မုၣ်တဂၤန့ၣ်အသဝီန့ၣ် မိၢ်ပၢ်ထံၣ်ထီၣ်သူၣ်ခုသးခု တဘျီန့ၣ် ပှၤဒူဖိတဝီဖိစံးဘျုးစံးဖှိၣ်က့ၤပှၤခံဂၤန့ၣ် သံကွၢ်ဝဲဒၣ်မ့ၢ်မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးဘျီန့ၣ် တၢ်ပိာ်မုၣ်န့ၣ် တဲပၠးဝဲတတီဘၣ်တတီ တီဘၣ်တီန့ၣ် ပှၤပှၤဒူဖိတဝီဖိန့ၣ် တဲထီၣ်ဟူထီၣ်သးလီၤလံ မ့ၢ်ဘၣ်ဃးလၢပှၢ်တဘ့ၣ်န့ၣ်လၢာ်တဂ့ၤ အိၣ်ဒီးသဝီအီၣ်ပှၤကညီ သဝီအီၣ်ပှၤကညီ တၢ်မၤလၢသဝီလၢအဂုၤအဂၤနၢ်ဟူလၢ ပှၢ်အီၣ်ပှၤကညီ ပှၢ်အီၣ်ပှၤကညီ တနီၤနီၤကိးကဝဲက့န့ၣ် တဘျီန့ၣ်မ့ၢ်ဘၣ်ဃးလၢပှၤဒီသကိးခံဂၤန့ၣ် မ့ၢ်အိၣ်တကိးဝဲတၢ်ပိာ်မုၣ်န့ၣ်ဖဲန့ၣ် တနၤခံနၤမးသးလၢဂံၢ်ဘါဟဲက့ၤထီၣ်လီၤဒီး အဝဲသ့ၣ်သ့ၣ်ခံဂၤန့ၣ် ထွဲထီၣ်ခီၣ်ဒီးဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤဝဲလၢကစၢ်ဒူကစၢ်သဝီန့ၣ် ဟဲက့ၤတုၤလၢကစၢ်ဒူကစၢ်သဝီန့ၣ် ပှၤဒူဖိသဝီဖိသ့ၣ်လီၤကမၢလီၤကမၣ်နၤက့နၤဧၢ ဝဲသ့ၣ်ခံဂၤန့ၣ် ဟဲက့ၤပူၤဖျဲးဘၣ်နၤ တဘျီန့ၣ်တဲပၠးလီၤက့ၤဝဲတၢ်ဂ့ၢ်တၢ်ကျိၤန့ၣ် လဲၤလဲၤတိဝဲပှၤသဝီတဖျၢၣ်န့ၣ် ဒ်ဒ်န့ၣ် ပှၤပှၤဒူဖိသဝီဖိကနၣ်ဒီး ဆိးက့ထီၣ်မနၤထီၣ်နၤဧၢ တဘျီန့ၣ် မၤဘူၣ်မၤဘါထီၣ်က့ၤဝဲအပၢ်အဃံအကွဲန့ၣ် မၤဘူၣ်မၤဘါထီၣ်က့ၤဝဲအပၢ်အဃံအကွဲလီၤန့ၣ် လၢအကလးန့ၣ်အပၢ်န့ၣ် ဟဲစံးဘျုးစံးဖှိၣ် တၢ်တဲအီၤဖိခွါဧၢ ဆိကမိၣ်သးလၢနတဟဲက့ၤပူၤဖျဲးဘၣ်လၢၤဘၣ် တကးဘၣ်ဒီးနမၤစၢၤဘၣ်ဒီးပၢ်ဝံအကျါန့ၣ် အပၢ်န့ၣ်ပှၢ်သူၣ်ခုသးခုလၢဝံအကျါန့ၣ် အတၢ်ဖျါနမဲာ်နံၤမဲာ်အ့ ပှၢ်ပတုၤလၢမုၢ်ဝါထီၣ်ကဒီးတဝီန့ၣ် ခံဂၤန့ၣ် တၢ်တဲထွဲဒီးခီၣ်ဒီးလဲၤဝဲဒၣ်လၢဖုသးပှၢ်အိၣ်န့ၣ် လဲၤ လဲၤလဲၤတုၤဖဲဖုသးပှၢ်န့ၣ် ဖုသးပှၢ်တၢ်တဲအီၤပလီ တၢ်တဲအီၤတၢ်လံ ဟဲက့ၤတုၤလံမးနီၤ တၢ်တဲအီၤဖုတဲ ဟဲက့ၤတုၤလံ ဖုတဲဝဲဒၣ်လၢနဘျုးနဖှိၣ်ဒီးပှၤ တဲဝဲဒၣ်ပဟဲက့ၤဘၣ်ဘျ့ဘျ့ဆှီဆှီလီၤ တၢ်ဘျုးလီၤ ဖုဧၢ တၢ်ဘျုးလီၤ တဘျီညါအံၤဒီး သးတၢ်ဖံးတၢ်မၤဒီးဝံၤလံ တဲဝဲဒၣ် အဃိန့ၣ်န့ၣ် တၢ်တဲအီၤတၢ်လံ နသုခံဂၤန့ၣ် ဘၣ်ဃးလၢတၢ်အူတၢ်ပီဒီးကိးကွဲၢ်ဒီးထီဘိ ရိးတိသံဃာ်ထီဘိ အဃိဒ်သိးခါဆူမဲာ်ညါသုမ့ၢ်ဘၣ်တိၢ်နီၣ်တၢ်အၢတၢ်သီန့ၣ် သုသူသ့လီၤ တၢ်တဲအီၤတၢ်အူတၢ်ပီသ့ၣ်တဖၣ်န့ၣ် အဃိန့ၣ်သုဒူသုတဝီဒီး ယဆိကမိၣ်ဒီးသုကွၢ်ထွဲက့ၤသ့လံ တၢ်တဲအီၤ တၢ်ခဲလၢာ်ခဲဆ့ဒီး ဖုဟ့ၣ်လီၤက့ၤမူဒါလၢနသုစုပူၤလီၤ တဘျီန့ၣ်မံအိၣ်သကိးဝဲအဖုဖဲန့ၣ် တနၤမုၢ်ဝါထီၣ်လီၤဒီး အဝဲတထံၣ်အဖုလီၤဒီး အဖုန့ၣ်မ့ၢ်လဲၤက့ၤဖဲလီၢ်က့ၤက့ၤဖဲလီၢ်တယၤတဘၣ်နၤ ခဲန့ၣ်ဟးလၢဃုအဝဲဖု ဝဲဖုဧၢ ဖုတကိးဆၢမ့ၢ်လဲၤဖဲလဲၣ်ဖဲလီၢ်တယၤတဘၣ်နၤ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တၢ်တဲထွဲဒီးခီၣ်ဒီးဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤဖဲကစၢ်ဒူကစၢ်တဝီန့ၣ် အိၣ်သီခံသီလဲၤကွၢ်ဝဲအဖုဘျး အိၣ်သီခံသီလဲၤကွၢ်အဖုဘျး တထံၣ်လၢအဖုဟဲက့ၤဘၣ်နၤ အဖုဒုးလဲၤက့ၤဖဲလဲၣ်လဲၤက့ၤဖဲလီၢ်တယၤက့ၤတဘၣ်လၢ တၢ်မုာ်လၢဖးမဲာ်ဆူန့ၣ် တၢ်တဲဝဲဒၣ် ခီဖျိလၢကွၢ်ဒီးတၢ်ပိာ်မုၣ်ဖဲအအိၣ်ဖဲဟံၣ်ကပၤတၢ်ဒီးတၢ်မၤစၢၤအီၤက့ၤ ကွၢ်လၢပှိၢ်ဒီးတၢ်အဲၣ်ဘၣ်အီၤက့ၤ လၢခံန့ၣ်တဲသကိးတၢ်က့ၤဒီးပှၤသူၣ်က့သးပှၢ်ဝဲတီခိၣ်ရိၣ်မဲလီၤဒီး ခံခီယၢ်ပာ်န့ၣ် ဘၣ်သူၣ်ဘၣ်သးဘျီဒုန့ၣ် တၢ်တဲခံဂၤန့ၣ် တၢ်တဲပှၤက့ၤကန့ၢ်အစုပှၤဒုးတ့ဒုးဖျီန့ၣ် အိၣ်က့ၤအပှဲၤဒီးတၢ်မုာ်တၢ်ခုၣ်တၢ်အဲၣ်တၢ်ကွံ တဘျီန့ၣ်အိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်န့ၣ်လီၤ. နနီၤ ကဲနီၤ ဒီပုၢ်ဒီဝဲၢ်သု ဘၣ်ဃးဒီးလၢသဝီအီၣ်ပှၤကညီ သဝီအီၣ်ပှၤကညီဖးမဲာ်ဆွံနီၤ တၢ်တဲဖိတဖျၢၣ်မ့ၢ်အမုာ်ယၤ ကဲဒီးသ့ၣ်ညါယဲနၤနီၤ သု comment ဖဲတၢ်ဖျါန့ၣ် သုကဟ့ၣ်ပှဲၤမးလၢအမၤတဆံန့ၣ်နၤနီၤ ဃိမ့မ့ၢ်လၢယကစၢ်ဂီၢ်ဒီး ယကဟ့ၣ်ဒီးဃိးမးဘျဲၣ် အဝဲဒၣ် 8.5 နၤနီၤ ဃိးမးဘျဲၣ် အဃိန့ၣ်ကနၣ်မုာ်လီၤ တမ့ၢ်လၢအညၣ်ထဲန့ၣ်တယဲၢ်ဘၣ် ဘၣ်ဆၣ်သနာ်က့ဒီးတၢ်တဲဒီး ကအိၣ်ဒီးလီၤတိၢ်လီၤတဲာ်အိၣ်လီၤမးနီၤ ကအိၣ်ဒီးကပိာ်ကမိၣ် ဘၣ်ဆၣ်သနာ်က့ဒီးတၢ်တဲမုာ်နၤ ပာ်ဒ်သိးကန့ၣ်လီၤနၤနီၤ. အဃိန့ၣ်ဒီး ပှၤနၤတဲဒၣ်တၢ်ခိၣ်ဘှံးမးယလီၤနၤ တနၣ်ရံၣ်ဘျဲၣ် အံၤဒ်တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါသီဘူၣ်သီခါ ဖိဒိၣ်ကၢ်လံၤဖိဒံဖိသၣ်ဖီခိၣ်မ့ၢ်ဒ်ဝံသးစူၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါမိၢ်ယွၤဆိၣ်ဂ့ၤန့ၣ်သုကိးဂၤဒဲးလီၤ. တၢ်ဘျုးလီၤ.